ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၤ ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒံနီၤတဲနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ. ဒီးတၢ်တဲတယုၢ်န့ၣ် ဘၣ်ဃးဝဲဒၣ်လၢ ဖိၣ်ဃဲဒီပုၢ်ဝဲၢ်ခွါခံဂၤအဂ့ၢ်အကျိၤနီၤ. ဖိၣ်ဃဲဒီပုၢ်ဝဲၢ်ခွါခံဂၤအဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ် ပတတဲထီလၢၤဘၣ်နီၤ. ပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ. လၢသဝီတဖျၢၣ်အပူၤန့ၣ် တဲဝဲဒၣ် ပှၤဒီပုၢ်ဝဲၢ်ခွါဖိခံဂၤနီၤ, ဒီးအိၣ်ဝဲဒၣ်ဒီးအဖံသးပှၢ်တဂၤ တဲဝဲဒၣ်. ဒီးတၢ်တဲဝဲဒၣ်လၢဖိၣ်ဃဲခံဂၤအံၤန့ၣ်န့ၣ် အမိၢ်တအိၣ် အပၢ်တအိၣ် အမုၢ်ဂၤဖါတံၢ်တအိၣ်, အိၣ်ဒၣ်ဖံသးပှၢ်တဂၤလီၤနီၤ. ဒီးအဃိန့ၣ်န့ၣ် တၢ်တဲဝဲဒၣ်လၢဖံသးပှၢ်ဒီးကွၢ်ဝဲဒၣ်လံၤဖိလံၤခွါဖိခံဂၤအံၤနီၤ, သူၣ်ကညီၤသးကညီၤဝဲနီၤ. ဘၣ်မနုၤဃိလဲၣ်န့ၣ် လၢကဘၣ်ဒုးအီၣ်ဒုးအီဝဲဒၣ်တၢ်အီၣ်တၢ်အီဒ်သိး ဘုဘ့ၣ်ဟုသးသ့ၣ်န့ၣ် တအီၣ်ဘၣ်ဝဲလၢၤဘၣ်နီၤ. တၢ်ဖံသးပှၢ်နာ်က့မၤတၢ်တပ့ၢ်လၢၤဘၣ်တဲဝဲဒၣ်. အဝဲဒၣ်န့ၣ် ဒ်သိးသးပှၢ်က့လံမး အဃိန့ၣ်ဒီးမၤတၢ်တပ့ၢ်မၤတၢ်တပီလၢၤဘၣ်နီၤ. ဖဲန့ၣ်ဘျီဒုန့ၣ် မ့ၢ်ဘၣ်တဲဝဲဒၣ် ဘၣ်တနံၤနီၤ, ဖံသးပှၢ်န့ၣ်ဒုး လဲၤဝဲဒၣ်လၢအဃုာ်ပူၤန့ၣ်နီၤ. လဲၤဝဲဒၣ်လၢအဃုာ်ပူၤဘျီန့ၣ် ပှၢ် ပှဲၤဒီးမဲာ်ထံပှဲၤဒီးမဲာ်နိ တဲဝဲဒၣ်, သူၣ်အုးသးခးတၢ်ဒုးနီၤ ဆိကမိၣ်ထီၣ်ဒုး တဘျီညါဒုး ယလံၤခွါဖိခံဂၤဒုး ကလီၤဒိသံလၢမ့ၤလၢထံလီၤနီၤ. ကလီၤဒိသံလၢတၢ်အီၣ်လီၤ. တဘျီညါဒုး တအီၣ်ဘၣ်မ့ၤတအီၣ်ဘၣ်ထံလၢၤဘၣ်နီၤ. အဝဲလၢတၢ်သူၣ်ဘၣ်ဒိသးဘၣ်ဒိ တၢ်သူၣ်တမုာ်သးတမုာ်ဘၣ်အပူၤ လၢတၢ်မဲာ်ထံမဲာ်နိအပူၤန့ၣ် လဲၤလၢကျဲန့ၣ်နီၤ. လဲၤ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 တုၤလၢအသံၣ်ပူၤလီၤန့ၣ်, ပှၢ်အဝဲအသံၣ်ပူၤန့ၣ်နီၤ မ့ၢ်ဘၣ်တဲ တၢ်ပာ်တ့ၢ်ဃာ်ကိးဝဲဒၣ်ဒ်သိး အဒံဖိမတၤဖိ အဒံသၣ်ဖိမ့ၢ်ဂ့ၤ, အလူၢ်ခ့သၣ်ဖိမ့ၢ်ဂ့ၤ, အဘုခ့သၣ်ဃ့မ့ၢ်ဂ့ၤ, ဒ်သိးပာ်တ့ၢ်ကီးတၢ်ချံတၢ်ကၠီၤသ့ၣ်တဖၣ်န့ၣ်နီၤ. တတၢ်ဟးတကဲလၢၤဘၣ်လံ ဖံသးပှၢ်နာ်က့ပျိၢ်တကူဆဲးတကူလံနီၤ. ဝံထီၣ်ကီးတၢ်တဒူၣ်န့ၣ်ဘျီန့ၣ် ဟဲက့ၤကၠီကီးဝဲတဲဝဲ, ဟဲက့ၤကၠီ ဟဲက့ၤကၠီ ဟဲက့ၤကၠီလီၤန့ၣ် ဟဲက့ၤတုၤလၢအဟံၣ်အဃီလီၤန့ၣ် ချီဒုးအီၣ်ကီးဝဲဒၣ်အလံၤခွါဖိသ့ၣ်တဖၣ်လၢလူၢ်ခ့သၣ်တဲဝဲ, ဒီးဖီဒုးအီၣ်ဝဲဒံသၣ် ဒုးအီၣ်ကီးဝဲတၢ်အီၣ်တစဲးတမှဲးယါန့ၣ်ဒီး လံၤခွါဖိခံဂၤန့ၣ်မူဒံးနၤ. ဒီးသဝီဖိတဖျၢၣ်န့ၣ်အပူၤနာ်က့မ့ၢ် ပှၤဝံပှၤဂၤအကျါန့ၣ်မ့ၢ် လဲၤလိၣ်ယၤလဲၣ်တသ့ၣ်ညါဘၣ်တဲဝဲ. အဝဲသ့ၣ်တဖၣ်န့ၣ်န့ၣ် တမၤစၢၤဝဲဒၣ်ဖံသးပှၢ်န့ၣ်နီတဂၤဘၣ်. ဒီးထံၣ်ဝဲဒၣ်လၢ ဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ် တအီၣ်ဘၣ်အီဘၣ်ဘၣ်နာ်က့နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် တတိစၢၤမၤစၢၤ တဖံးစၢၤမၤစၢၤတၢ်နီတမံၤဘၣ် တသူၣ်ကညီၤသးကညီၤဝဲဘၣ်တဲဝဲ. ဒီးဖဲန့ၣ်ဘျီန့ၣ် ဘၣ်တနံၤတဲဝဲဒၣ် ဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ် အမံၤဝဲဒၣ်လၢမုၢ်ထူတဂၤ မုၢ်က့တဂၤနီၤ. တၢ်တဲဝဲဒၣ်လၢမုၢ်ထူတဂၤန့ၣ်ဒုး အဝဲန့ၣ် ကအိၣ်ဒ်သိးလၢ 7 နံၣ်ဃၣ်ဃၣ်လံနီၤ. မ့မ့ၢ်လၢမုၢ်က့တဂၤန့ၣ်ဒုး ကအိၣ်ဝဲဒၣ်ဖဲ 4 နံၣ်ဃၣ်ဃၣ်န့ၣ်တဲဝဲဒၣ်. ဒီးဒီပုၢ်ဝဲၢ်ခွါဖိခံဂၤန့ၣ်ဒုး တဲတၢ်သ့တဲတၢ်ဘျဲးတဲတၢ်ဘျ့ခံဂၤလၢာ်လံနီၤ. ဘျီလၢမုၢ်ထူတဂၤန့ၣ် ကွၢ်လီၤဝဲဒၣ်ဒ့ခွါမုၢ်က့မဲာ်န့ၣ် တဲဝဲဒၣ်မုၢ်က့ဧၢ, ဒ့ဒ့ဖိဧၢနီၤ, အဝဲဒၣ်အံၤဒုး ပဆိကမိၣ်သးဒုး တညီလၢၤဘၣ်လၢပဂီၢ်န့ၣ်ဒုး, ဖံဖံတဲပှၤလၢ ပတအီၣ်ဘၣ်မ့ၤလၢၤ ပတအီၣ်ဘၣ်မ့ၤလၢၤဘၣ်နီၤ, အဃိန့ၣ်ဒုး ပကဘၣ်မၤဂ့ၤဒ်လဲၣ်. လၢမုၢ်က့တဂၤန့ၣ် ကွၢ်ထီၣ်ဝဲဒၣ်ကၠီမဲာ်တဲကၠီနီၤ, သ့ၣ်ညါဘၣ် တအီၣ်ဘၣ်လၢၤဘၣ်ဒုး ပကသံလီၤ. ဒီးပှၤဒူဖိသဝီဖိဖဲ ပကလဲၤဃ့အိၣ်ကွၢ်ပှၤမ့ၤပှၤထံယါနီၤ. အ့ မုၢ်ထူကနၣ်ထီၣ်နၤအၢဒီး ဘၣ်လဲၤဃ့အိၣ်ကွၢ်ပှၤမ့ၤယါသုတၢ်နံၤညါဒုး, ဒီပုၢ်ဝဲၢ်ခွါခံဂၤန့ၣ် ကၠီဒီးအကျိးဂၤဘ့ၣ်ဂၤဘ့ၣ်နီၤ. ကၠီဒီးမ့ၤကျိးဂၤဘ့ၣ်ဂၤဘ့ၣ်လီၤန့ၣ် လဲၤလၢပှၤဟံၣ်ခီၣ်ထံးန့ၣ် ခိးဃ့အီၣ်ပှၤမ့ၤ ခိးဃ့အီၣ်ပှၤထံနီၤ. ပှၤကွၢ်လီၤဒုး အၢ တၢ်ဒီပုၢ်ဝဲၢ်ခွါဖိခံဂၤ, ဖိၣ်ဃဲဒီပုၢ်ဝဲၢ်ခွါဖိခံဂၤဒီးကၢ်လီၤ ဟဲခိးဃ့အီၣ်မ့ၤဃ့အီၣ်ထံလၢဒၢးခီၣ်ထံးဒီး အ့ဒီး ပှၤလၢအသူၣ်ဂ့ၤသးဝါတနီၤန့ၣ်ဒုး တဲဝဲဒၣ်တ့ၢ်လီၤန့ၢ်ကီးဝဲဒၣ်မ့ၤဖှံၣ်ဖိဂၤစဲးဂၤစဲးနီၤ. တနီၤနီၤန့ၣ်ဒုး တ့ၢ်လီၤန့ၢ်ကီးမ့ၤကိၣ်လိၣ်ဖိဂၤလိၣ်ဖိဂၤလိၣ်ဖိဒီး တဲဝဲ မ့ၢ်ဘၣ်တဲမုၢ်ထူဒီးမုၢ်က့ခံဂၤန့ၣ် ဟဲက့ၤအီၣ်ကီးတၢ်ယါန့ၣ်နီၤ. ဟဲက့ၤအီၣ်ကီးဝဲတစဲးတစဲးဒီး မ့ၢ်ဘၣ်တဲသးစှဲဖဲကီးဖဲမူသ့မူသ့ယါန့ၣ် မၤဝဲဒၣ်ကၢ်န့ၣ် ကိးမုၢ်နံၤ ကိးမုၢ်နံၤဘျီန့ၣ်နီၤ, တယံာ်တမီၢ်ဘျီန့ၣ် အဖံတဂၤန့ၣ်နီၤ, တၢ်သးပှၢ်တကဲလၢၤဘၣ်လံဒီး တၢ်ပှၤသးပှၢ်လီၤဒီး မ့ၢ်ဘၣ်တဲအိၣ်လီၤလၢအလီၢ်ခံကတၢၢ်လၢကဘၣ်သံန့ၣ် တဲဝဲ. ဖံသးပှၢ်န့ၣ်သံဒၣ်ဝဲအီၤနီၤ. တမ့ၢ်လၢဖံသးပှၢ်တဂၤန့ၣ် သံဒၣ်ဝဲဘျီန့ၣ် ဒီပုၢ်ဝဲၢ်ခွါဖိခံဂၤန့ၣ် အိၣ်က့ၤဝဲဒၣ်ဟံၣ်ပူၤဖဲန့ၣ်. ဘျီန့ၣ်ခံဂၤန့ၣ်ဒုး ပိၢ်သကိးတဲသကိးလိာ်သးတၢ်နီၤ, ဒ့ခွါဧၢ, ဖံဖံတအိၣ်လၢၤဘၣ်လီၤဒုး ဘၣ်မၤဂ့ၤဒ်လဲၣ်နီၤ. ဒီးခံဂၤန့ၣ်ဒုး မၤဒံးအဂၤမၤတဘၣ်လၢၤဘၣ်နီၤ. ကွၢ်ဝဲဒၣ်လၢအဖံသံအဖီခိၣ်န့ၣ်နီၤ, တဲဝဲဒၣ်တၢ်ထံၣ်ဝဲဒၣ်လၢ ကၠီကပ့ၤတဘ့ၣ်, ကၠီကပ့ၤတဘ့ၣ်နီၤ. ဖဲဘျီန့ၣ်မုၢ်ထူတဲဝဲဒၣ်ဒ့ဒ့ဖိနီၤ, လဲၤဖီၣ်န့ၢ်ကၠီကပ့ၤဖိဘ့ၣ်န့ၣ်ထံၣ်. ဘျီဘျီဒီးမ့ၢ်ဘၣ်တဲလၢ အဝဲဒ့ခွါလၢအမံၤလၢမုၢ်က့တဂၤန့ၣ်နီၤ, အဝဲန့ၣ်လဲၤဖီၣ်န့ၢ်ကၠီကပ့ၤဖိတဘ့ၣ်န့ၣ်, လၢလဲၤဖီၣ်ထီၣ်ကၠီကပ့ၤဖိတဘ့ၣ်န့ၣ်ဝံၤဆှါဝံၤန့ၣ်, ကၠီကပ့ၤတဘ့ၣ်န့ၣ်နီၤ, တၢ်တဲဝဲဒၣ်လၢဒ်သိး လီၤမၢ်ညါလၢအစုလိၤဒီး လီၤဂာ်ညါလၢ ကၠီကပ့ၤတဘ့ၣ်န့ၣ် နုာ်လီၤဝဲဒၣ်လၢ ဒ်သိးအစုညါသးကိပူၤန့ၣ်, နုာ်လီၤလၢအသွံၣ်ကျါဖံးအညၣ်ကျါယါန့ၣ်အသိးနီၤ. ဒီးဖဲန့ၣ်ကၠီကပ့ၤတဘ့ၣ်န့ၣ် နုာ်လီၤဝဲဒၣ်လၢအစုညါသးကိပူၤလီၤန့ၣ် လီၤမၢ်ညီတဖျးမဲာ်တီၢ်ပူၤန့ၣ် လီၤမၢ်ညီဆွံတဲဝဲ. ဖျါမုၢ်က့တဂၤန့ၣ် ဒုးကွၢ်တၢ်ကၠီမဲာ်န့ၣ်နီၤ, ဒ်သိးအပျံၤတၢ်မး, ဘျီတဲကၠီကၠီ, ကၠီကၠီ, ကၠီကပ့ၤဘ့ၣ်လီၤမၢ်ဖဲယစုလိၤဖဲလီၤ. ဒီးလီၤဂာ်လၢဝဲနုာ်လၢယကိပူၤန့ၣ် ယစုဆါညီတဲဝဲ. ဖဲန့ၣ်ဘျီဒုးပှၤန့ၣ် အကၠီတဲအီၤဒီး အၢ ဒီးသ့ၣ်ညါဘၣ်ဒ့ခွါ, မ့ၢ်နၤကၤတၢ်ဂ့ၤတၢ်ဝါတမံၤမံၤလၢနဂီၢ်ဧါ တသ့ၣ်ညါဘၣ်. ဖဲလၢဒီပုၢ်ဝဲၢ်ခွါခံဂၤန့ၣ် တဲဝဲဒၣ်, ဘၣ်တနံၤဒီးနၤ, မုၢ်က့တဂၤန့ၣ်ဒုး, မ့ၢ်ဘၣ်တဲနၤ မ့ၢ်အဲၣ်ဒိးအီၣ်မ့ၤ မ့ၢ်အဲၣ်ဒိးအီထံဘျီန့ၣ်နီၤ, ကွၢ်လီၤလၢအဟံၣ်လီၢ်ခံ အထံတၢ်လီၢ်ခံန့ၣ်န့ၣ်, ကၠီကပ့ၤဟဲညီတကဒိၣ်တကဒိၣ်န့ၣ်နီၤ. ဝ့ၢ်အဝဲတူၢ်ဘၣ်ညါထီဘိနီၤတဘျီန့ၣ် တသူၣ်ဝံၤသးစ့ၤသးလၢမ့ၤလၢထံလၢၤဘၣ်နၤ. မ့ၢ်ထံၣ်ဒီးကၠီကပ့ၤတဒူၣ်န့ၣ်န့ၣ် တဲဝဲဒၣ်, ဒ်သိးအသူၣ်ပှဲၤသးပှဲၤလၢတၢ်အီၣ်တၢ်အီလီၤနီၤ, သးပှဲၤလီၤ. မ့မ့ၢ်လၢအကၠီမုၢ်ထူတဂၤဒုန့ၣ်နီၤ အဲၣ်ဒိးအီၣ်တၢ်ညါ, တဲဝဲဒၣ်ဒ့ခွါန့ၣ် ဒ့ခွါဧၢနီၤ, နဘၣ်မနုၤလၢ နတအဲၣ်ဒိးအီၣ်မ့ၤဘၣ်လဲၣ်. အဝဲကွၢ်တၢ်ကၠီမဲာ်ကၠီကၠီဒီး သ့ၣ်ညါဘၣ်နီၤ, ယတသၣ်ဝံၤသးဘၣ်နၤ ယတဲညီနၤတီတီလီၤ. ယမ့ၢ်ထံၣ်ဒီးကၠီကပ့ၤတဒူၣ်ဝဲဒၣ်ဖဲဟဲကၠီလီၤလၢထံတၢ်လီၢ်ခံဖဲအံၤနီၤ, ဖဲဟံၣ်လီၢ်ခံဖဲန့ၣ်, ယသး ဒ်သိးယသးန့ၣ်ပှဲၤ ဒ်သိးမးလၢတၢ်အီၣ်တၢ်အီလီၤနီၤ. တဘျီန့ၣ်အကၠီနၤဒုးဆိကမိၣ်ထွဲနၤ, အၢ ယဒ့ခွါတဂၤဒုး, မ့ၢ်တအဲၣ်ဒိးအီၣ်တၢ်ဘၣ်ဒီး ယၤဒုးအိၣ်တ့ၢ်ယၤတဂၤဒုး ယကလဲၤဃုအီၣ်တၢ်အီၣ်တၢ်အီလၢပှၤဒၢးခီၣ်ထံးဒီးနီၤ. တၢ်တဲမုၢ်ထူတဂၤန့ၣ် အဝဲန့ၣ်လဲၤလၢပှၤဒၢးခီၣ်ထံးနီၤ, လဲၤဒိးဒီးကျိးတဘ့ၣ်ဒီးလံ, လဲၤကယီကယီ လဲၤအိၣ်ကၢလီၤနီၤ. ဒ်သိးကလဲၤဃ့အီၣ်ပှၤမံၤန့ၣ် လဲၤကိးဘၣ်ဆၣ်နာ်က့ပှၤတဒုးအီၣ်ဘၣ်နီၤ, အဝဲန့ၣ်လဲၤ ဖဲပှၤကအီၣ်မ့ၤဆၢကတီၢ်ဘျီန့ၣ် အဝဲလဲၤနီၤ. လဲၤဒိးဒီးကျိးတဘ့ၣ် လဲၤဒိးလဲၤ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 ဘျီန့ၣ်, ပှၤအါဒံအါဂၤန့ၣ်ဒုးသူၣ်ပှံဒီးသးပှံဒီးပှၤတဲ, အ့ၣ် ထွံၣ်လၢမ့ၤတဒုဒီး ဟဲလၢဟံၣ်ခီၣ်ထံးဒီးယုၢ်, ဟဲလၢဟံၣ်ခီၣ်ထံးဒီး ဟဲမၤမတၤလီၤ, ဟဲဃုအီၣ်ဃုအီၣ် ဟဲဃုအီၣ်နမဲာ်သၣ်ချံဝါ. ပှၤဆိၣ်ပှၤထုပှၤမုၢ်လံၤမုၢ်ပှၢ်ပှၤဖုလံၤဖုပှၢ်ဒၣ်န့ၣ် ဆိၣ်အီၤထုအီၤ, ဃါတပျၢၤဃါတပျၢၤအီၤနီၤ. ဖဲန့ၣ်ဘျီဒုး ဘၣ်တဲလၢမုၢ်ထူတဂၤန့ၣ်ဒုးနီၤ, အဝဲန့ၣ်ဒုး တၢ်တနံၤညါန့ၣ် တအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ်. အဒွးအၢ ဒီးလၢတၢ်ဖီခိၣ်န့ၣ်ဒုးနီၤ, ပှၤဘၣ်ဂီၢ်ဘၣ်ဒွါ ပှၤလၢအိၣ်ဒီးကသ့ၣ်အိၣ်ဒီးကဆီ, ဟံၣ်ဖိဃီဖိဒုးအိၣ်တဒူၣ်နီၤ. အဝဲဒုးကဒွးကလဲၤဒိးအီၣ်ဝဲဒၣ်, မ့ၢ်တဲနီၤ ကလဲၤဒိးအီၣ်ကီးဒၣ်မ့ၤဖှံၣ်ဖိ, မ့ၤဖိလၢပှၤခွဲးလီၤဝဲဒၣ်န့ၣ်နီၤ. အဝဲလဲၤတဲဝဲ လဲၤထီၣ်ကယီကယီလၢပှၤဟံၣ်ခီၣ်ထံးလီၤန့ၣ်, ပှၤတဲဝဲဒၣ် ပှၤလၢကဲဒိၣ်ကဲထီဟံၣ်ဖိဃီဖိတဒူၣ်န့ၣ်ဒုးန့ၣ် ထံၣ်ထီၣ်ဝဲဒၣ်လၢ ဖိၣ်ဃဲမုၢ်ထူဟဲထီၣ်ဘျီန့ၣ်နီၤ ပှၤတဲ အ့ၣ် ဖိဒိၣ်ခွါန့ၣ် ဟဲထီၣ်လံနီၤ. အဃိန့ၣ်ဒုးဒီး မ့ၢ်ဘၣ်တဲ ပကမၤကလဲၣ်နၤ ပှၤဒီပုၢ်ဝဲၢ်ခွါခံဂၤဒီးအဖံဒီးတအိၣ်လၢၤဘၣ်. အိၣ်က့ၤ အဒီပုၢ်ဝဲၢ်ခွါခံဂၤ မ့ၢ်ဘၣ်မၤကလဲၣ်နီၤ. တဲဝဲဒၣ်ပှၤဟံၣ်ဖိဃီဖိသထ့ မ့ၢ်တဲသထ့လီၤနီၤ, တၢ်အိၣ်တၢ်ယၢၤယံၤနၤ ဟံၣ်ဖိဃီဖိတဒူၣ်န့ၣ်ဒုး မ့ၢ်ဘၣ်တဲန့ၣ် ပိာ်သကိးတဲသကိးလိာ်သးတၢ်ဒီးဟံၣ်ဖိဃီဖိလီၤတဲဝဲဒၣ် အၢ ပကမၤကအံၤနၤ, ဖိဒိၣ်ခွါလၢအကၠီတဂၤဒုး ပကကွၢ်လုၢ်က့ၤနီၤ, ပကကွၢ်လုၢ်က့ၤ, မ့ၢ်ကမၤသးကလဲၣ်အဃိန့ၣ်ဒုး ဒ်သိးပကကွၢ်လုၢ်က့ၤ ပကကိးထီၣ်လၢဟံၣ်ပူၤနီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်ဟံၣ်ဖိဃီဖိဒူၣ်န့ၣ် ကိးထီၣ်ဝဲဒၣ်မုၢ်ထူန့ၣ် လဲၤထီၣ်လၢဟံၣ်ပူၤလီၤဒီး အဝဲလဲၤထီၣ်လီၤန့ၣ် ပှၤဒုးအီၣ်မ့ၤဒုးအီထံလီၤပှၤတဲအီၤနီၤ. ဖိဒိၣ်ခွါဧၢနီၤ, လဲၤပိာ်ဝဲဒၣ်မုၢ်ဂၤဖါတံၢ်ခံလၢဝ့ၢ်ပူၤနီၤ, လဲၤပိာ်မုၢ်ဂၤဖါတံၢ်ခံ, နဲဒၣ်န့ၣ် ယကွၢ်နၤယသူၣ်ကညီၤသးကညီၤနၤဒိၣ်မး, ယမၤတပ့ၢ်မၤတပီလၢၤဘၣ်ခီဖျိလၢယထံၣ်နၤတဂၤအံၤန့ၣ်, နဟးဃံအီၣ်က့ၤမ့ၤတဂၤလီၤ. ဘၣ်မနုၤဃိလၢနဒၢးလၢနဒ့ခွါတဂၤမး. ဖဲန့ၣ်ဘျီန့ၣ် အဝဲတဲ အဒ့ခွါတဂၤန့ၣ်ဒုး တဲဝဲသ့ၣ်ညါဘၣ် ယဒ့ခွါန့ၣ်ဒုး တဘျီန့ၣ် တအီၣ်မ့ၤအီထံလၢၤဘၣ်. မ့ၢ်ကမၤဂ့ၤကၢ်လဲၣ် ကမၤက့ၤကၢ်လီၢ်ဒုးတသ့ၣ်ညါလၢၤဘၣ်နီၤ. အဃိန့ၣ်န့ၣ် အိၣ်တ့ၢ်က့ၤယၤတဂၤလၢ ယကဟဲဃုအီၣ်မ့ၤဃုအီထံန့ၣ်လီၤ. ဒီးတၢ်ဝဲတဲဝဲဒၣ်ဖဲန့ၣ်ဘျီန့ၣ် မုၢ်ထူတဂၤန့ၣ်ဒုး မုၢ်အဖါတံၢ်ခံဂၤန့ၣ် တၢ်တဲအီၤ ဖိဒိၣ်ခွါဧၢ, ယကတဲနၤတၢ်တမံၤနီၤ. အဃိန့ၣ်န့ၣ် တဘၣ်တဲယၤနဒ့ဖိတဂ့ၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် တၢ်ပှၤဖိသၣ်, ပှၤဖိသၣ်န့ၣ်ဒုး ပှၤမ့ၢ်မၤဒ်လဲၣ်ဒ်လဲၣ်ဒုး တသ့ၣ်ညါဘၣ်နီၤ. ပှၤဆီၣ်ဘျီဒီး ပှၤတဲအီၤလၢ တဲယၤနဒ့ခွါတဂ့ၤနီၤ, ခဲမုၢ်ဆါကၢန့ၣ် ယကလဲၤကွဲဟးလိာ်ကွဲနၤ. အဃိန့ၣ် ယကမၢနလဲၤဒိးပီယခံ လဲၤဒိးကဆီနီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢ မုၢ်ထူန့ၣ်နီၤ, ဒွးလီၤ ပှၤမ့ၢ်လဲၤဒိးယၤကဆီဒုးကလဲၤဝဲသ့နီၤ. မုၢ်ဆါခီဘျီဒီး အဝဲန့ၣ် ဟဲက့ၤလၢအဟံၣ်နီၤ တၢ်နံၤန့ၣ် ဟဲက့ၤလၢဟံၣ်လီၤ တဲဘၣ်ဒ့ခွါ ဒ့ခွါဧၢနီၤ, ကၠီကဟးတကၠိနီၤ. အဃိန့ၣ်ဒုး နဲအိၣ်တ့ၢ်နဲလၢဟံၣ်နီၤ. ဖဲလီၤန့ၣ် ဒ့ခွါတဂၤဒုးဒီး ဒီးဒွးအကၠီဟးဒီးဟးဒၣ်ဝဲ တတဲအါဒၣ်နီတမံၤဘၣ်နီၤ အဝဲန့ၣ်. ဖဲန့ၣ်ဘျီဒီး အကၠီန့ၣ်လဲၤဝဲဒၣ်လၢသထ့တဂၤန့ၣ်အအိၣ်န့ၣ် တမ့ၢ်လၢလဲၤလၢသထ့တဂၤန့ၣ်အိၣ်ဘျီန့ၣ် သထ့တဂၤန့ၣ် ဟံၣ်ဖိဃီဖိဒီးဖိမုၣ်ဖိခွါသ့ၣ်တဖၣ်န့ၣ်နီၤ, ကွဲထီၣ်ဘျီန့ၣ် ဒိးထီၣ်ကသ့ၣ်ဒိးထီၣ်ကဆီဝံၤထီၣ်ဒီးတၢ်ဘိၣ်တၢ်စၢၤဘျီန့ၣ် တီကွံာ်ဝဲဒၣ်မုၢ်ထူတဂၤန့ၣ်. လဲၤတီဝဲဒၣ်မုၢ်ထူဘျီန့ၣ် လဲၤဝဲဒၣ်တဆီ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  လဲၤဝဲဒၣ်လၢခူပူၤဝ့ၢ်ပူၤလၢတၢ်လီၢ်တၢ်ကျဲန့ၣ်လီၤ. မ့မ့ၢ်လၢမုၢ်ထူဒ်န့ၣ် တုၤမ့ၢ်လၢလဲၤပိာ်ဘၣ်သထ့သ့ၣ်တဖၣ်န့ၣ် အခံဘျီန့ၣ်နီၤ မ့ၢ်ဘၣ်တဲန့ၣ်ဒုး အီၣ်ဘၣ်အီဘၣ် တၢ်အီၣ်ဝံၣ်တၢ်အီၣ်ဆၢဒ်သိး အီၣ်ဘၣ်အီဘၣ်တၢ်ဒီဒူၣ်ဒီထၢနီၤ. တဘျီန့ၣ်ဒုး သးပ့ၤနီၣ်အဒ့ဖိတဲဝဲဒၣ်. ဖဲန့ၣ်အဆၢကတီၢ်န့ၣ် သးပ့ၤနီၣ်ဝဲဒၣ်ဒ့ဖိနီၤ. ဒီးလၢမုၢ်နၤခီန့ၣ်ဒုး မံနီၣ်ထီၣ်သးနၤ, အလါ ယဒ့ခွါတဂၤဒုး မံကလၢဟံၣ်တဂၤဒုး ကပျံၤတၢ်ဖုးတၢ်မၤလဲၣ်. ဖဲန့ၣ်ဘျီန့ၣ် အဝဲန့ၣ်သံကွၢ်ဝဲဒၣ်သထ့သ့ၣ်တဖၣ်န့ၣ် မုၢ်အဖါတံၢ်ကျါန့ၣ် အဝဲသံကွၢ်ဒီး တဘၣ်ဆ့လၢသုကက့ၤကဒါက့ၤလၢသဝီလဲၣ်. ပှၤတဲအီၤ ဖိဒိၣ်ခွါဧၢ ခဲမုၢ်ဆ့ၣ်မးန့ၣ်လီၤ. ပှၤတဲအီၤကန့ၣ် တနံၤတသီ တနံၤတသီ တနံၤတသီလီၤဒီး မ့ၢ်ဘၣ်တဲန့ၣ် အဝဲန့ၣ် ယံာ်ယံာ်ထီၣ် ယံာ်ထီၣ် ယံာ်ထီၣ် ပှၤဟးပၠးယီၤလၢတၢ်လီၢ်တၢ်ကျဲ တၢ်လီၢ်ဂ့ၤတၢ်လီၢ်ဝါ, ပှၤဒုးအီၣ်ဒုးအီဒုးကူဒုးသိးဂ့ၤဂ့ၤဝါဝါလီၤန့ၣ် အဝဲယံာ်ထီၣ်ယံာ်ထီၣ်န့ၣ် သးပ့ၤနီၣ်ကွံာ်ဝဲဒၣ်ဒ့ခွါန့ၣ်လီၤ တဲဝဲ. ဒီးမ့ၢ်ဘၣ်တဲလၢအဒ့ခွါလၢမုၢ်ဆ့တဂၤန့ၣ်ဒုး ပှၤ အဝဲတၢ်အိၣ်လၢအဟံၣ်န့ၣ် ဆိကမိၣ်က့ၤဝဲနၤ, မ့ၢ်ယကၠီတဂၤမ့ၢ်လဲၤက့ၤဖဲလဲၣ်နီၤ, မ့ၢ်လဲၤဖျိက့ၤဖဲလဲၣ် လဲၤဖျိက့ၤဖဲလဲၣ်ဒုး တသ့ၣ်ညါလၢၤဘၣ်. တဘျီညါဒုး မ့ၢ်စးထီၣ်ဖဲဘျီန့ၣ် အဝဲဒၣ်န့ၣ်နီၤ ဆိကမိၣ်ထီၣ်တၢ်ဘျီန့ၣ် အမဲာ်ထံလီၤလီၤဟီၣ်ဝဲဒၣ်လၢမုၢ်နၤခီန့ၣ် ဟီၣ်မးဟီၣ် ဟီၣ်မးဟီၣ် ဟီၣ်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 ဘျီန့ၣ် မံဘၣ်သးနီၤ. လၢအတၢ်မံမီၢ်ပူၤန့ၣ် တဲဝဲဒၣ် ထံၣ်ဝဲဒၣ်ကၠီကပ့ၤတဘ့ၣ်နီၤ. ကၠီကပ့ၤတဘ့ၣ်န့ၣ် တဲအီၤဒ်လဲၣ်န့ၣ်, တၢ်လံၤဖိဧၢနီၤ, ယအိၣ်ဒီးနၤလီၤ တဘၣ်သးဆံးတဂ့ၤနီၤ. တၢ်အီၣ်တၢ်အီတၢ်ဆိကမိၣ်ဆိကမးန့ၣ် တဘၣ်ဆိကမိၣ်ကိၢ်ဆိကမိၣ်ဂီၤတဂ့ၤ, တဘၣ်သးဆံးတဂ့ၤနီၤ. အဃိန့ၣ်န့ၣ် တဘၣ်သူၣ်ကိၢ်သးဂီၤတၢ်နီတမံၤလၢနဂီၢ်တဂ့ၤနီၤ. ယကမၤစၢၤဒၣ်နၤထီဘိလီၤ. ဒီးတၢ်တဲဝဲဒၣ်ဖဲန့ၣ်ဘျီဒီး ပှၤတၢ်လၢမုၢ်က့တဂၤန့ၣ်ဒုးတဘျီန့ၣ်နီၤ, တအိၣ်လၢသဝီပူၤလၢၤဘၣ်, တအီၣ်မ့ၤအီထံလၢၤက့ဘၣ်. ဒီးအဝဲဒၣ်န့ၣ် မ့ၢ်ထံၣ်ထီၣ်ကၠီကပ့ၤတဘ့ၣ်န့ၣ်န့ၣ် အသးပှဲၤလၢတၢ်အီၣ်တၢ်အီလီၤနီၤ. တဘျီန့ၣ် အဝဲဖျီလၢပှၢ်ပူၤလီၤ. ဟးဝ့ၢ်လၢပှၢ်ပူၤလီၤနၤ. လဲၤလၢပှၢ်ပူၤလီၤန့ၣ် ပအီထီၣ်ထံခံ ထံကျိတဘိန့ၣ် ပအီထီၣ်ဝဲဒၣ်ထံကျိတဘိန့ၣ် ပအီထီၣ်မး ပအီထီၣ် ပအီထီၣ်မး ပအီထီၣ် လဲၤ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 တုၤလၢထံခံန့ၣ် တဲဝဲဒၣ်. ဒီးတုၤမ့ၢ်လၢအဝဲဒၣ်န့ၣ် လဲၤတုၤဝဲဒၣ်လၢထံခံတၢ်လီၢ်တၢ်ကျဲဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, ပှၤအဝဲကွၢ်ညါအ့ အဲၣ်ယၤကျါသ့ၣ်တဖၣ်န့ၣ်ဒုး ဖးလဲၢ်ဖးကွၢ်, ယၤမးယၤန့ၣ်နီၤ, ယၤထူၣ်ကျါဒုးဒီဒူၣ်နီၤ. ဖဲဘျီန့ၣ် အဝဲကွၢ်ထီၣ်ဒီး အ့ၣ်ဝၣ်ကျုၢ်ဖးညါဒုးန့ၣ် ဝၣ်ကျုၢ်မးဝၣ်ကျုၢ် ဝၣ်ကျုၢ်မးဝၣ်ကျုၢ်န့ၣ်နီၤ. ဝၣ်လဲၤလဲၤကွၢ်လၢန့ၣ်တကပၤဒုး, ကွၢ်ဒီးလၢန့ၣ်တကပၤဒုး သ့ၣ်လဲၤလဲၤတဲဝဲဒၣ်. ဖဲန့ၣ်န့ၣ် တကၠိဖိန့ၣ်နီၤ, အဝဲန့ၣ်လဲၤထီၣ်ဝဲဒၣ်ထံၣ်ဝဲဒၣ်လၢလ့ပူၤဖးဒိၣ်တပူၤ တဲဝဲဒၣ်. တုၤမ့ၢ်လၢအဝဲထံၣ်ဝဲဒၣ်လ့ပူၤဖးဒိၣ်တပူၤဘျီန့ၣ် အဝဲန့ၣ် လဲၤဝဲနုာ်ဝဲဒၣ်လၢလ့ပူၤတပူၤန့ၣ်လီၤ. တုၤမ့ၢ်လၢအဝဲဝဲနုာ်လၢလ့ပူၤတပူၤန့ၣ်ဘျီဒ်န့ၣ် ပှၤထံၣ်ဝဲမတၤလဲၣ်န့ၣ်နီၤ. ထံၣ်ဝဲဒၣ်ဒ်သိးလၢတၢ်အီၣ်တၢ်အီလၢအဂီၢ်န့ၣ်နီၤ, တၢ်သူတၢ်သၣ်လဲၤလဲၤနီၤ. ဘျီဝဲနုာ်လၢလ့ပူၤန့ၣ် လဲၤဝဲနုာ်လၢဒီးမ့ၢ်ဘၣ်တဲ ဟးဒံးဂုၤဂၤဟးဝဲတဘၣ်ဘၣ်, အိၣ်ဝဲဒၣ်ဖဲလ့ပူၤန့ၣ်နီၤ. အိၣ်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 ဖဲလ့ပူၤ ကိးမုၢ်နံၤ ကိးမုၢ်နံၤဘျီန့ၣ် ဘၣ်တနံၤ တဲဝဲဒၣ် ထံၣ်ဝဲဒၣ်လၢပယိၤဖးဒိၣ်တဘိဒီးတပြဲဘၣ်. ပယိၤဖးဒိၣ်တဘိန့ၣ် ဟဲက့ၤဝဲနုာ်ဝဲဒၣ်လၢလ့ပူၤတပူၤန့ၣ်နီၤ. ဟဲက့ၤဘျိၣ်နုာ်လ့ပူၤတပူၤန့ၣ် ရူ ရူ ရူဘျီန့ၣ်နီၤ. ဝဲပယိၤဖးဒိၣ်တဘိန့ၣ်ဒုး နၢတၢ်ဒ်သိးတဲတၢ်ကလုၢ်သီၣ်န့ၣ် တၢ်နၢလၢယုၢ်ကီၢ်ကွံာ်အကၠိလဲၣ် တဲဝဲဒၣ် တၢ်နၢန့ၢ်နၤ တၢ်နၢန့ၢ်လၢယုၢ်ကီၢ်ကွံာ်အကၠိလဲၣ် တၢ်အံၤဒုး မ့ၢ်အီၣ်ဘၣ်သးဒုး ကဝံၤဧါ တၢ်အံၤဒုး မ့ၢ်တဝံၣ်ဘၣ်ဟီ မ့ၢ်ကဘျိၣ်ဘျ့ဟီတၢ်အံၤ မ့ၢ်တဝံၣ်တဆၢဒံးဘၣ်ဟီ တၢ်နၢတခါဒုး တမ့ၢ်နၢဝံၣ်နၢဆၢဒ်လဲၣ်နၤ နၢတမုာ်ဒ်လဲၣ်နၤ တဲဝဲကန့ၣ် ပယိၤဖးဒိၣ်တဘိန့ၣ် တဲဒၣ်ယဲန့ၣ် ဖဲန့ၣ်ဆၢကတီၢ်ဘျီဒုး ဘၣ်တဲလၢမုၢ်က့န့ၣ်ဒုး ဆိကမိၣ်တၢ်ဒ်အဂၤဒုး မၤတဘၣ်လၢၤဘၣ် ပယိၤတဘိဒုး မ့ၢ်အီၣ်ယၤဒီး ကအီၣ်ယၤဒၣ်ဝဲ တဘျီန့ၣ် မုၢ်က့န့ၣ် ဟဲဃီၤမးလၢပယိၤဖးဒိၣ်တဘိန့ၣ် အမဲာ်ညါတီတီန့ၣ် ဖဲန့ၣ်ဆၢကတီၢ်န့ၣ် ပယိၤတဘိန့ၣ်ဒုး အိးထီၣ်ပသ့ၣ်အကိာ်ပူၤဖးလဲၢ်တပူၤန့ၣ်န့ၣ် လ့ၣ်ထီၣ်ပလ့ လ့ၣ်ထီၣ်ပသ့ၣ်အပျ့ၤဖးထီတဘိနီၤ ဖဲမးန့ၣ် မုၢ်ဖိၣ်ဃဲမုၢ်က့တဂၤန့ၣ် ကွၢ်လီၤပယိၤတဘိန့ၣ် တဲဝဲဒၣ် နအီၣ်ယၤန့ၣ် နမ့ၢ်အီၣ်ဝဲယၤန့ၣ် အီၣ်ဝဲယၤဟီနီၤ ဘီလၢယကဘၣ်အိၣ်မူဒံး ခီဖျိလၢယဲဒၣ်အံၤ ယမိၢ်တအိၣ် ယပၢ်တအိၣ် ပှၤကူပှၤကညီလၢကအဲၣ်ယၤန့ၣ်နီၤ တအိၣ်ဘၣ် ပှၤကဒုးအီၣ်ယၤမ့ၤ ပှၤကဒုးအီၣ်ယၤထံန့ၣ်တအိၣ်ဘၣ် အိၣ်ဒၣ်ထဲလီၤလၢပှၤဒုးအီၣ်ယၤမ့ၤဖှံမး ပှၤတဒုးအီၣ်ယၤဘၣ် တကးဒံးဘၣ်န့ၣ် ပှၤဆိၣ်ယၤထုယၤနီၤ အဃိန့ၣ်ဒုးဒီး နမ့ၢ်အီၣ်ဝဲယၤန့ၣ် ကိးညါဒၣ်ဟီလၢကဘၣ်အိၣ်မူဒံးနီၤ တကၠိဖိန့ၣ် ကၠီကပ့ၤတဘ့ၣ်န့ၣ် ဟဲပၢၢ်ထီၣ်လံ တဲဝဲဒၣ်လၢ ဖိၣ်ဃဲမုၢ်က့အမဲာ်ညါန့ၣ် ကၠီကပ့ၤတဘ့ၣ်န့ၣ်ဒုး ဟဲယူၤလီၤညါ ဖူ ဖူ ဖူဒၣ်ရဲၣ်န့ၣ်နီၤ ပယိၤတဘိန့ၣ်ဒုး တဘျီန့ၣ် ပယိၤတဘိန့ၣ် ထိၣ်ကဲထီၣ်က့ၤအသးလၢပှၤကညီတဂၤ တဲဝဲဒၣ် ပယိၤတဘိန့ၣ် ထိၣ်ကဲထီၣ်က့ၤအသးလၢပှၤကညီတဂၤဘျီန့ၣ် တဲဘၣ်ဝဲဒၣ် ဖိၣ်ဃဲမုၢ်က့န့ၣ် တဲဝဲဒၣ် တၢ်လံၤခွါဖိဧၢ တဘၣ်သးဆံး တဘၣ်သးကိၢ်သးဂီၤတဂ့ၤ ကၠီကပ့ၤဟဲတဲဘၣ်သးလၢ သးကဝဲဒၣ်န့ၣ်နီၤ သးကဘၣ်ကွၢ်ထွဲကဒါက့ၤနၤနီၤ ဒ်သိးနတၢ်အိၣ်မူသ့ၣ်တဖၣ်န့ၣ် ယကဘၣ်ကွၢ်ထွဲဒီး ယကဘၣ်ကွၢ်ဒိၣ်ထီၣ်က့ၤနၤ အဃိန့ၣ်ဒုး တုၤမ့ၢ်လၢကၠီကပ့ၤတဘ့ၣ်မ့ၢ်ဟဲတဲယၤတၢ်ဘျီန့ၣ် အဝဲန့ၣ်မ့ၢ်တၢ်ပှၤသူၣ်ကညီၤသးကညီၤတၢ်နီၤ အဃိန့ၣ်န့ၣ် ယဲနာ်က့ ယကဘၣ်ကွၢ်ထွဲက့ၤနၤလီၤ. စးထီၣ်ဖဲဘျီန့ၣ် မုၢ်က့န့ၣ် အိၣ်ဝဲဒၣ်ဒီးဖုပယိၤတဘိန့ၣ်နီၤ ပယိၤတဘိန့ၣ်ဒုး တမ့ၢ်ပယိၤဖိဘၣ်တဲဝဲ ပယိၤသးပှၢ်လၢဖုသးပှၢ်တဂၤနီၤ ဖုသးပှၢ်န့ၣ် ကဲပယိၤမး ဘျီန့ၣ်တဲစၢၤဝဲဒၣ်ဘၣ်ဃးလၢဖိၣ်ဃဲမုၢ်က့ဒၣ်န့ၣ် လံၤခွါဧၢ တၢ်အီၣ်တၢ်အီအိၣ်ဖဲအံၤ တၢ်သူတၢ်သၣ်အိၣ်ဖဲအံၤ နကဘၣ်မၤကလဲၣ် နကဘၣ်မၤကလဲၣ်နီၤ တၢ်တဲလၢမုၢ်က့န့ၣ်ဒုး အဝဲန့ၣ် တၢ်အီၣ်တၢ်အီန့ၣ် မ်အဲၣ်ဒိးအီၣ်န့ၣ် အီၣ်တၢ်သူတၢ်သၣ်တစဲးတမှဲလီၤ. မ့မ့ၢ်လၢအကစၢ်န့ၣ်နီၤ ထီဘိန့ၣ်န့ၣ် တၢ်တဲဝဲဒၣ်လၢအဝဲ ဒ်သိးအသးပှဲၤထီဘိ ဒ်သိးလၢမ့ၢ်ထံၣ်ဒီးကၠီကပ့ၤတဘ့ၣ်န့ၣ်န့ၣ် အဝဲသးပှဲၤထီဘိလၢတၢ်အီၣ်တၢ်အီလၢပှဲၤလီၤနီၤ. အဃိန့ၣ်န့ၣ် မ့ၢ်ဘၣ်တဲတဘျီယၤန့ၣ်ဒုးနီၤ အဝဲန့ၣ်ဆိကမိၣ်လီၤအသးနီၤ ယဟဲအိၣ်ကမၣ်မုာ်တၢ်ဃီဒ့နီၤ ဖုပယိၤဒီးအဲၣ်ယၤကွံယၤ ဒီးကတဲာ်ကတီၤတၢ်လၢယဂီၢ် ဆိၣ်ဂ့ၤဆိၣ်ဝါယၤ အဲၣ်ယၤပာ်ယၤန့ၣ် ယပာ်ယၤညါယၤဒံး အဖိအလံၤအဲၣ်ယၤကွံယၤနီၤ ကတီၢ်ယၤမ့ၢ်ဂ့ၤ ကဝ့ယဘ့ၣ်မ့ၢ်ဂ့ၤမး တမၤယၤဘၣ်နီၤ. မ့ၢ်ဘၣ်တဲဖဲဘျီန့ၣ် မုၢ်က့န့ၣ် အိၣ်ဝဲဒၣ်ဖဲန့ၣ်ယံာ်ထီၣ် ယံာ်ထီၣ် မ့ၢ်ဘၣ်တဲဖိသၣ်ခွါလိၣ်ဘူးဖိထီၣ်လံ တဘျီညါအံၤ ဖိသၣ်ခွါလိၣ်ဘူးဖိထီၣ်ကအိၣ်လၢ 14, 15 နံၣ်အရွဲၣ်ဘျီန့ၣ် ပယိၤဖးဒိၣ်တဘိန့ၣ်တဲအီၤ လံၤခွါဧၢ တၢ်ကစူၤလီၤဆၢကတီၢ်လီၤ. တၢ်ကစူၤလီၤဆၢကတီၢ်လီၤ. အဃိန့ၣ် ပိာ်ဖုဖုခံ ပိာ်ဖုဖုခံ ဖဲန့ၣ်ဆၢကတီၢ်လၢမုၢ်က့တဲအီၤ ဒီးဖုနမ့ၢ်မၢယပိာ်နခံဒီး ယကပိာ်နခံနီၤ. တၢ်တဲအီၤ ဒိးထီၣ်ဖုဖုပျိခိၣ်န့ၣ် ဒိးထီၣ်ဖုဖုပျိခိၣ်လီၤန့ၣ် ဖီၣ်ဖုဖုပျိဒီး ဖီၣ်ဃာ်တံၢ်ဖုဖုအရူမ့ၢ်မးဟီ ဘျီမုၢ်က့န့ၣ် တဲဝဲတဘၣ်နီတမံၤဘၣ်ဖု, နမ့ၢ်မၢယဖီၣ်တံၢ်နရူမ့ၢ်မးန့ၣ် ယကဖီၣ်တံၢ်ဒၣ်ဝဲနီၤ. တဘျီန့ၣ် မူခိၣ်စူၤတၢ်အၢတၢ်ခံးလီၤဖျးလီၤနၤ, မူခိၣ်ဘၣ်ညါဒီး စူၤမးစူၤ စူၤမးစူၤ စူၤမးစူၤန့ၣ် တၢ်အၢထီၣ်ခံးလီၤ တၢ်အၢထီၣ်ခံးလီၤခါန့ၣ်ဒုး တမ့ၢ်ယိယိဖိလၢၤဘၣ်နီၤ. မူခိၣ်စူၤဘၣ်န့ၣ် ဟီၣ်ခိၣ်လါကၢလါတဝဲ, ထံဒိၣ်ထီၣ်မးဒိၣ်ထီၣ် ဒိၣ်ထီၣ်မးဒိၣ်ထီၣ်ဘျီန့ၣ်နီၤ. ဖဲန့ၣ်တကၠိၢ်ဖိလီၤန့ၣ် ဖုဖးဒိၣ်ဖုပယိၤတဘိန့ၣ်ဒုး တဲဘၣ်မုၢ်က့န့ၣ် လံၤခွါဧၢ, ဘံၣ်လီၤနမဲာ် ဘံၣ်လီၤနမဲာ် ဘျီန့ၣ် အဝဲဘံၣ်လီၤအမဲာ်ဘျီန့ၣ်နီၤ, ဖုဖးဒိၣ်ဖုပယိၤတဘိန့ၣ် ယူၤလီၤထံကျါပျိတဲဝဲ, ယူၤလီၤထံကျါပျိဘျီန့ၣ် ဖုပယိၤတဘိန့ၣ်က့ၤလီၤလၢဆူထံထၣ်တကပၤန့ၣ်, ဒီးတၢ်တဲဝဲဒၣ်မ့ၢ်လၢဖုပယိၤဖးဒိၣ်က့ၤလီၤတဲဝဲဒၣ်တဘျီန့ၣ်နီၤ, က့ၤလီၤလၢထံကျါန့ၣ် တဲဝဲဒၣ်တုၤမ့ၢ်လၢဘျိလီၤဘျီန့ၣ်, ပှၢ်တဲဝဲဒၣ်ပှၤကူပှၤကညီအဟံၣ်အဃီအဒူအသဝီအတၢ်လီၢ်အတၢ်ကျဲန့ၣ် လီၤထွံလီၤယွၤဝ့ၢ်, စ့ပျီမတၤဒုနီၤ စ့ဒုသ့ၣ်တဖၣ်န့ၣ်ဒုးဟးဂူာ်ဟးဂီၤ, တကးဒံးဘၣ်တိၤသ့ၣ်တဖၣ်န့ၣ်ဒုးလီၤပှဲၤလီၤပှီၤပှၢ် ပှၤမုၣ်လံၤမုၣ်ပှၢ် ပှၤဖုလံၤဖုပှၢ် ပှၤဖိဒံဖိသၣ် ပှၤသူၣ်က့သးပှၢ် ဆိၣ်တၢ်ထုးတၢ်ပှၤတဲ အၢ ထံကျိတဘိဒုး တၢ်န့ၣ်ယၤထံဒိၣ်ရၤလံ ပှၤတဲ. ဒီးဖဲန့ၣ်ဖုပယိၤန့ၣ် လီၣ်ဖျါထီၣ်အသးတတီၤတတီၤဘျီန့ၣ် ပှၤကူပှၤကညီမ့ၢ်ထံၣ်ဒီးထံၣ်ဃီန့ၣ် တဲဝဲဒၣ်ပှၤကူပှၤကညီသ့ၣ်တဖၣ်န့ၣ် ဖုးဘၣ်သးပှီၤပှီၤ ပှၤတဲ, ပယိၤဖးဒိၣ်ဟဲက့ၤလီၤလံ, ပယိၤဖးဒိၣ်ဟဲက့ၤလီၤလံ ပှၤတဲ. ဒီးဖဲန့ၣ်န့ၣ် တဲဝဲဒၣ်ပှၤထံၣ်ချုးတၢ်အိၣ်တဂၤ, တဲဝဲ, ပှၤထံၣ်ချုးတၢ်အိၣ်တဂၤနီၤ ထံၣ်ဝဲဒၣ်လၢပယိၤတဘိန့ၣ်အပျိခိၣ်န့ၣ် ပှၤဒိးဝဲတဂၤနီၤ. ပှၤထံၣ်ချုးတၢ်တဂၤဘျီန့ၣ် ကိးပသူဒီးညါလၢအကလုၢ်ဖးဒိၣ်လၢလၢသးအီၣ်သူန့ၣ် တဲဝဲဒၣ် ယထံၣ်ပှၤဖိသၣ်ဒိးဖုပယိၤတဘိ ဒိးဝဲဒၣ်ပယိၤဖးဒိၣ်တဂၤ, ပှၤဖိသၣ်ဒိးဝဲဒၣ်ပယိၤတဂၤနၤ, ဒီးအကသံမီၢ်လၢထံကျါန့ၣ်, မ့ၢ်ပယိၤတဘိက့ၤကွဲလီၤယါလီၤ. ပှၤတဲအၢ, ပှၤပိာ်ပှၤတဲဒၣ်ပှီပှီပှၤတဲအၢ, မ့ၢ်လီၤပယိၤကစူၤကစၢ်လီၤသုဒၣ်န့ၣ်, တမ့ၢ်ပှၤကူပှၤကညီဘၣ် တမ့ၢ်တၢ်န့ၣ်, ကမ့ၢ်လီၤတၢ်အၢတၢ်သီတၢ်တဂ့ၤတၢ်တဝါ ကမ့ၢ်လီၤထံမုၢ်ထံကစူၤထံကစၢ်ထံဃူထံဃၣ်, ပှၤတဲသကိးလီၤကန့ၣ်ပှီၤပှီၤနီၤ. ဖဲဘျီဒုးမ့ၢ်ဘၣ်တဲလၢမုၢ်က့န့ၣ် ထံၣ်ပှၤကူပှၤကညီတဘျီတဘျီန့ၣ်နီၤ ပှၢ်အဝဲန့ၣ်ကိးပသူကၢ်တၢ်နၤ, မၤကၢ်လီၤ ဘၣ်ပိာ်ဧါ, မၤကၢ်လီၤ ဘၣ်ပိာ်ဧါ တဲဝဲ, ဘၣ်ပိာ်ဧါ, သုဟံၣ်သုဃီလီၤဖျဲၣ်လီၤဆွံလီၤယွၤလံဧါ, အခီပညီန့ၣ်မ့ၢ်ဘၣ်ပိာ်ဧါ, ဘၣ်ပိာ်ဧါ. ဖဲန့ၣ်ဆၢကတီၢ်န့ၣ် ပှၢ်မုၢ်က့ဒုးတဲဒၣ်ယၤန့ၣ် ဆၢကတီၢ်န့ၣ်နီၤ ဖုပယိၤဒုးန့ၣ် ပှၢ်ကရၣ်ထီၣ်သးတပှၢ်တၢၢ်န့ၣ် နကွၢ်မး ပှၤတိၤဖးဒိၣ် ပှၤတ့တိၤဖျဲၣ်ဖးဒိၣ်ဖးဒိၣ်နီၤ, တိၤရဲၣ်န့ၣ်လီၤဖှံလီၤဖှၣ် လီၤမုၢ်လီၤပှီၤလၢနီၤ. ဒီးဖဲန့ၣ်န့ၣ် တဲဝဲဒၣ်လၢထံထၣ်ဖဲန့ၣ်, ဖဲထံထၣ်ကပၤန့ၣ် အိၣ်ဝဲဒၣ်ဒီးကစီၤပၤတဝ့ၢ်နီၤ. ကစီၤပၤတဝ့ၢ်န့ၣ်ဒုး ပှၤအဝဲဒၣ်န့ၣ် တၢ်နံၣ်ယၤထံဒိၣ်ဃိၣ်ယွၤဘျီဒီး အခူအဝ့ၢ်နၤဒုး မ့ၢ်ဘၣ်တဲန့ၣ်နီၤ လီၤဘၢထီၣ်က့ၤ အခူအဝ့ၢ်လီၤဘၢတဝၢ်ညါဃၣ်ဃၣ်န့ၣ် တဲဝဲဒၣ်ဒီးထံဒီးနိသ့ၣ်တဖၣ်န့ၣ်ဒုး ပှၤတဘျီန့ၣ် ကစီၤပၤတၢ်ဒုးသူၣ်ပှံထီၣ်သးပှံထီၣ် တဲနၤတၢ်တနံၣ်ညါဒုးဒီးထံဒိၣ်ဖုးဒိၣ်ပျံၤပသ့တဘၢဘၢအခါဒုး ဘၣ်ဂ့ၤမတၤလီၤ ပှၤတဲ. ပှၤတဲဖဲဘျီဒီး တၢ်တဲဝဲဒၣ်ပှၢ် ဘၣ်ဃးလၢ ကစီၤပၤတၢ်နာ်က့န့ၣ် အိၣ်စ့ၢ်ကီးဝဲဒၣ်ဒီးအပယိၤဖးဒိၣ်တဘိနီၤ. အပယိၤဖးဒိၣ်တဘိနာ်က့ဒုးဘျိၣ်လီၤလံတဘျီန့ၣ်, ပယိၤဖးဒိၣ်တဘိန့ၣ် ဘျိၣ်လီၤဘျီန့ၣ်နီၤ လဲၤလူၤဝဲဒၣ်ဘၣ်ဃးလၢဖုသးပှၢ်န့ၣ်, အလဲၤလူၤဝဲဒၣ်လၢဖုပယိၤန့ၣ်, လဲၤလူၤဝဲဒၣ်ဖုပယိၤဘျီန့ၣ် ဖုပယိၤတဲအီၤ, ဟဲလူၤယၤတဂ့ၤနီၤ. နကဲဝဲဒၣ်လၢယလံၤဒံးလီၤ, နဟဲလူၤယၤတဂ့ၤ. နဘၣ်ဟဲဆဲးကဝါနသးလၢကစီၤပၤမဲာ်ညါတဂ့ၤ. ဟဲလူၤယၤတဂ့ၤ. နဟဲလူၤယၤဒုးယကလၤတံၢ်နၤ. ဖဲန့ၣ်ဘျီန့ၣ်နီၤ တၢ်တဲဝဲလၢဖုပယိၤဖးဒိၣ်န့ၣ်တဲဝဲဒၣ်, ဘၣ်တဲကစီၤပၤတဂၤန့ၣ်န့ၣ် အိၣ်ဒီးပယိၤတဘိနီၤ. ပယိၤတဘိန့ၣ်ဒုးမ့ၢ်ဘၣ်တဲဖဲဘျီန့ၣ် တုၤမ့ၢ်လၢထံၣ်ဒီးဖုသးပှၢ်ဘျီန့ၣ် အဝဲန့ၣ်ပျံၤတၢ်ဖုးတၢ်လီၤ. တဘျီန့ၣ် ဟဲက့ၤဝဲဒၣ်လၢကစီၤပၤန့ၣ် တဲဝဲဒၣ် တၢ်တဲဘၣ်ကစီၤပၤယ့ၣ်နီၤ လၢကျီလဲၤကျါန့ၣ်, မၤတဘူၣ်ဘၣ်တၢ်တဘိဒုး, မ့ၢ်ဝဲဒၣ်ဖုဖးဒိၣ်လီၤနီၤ. ဘၣ်ဃးလၢပယိၤခဲလၢာ်အကျါဒုး မ့ၢ်ဝဲဒၣ်ဖုဖးဒိၣ်လၢ ဖုထံခံနီၤပှၤအံၤ. ဖဲန့ၣ်ဘျီဒီး မ့ၢ်ဘၣ်တဲကစီၤပၤဒုး ပှၢ်မၤတဘၣ်လၢၤဘၣ်န့ၣ်, ဘှ့ၣ်လၢကၠီဘှ့ၣ်ဆွံကနၤ တၢ်တဲဝဲဒၣ်လၢ မုၢ်က့တဂၤန့ၣ်ဒုး အဝဲန့ၣ် လဲၤပိာ်ဝဲဒၣ်ပယိၤဖုဖးဒိၣ်ခံဘျီန့ၣ်, ပှၢ်လဲၤထံၣ်အသမူသကိး, မ့ၢ်ဘၣ်တဲအတံၤဖိသကိးဖိန့ၣ်နီၤ, လဲၤထံၣ်န့ၣ်ထံၣ်ပယိၤလဲၤလဲၤလီၤနၤ. ပယိၤသ့ၣ်တဖၣ်နာ်က့ အိၣ်ဒီးအမုၣ် အိၣ်ဒီးအခွါ အိၣ်ဒီးအဒိၣ် အိၣ်ဒီးအဆံးနၤ. ပှၢ်မုၢ်က့ဝၢ်လီၤဒၣ်ဒဲးန့ၣ် ပှၢ်ပှၤယူးယီၣ်ပာ်ကဲအီၤကိးဒံနီၢ်ဂၤဒဲးတဲဝဲ ပှၤအဲၣ်အီၤ ပှၤကွံအီၤ ပှၤယူးယီၣ် ပှၤပာ်ကဲအီၤ ပှၤတဲ, ဖုဒီးနဟဲက့ၤလီၤဒီး နဟဲက့ၤကွဲဒီးတၢ်ဖိသၣ်တၢ်မ့ၢ် တၢ်ဖိသၣ်တၢ်မ့ၢ်အကဲမနုၤလီၤ. ဒီးပိာ်နခံပ့ၢ်ကီးလီၤ. အါ, ဖုဖးဒိၣ်တဲအီၤနီၤ, လံၤဖိသ့ၣ် ပှၤဖိသ့ၣ် ဖိသ့ၣ်လံၤသ့ၣ်, တဘၣ်ဆိကမိၣ်ဆံးဝဲဒၣ်သုလံၤဖိတဂၤ ဖိဒိၣ်ခွါလံၤဖိတဂၤတဂ့ၤ. အဝဲန့ၣ်မ့ၢ်ပှၤလၢအကူၣ်ဘၣ်ကူၣ်သ့ မ့ၢ်ပှၤလၢအဖျဲးတဂၤလီၤ. အဃိန့ၣ်န့ၣ် အဝဲန့ၣ်အမိၢ်တအိၣ်အပၢ်တအိၣ်လၢၤဘၣ်နီၤ, မ့ၢ်ဒၣ်ဖိဃဲဆၢခိၣ်တဂၤလီၤ. အဃိန့ၣ်န့ၣ် အိၣ်လၢဒူပူၤသဝီပူၤပှၤတအဲၣ်, ဃ့အီၣ်ပှၤမ့ၤဖှံဒၣ်လဲာ်န့ၣ် ပှၤတဒုးအီၣ်ဘၣ်နီၤ. အဃိန့ၣ် လီၤသူၣ်ကညီၤသးကညီၤအဃိန့ၣ် သုတဘၣ်မၤနၢၤအီၤနီတဂၤတဂ့ၤ. မ့ၢ်ဟဲအိၣ်ဒီးသုဖဲနာ်က့န့ၣ် မၤနၢၤအီၤနီတဂၤတဂ့ၤ. သုမၤဆိးမၤဆါအီၤန့ၣ် မ့ၢ်ဘူၣ်တဂၤန့ၣ် သုကတိၢ်ကီၢ်ဒီးယၤ, သုမၤနၢၤအီၤမ့ၢ်ဘူၣ်တဂၤန့ၣ် သုကတိၢ်ကီၢ်ဝဲဒၣ်ဒီးသုဖုထံခံလီၤနီၤ. ပှၤမ့ၢ်ဝဲဂၤဒိၣ်န့ၣ်ဒုး ပယိၤဒိၣ်န့ၣ်ဒုး စးထီၣ်ဖဲနီၤ, ကိးဝဲဒၣ်လၢဒ့ခွါဖိဒိၣ်ခွါ ဒ့ဒ့ဖိ, အဲၣ်ဝဲကွံဝဲဒၣ် ဖိၣ်ဃဲမုၢ်က့တဂၤန့ၣ်, ပယိၤသ့ၣ်တဖၣ်န့ၣ် ကိးအီၣ်မ့ၤကိး, ကိးအီၣ်မ့ၤဧါသ့ၣ်ညါဘၣ်, ကိးဒုးအီၣ်တၢ်အီၣ်တၢ်အီလၢ ကအီၣ်ကအီဝဲအဂီၢ်န့ၣ်နီၤ. ဒီးမ့ၢ်ဘၣ်တဲလၢမုၢ်ထူတဂၤန့ၣ်နီၤ, အဝဲဒၣ်န့ၣ်ဒုးလၢ အလဲၤအိၣ်လၢသထ့တၢ်လီၢ်လၢခူပူၤဝ့ၢ်ပူၤဘျီန့ၣ်နီၤ, ပှၤသိၣ်လိအီၤဘၣ်ဃးလၢတၢ်ကျီနၤဧၢနီၤ. ကျီတကပၤန့ၣ်ဒုး ပှၤတလိၣ်နတဲဘၣ်နၤ တကၢ်နီတစဲးဘၣ်, မ့ၢ်ဘၣ်ဃးလၢကျီတကပၤန့ၣ်ဒုး ခးချံၣ်မ့ၢ်ဂ့ၤဒီး ကျီတၢ်တကပၤန့ၣ်ဒုးန့ၣ် ပှၤဖျဲးတပှၢ်လီၤနီၤ. ကွၢ်ဃီလၢန့ၣ်တကပၤန့ၣ် ပှၤကွံာ်ဃီချံၣ် ပှၤကွံာ်ဃီဘီန့ၣ်, အဝဲန့ၣ်ကျီညါတ့ကျ့ကျါ ကျ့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 န့ၣ် ပှၤတဲဝဲဒၣ်ဖျဲးတၢ်မှံနီၤ. ဒီးခးချံၣ်နာ်က့ တဲဝဲဒၣ်တလိၣ်နတဲဘၣ်, နမဲာ်သၣ်ချံမ့ၢ်ဖျါထီၣ်တစဲးနာ်က့န့ၣ် ခးနမဲာ်သၣ်ချံဒီးနမဲာ်သၣ်ချံန့ၣ်ဘၣ်လီၤနီၤ. ပှၤမ့ၢ်မုၢ်ထူန့ၣ်ဒုးဖျဲးထီၣ်လံ, တဘျီန့ၣ်ဖျဲးထီၣ်မးဖျဲးထီၣ် ဖျဲးထီၣ်မးဖျဲးထီၣ်ဘျီန့ၣ်နီၤ. ပှၤတၢ်တဲဝဲဒၣ်လၢကစီၤပၤန့ၣ် ဃူထီၣ်လၢအဝဲဒၣ်ကပြၢဝဲဒၣ်ဘၣ်ဃးလၢအထံလီၢ်ကီၢ်ပူၤနီၤ. ပှၤလၢအဖျဲး ပှၤလၢအကျၢၤန့ၣ် ပှၤလၢအဟဲတၢ်ပြၢတဘျီညါ ပှၤလၢအမ့ၢ်နၢၤတဂၤန့ၣ် သးကဖျီဒီးသးဖိမုၣ်နၤတဲဝဲ. တၢ်တဲဒၣ်ကစီၤပၤဖိမုၣ်တဂၤန့ၣ်ဒုး ပှၤ အခံကိၢ်ဖးဒိၣ်န့ၣ် တဲဝဲဒၣ် ခံကိၢ်တကပၤန့ၣ်ဒုး မ့ၢ်ဘၣ်တဲနီၢ်သိးကီၢ်လဲၢ်မုၢ်ဒၢတဘ့ၣ်န့ၣ် ဟးညါကိလူၤကိလူၤန့ၣ် တၢ်တဲဝဲဒၣ်လၢကစီၤပၤဖိမုၣ်တဂၤအံၤနီၤ. အခံကိၢ်တကပၤတလိၣ်န့ၣ် ပှၤကဘၣ်ဟးယိးန့ၢ်အီၤတကပၤခံဂၤတဲဝဲ အပျဲၢ်ကဘၣ်ဟးယိးန့ၢ် ကစီၤပၤပျဲၢ်ဖိကဘၣ်ယိးန့ၢ်ဝဲဒၣ်ဖိမုၣ်အခံကိၢ်န့ၣ်နီၤ. တကပၤတလိၣ်န့ၣ် ပှၤပိာ်ခွါကဘၣ်ယိးန့ၢ်အီၤတကပၤခံဂၤန့ၣ် တပြဲဘၣ်တဲဝဲ ဟးညါကိလူၤလူၤ ကိလူၤလူၤန့ၣ် ပှၤဘၣ်မနုၤလဲၣ် တၢ်ပှၤကွၢ်ဂ့ၤက့ၤကၢ်လဲၣ်ဒုးတသ့ၣ်ညါဘၣ် တၢ်တဲဝဲဒၣ် ပှၤတဲလၢဒီးတၢ်အပၢ်ကဲကစီၤပၤဒီး မ့ၢ်အဖိမုၣ်တဂၤန့ၣ်န့ၣ် အခံကိၢ်ဘ့ၣ်န့ၣ်ဒုး ခံကိၢ်ခံလိၣ်န့ၣ်ဒုး ပှၤမၤတနၢၤဘၣ်နီၤ. ဒီးအတၢ်ဖိတၢ်လံၤနၤဒုး ဘၣ်ဃုဘၣ်ဒုးကီတက့ၢ်နၤ အဃိန့ၣ်ဒုး ပှၤမၤတနၢၤဘၣ် ဘၣ်ဆၣ်သနာ်က့ဒုး ပှၤမ့ၢ်အဲၣ်ဘၣ်ဒုး ပှၤကကဲထီၣ်ဘၣ်ကစီၤပၤနၤ အဃိန့ၣ်ဒုးဒီး အပၢ်န့ၣ်လူၤဃုဝဲဒၣ်ဒ်သိးလၢပှၤလၢအကဖျဲး ပှၤလၢအဖျဲးအဂီၢ်န့ၣ်န့ၣ် ပှၤဖဲန့ၣ်ဒုးန့ၣ်နီၤ တၢ်တဲဝဲဒၣ်လၢမုၢ်ထူန့ၣ်ဒုး အဝဲန့ၣ် ပှၤလဲၤဒ်သိးမုၢ်ဂၤဖါတံၢ် ဒ်သိးမုၢ်ဂၤသထ့ဖါတံၢ်သထ့ခံဂၤန့ၣ်လၢ ကွၢ်လုၢ်ဖိက့ၤအသိးန့ၣ်နီၤ. အဝဲန့ၣ်မုၢ်ဂၤဖါတံၢ် မုၢ်ဂၤသထ့ဖါတံၢ်သထ့ခံဂၤနာ်က့တဘျီန့ၣ်ဒုး ပှၤ အဝဲဒၣ်န့ၣ်နီၤ တဲဝဲဒၣ်လၢသူၣ်ခုသးခုဝဲဒၣ်လၢ ဖိၣ်ဃဲမုၢ်ထူတဂၤအံၤနီၤ မ့ၢ်ပှၤလၢအဖျဲးဒီးမံၤဒိၣ်ထီၣ်သးသွါထီၣ်ခီဖျိလၢအစုဘျၢကျီဖျဲးခးချံၣ်ဘျၢအဃိန့ၣ် ကစီၤပၤန့ၣ်နီၤ ကမၤဝဲဒၣ်တၢ်ပြၢန့ၣ် တဲဝဲဒၣ်လၢ ပှၤခးပြၢချံၣ်ဒီးအိၣ် ပှၤလၢအတၢ်သ့တၢ်ဘၣ်လၢလီၤတိၢ်လီၤဆီမိၢ်န့ၣ်ဟဲနီၤ. ပှၤတဘျီန့ၣ် ကစီၤပၤထံဖိကီၢ်ဖိန့ၣ် ပှၤလဲၤညါဒီဒူၣ်ဒီထၢန့ၣ် ပှၤလဲၤညါပှီၤပှီၤနီၤ. ဖဲန့ၣ်ဘျီန့ၣ် တဲဝဲဒၣ်မုၢ်ထူန့ၣ်လၢပှၤကျါဒီးလဲၤလီၤနီၤ. အဝဲလဲၤဘျီန့ၣ် တဲဝဲဒၣ်နီၤ ဖဲန့ၣ်န့ၣ် ပှၤတနီၤနီၤဒုးပျးလီၤတၢ်သ့တၢ်ဘၣ်လၢတၢ်ထိတၢ်ကျီတၢ်ခးချံၣ်ခးဘီၣ်တၢ်တခွ့ပြၢ, ပှၤပျးလီၤတနီၤနီၤဒုးပျးလီၤတၢ်သ့တၢ်ဘၣ်လၢကျီတဲပှၤကူပှၤကညီ မၤသံပှၤကူပှၤကညီ မၤမူထီၣ်ဝဲနၤ. ဝ့ၢ်တဘျီန့ၣ်ဒုးနီၤ မ့ၢ်ဘၣ်တဲလၢမုၢ်ထူန့ၣ်ဒုးကၠီၣ်ထံအသးနီၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ်ဒုး ပှၢ်အဝဲဒၣ်န့ၣ်ဒွးလီၤအသးနၤ, ယဲဒၣ်အံၤဒုး ဒ်ယမ့ၢ်ကစီၤပၤတဂၤအသိးန့ၣ်နီၤ ယမ့ၢ်ဃုထၢထီၣ်ယမါန့ၣ် ယကဘၣ်ဃုထၢထီၣ်ဝဲဒၣ်ယမါလၢပှၤလၢကူၣ်ဘၣ်ကူၣ်သ့လၢဖျဲးလၢတၢ်ကျီလၢတၢ်ဒုးတၢ်ယၤလီၤ. ဘၣ်မနုၤဃိလဲၣ်န့ၣ် ယထံယကီၢ်ဝဲန့ၣ် ယတၢ်လီၢ်ယတၢ်ကျဲ ယနိၣ်ယစီၤယခူယဝ့ၢ်ဝဲန့ၣ် ကဘၣ်ဒုးဒီးပှၤကူပှၤကညီန့ၣ် ကဘၣ်ဒုးဒၣ်ဒီးအဒုၣ်အဒါန့ၣ် ကဘၣ်မ့ၢ်ပှၤလၢအဖျဲးလီၤ. ပှၤမ့ၢ်တဖျဲးဘၣ်ဒုးတညီဘၣ်နၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ်ဒုး ပှၢ်တဲလံနီၤ တဘျီညါဒုး ပှၤလၢအဖျဲးလၢပှၤပာ်လီၤသးလၢပှၤခးချံၣ်ဘျၢ ပှၤကျီသ့ ပှၤကျီဘၣ်ဒၣ်န့ၣ်ဟဲထီၣ်နီၤ. တဘျီန့ၣ် ပှၤထီၣ်ညါဒီဒူၣ်ဒီထၢန့ၣ် တဲဝဲဒၣ်ပှၤထီၣ်ဘၣ်ညါန့ၣ် မ့ၢ်တစှၤဘၣ်နီၤ ကွၢ်ဘၣ်ညါန့ၣ် ပှၤကညီမ့ၢ်ပှၤကညီယၤ ပှၤဟဲထီၣ်ပျးလီၤပှၤတၢ်သ့တၢ်ဘၣ်န့ၣ် ဟဲထီၣ်ဒီဒူၣ် တဲဝဲဒၣ် ပှၤဟဲထီၣ်လီၤပှၤ ဒ်သိးပှၤခးဝဲဒၣ်တၢ်ပဲပနီၣ်အလီၢ်န့ၣ် အခီၣ်ထံးန့ၣ်, ပှၤမၤတၢ်တၢ်ပဲပနီၣ်အလီၢ်န့ၣ် တတီၤလၢပှၤခးဒ်န့ၣ် ပှၤဘၣ်ကိးဒ်နီၢ်ဒဲးပြၣ်တဲဝဲ, လီၤန့ၣ်ပှၤကွၢ်တၢ်ဒီဒူၣ်နီၤ ပှၤလဲၤမၤယံာ်ထီၣ်ဒီးတကဲ, ပှၤမၤတၢ်ပဲပနီၣ်အလီၢ်န့ၣ် ပှၤခးဒီးပှၤဘၣ်ကိးဒ်နီၢ်ဒဲးပြၣ်, ဝ့ၢ်ကစီၤပၤဒဲကုလံနၤ ဖဲလီၤပှၤဒူဖိသဝီဖိထံဖိကီၢ်ဖိနာ်က့ဒဲကုပှီၤပှီၤနီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်ပှၤလဲၤသုးယံာ်ထီၣ်ဒီးလံနီၤ, ပှၤသုးယံာ်ထီၣ်ဒီးတခါန့ၣ်ဒီးဖးယံာ် တဲဝဲဒၣ်နီၤ ကွၢ်န့ၣ်ဒီးတဘိးလံဘၣ်နီၤ, ဖဲန့ၣ်ဒီးပှၤခးဒီးလံနၤ, ပှၤခးချံ ဝဲန့ၣ်ဒီးပှၤရဲၣ်လီၤသး ပှၤနၤတၢယၤခံယၤသၢယၤလွံၢ်, ပှၤခးတၢတဂၤခံတဂၤဒီးတဘၣ်လၢၤဘၣ်တဲဝဲ, လဲၤလၢသၢဂၤလွံၢ်ဂၤယဲၢ်ဂၤဃုဂၤနွံဂၤလံန့ၣ်ဒီး ပှၤခးဝဲဘၣ်ကိးဂၤဒဲးဒ်နၤ, ဒီးမ့ၢ်ဘၣ်တဲန့ၣ်နီၤ, ပှၤခးချံန့ၣ်အါတက့ၢ်လၢဘၣ်ဒံးလီၤနၤ, ဒ်သိးတၢ်ပာ်ပနီၣ်အလီၢ်န့ၣ်, ပှၤယုာ်ဂုာ်ယံာ်ထီၣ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 ်လီၤန့ၣ်လၢ ဖးယံာ်ဖးစၢၢ်တဲဝဲဒၣ်, နကွၢ်တဖျါလၢၤဘၣ် တဘျီန့ၣ် ဖဲန့ၣ်ဆၢကတီၢ်န့ၣ်နီၤ, ပှၤခးချံန့ၣ်အိၣ်တ့ၢ်က့ၤခံဂၤလီၤ တဲဝဲဒၣ် ဖဲန့ၣ်ဆၢကတီၢ်န့ၣ် ပှၤအိၣ်တ့ၢ်ခံဂၤန့ၣ် မ့ၢ်ဝဲဒၣ်မုၢ်ထူဒီးအသကိးဖိတဂၤလီၤ. ဖဲန့ၣ်လီၤဒီး ပှၤခံဂၤန့ၣ်ဒီး ပှၤခးလံနၤ ကစီၤပၤဒီးစဲးခံဂၤလၢာ်လံ ကစီၤပၤတဲဒုးပှၤခံဂၤဒီး ယစဲးခံဂၤဒဲးလီၤ. ခးချံဒုးဂ့ၤခံဂၤဒဲးလီၤ. အစုဒ့န့ၣ်ဒုးန့ၣ်ဒုး ပှၤတစိနီတဂၤဘၣ် ပှၤခံဂၤဒီး ယကဘၣ်ဃုထၢခံဂၤလၢာ်လီၤ. ဘၣ်ဆၣ်သနာ်က့နီၤ, ယကဃုထၢဒီးအဒိၣ်ကတၢၢ်ဒီး ယကဃုထၢတဂၤ, ဒီးယဃုထၢဒီး ယကဃုထၢခံဂၤလၢာ်လီၤနီၤ. ဒီးဖဲန့ၣ်ဘျီန့ၣ် ကစီၤပၤမၢပှၤပာ်ယံာ်ထီၣ်ဒီးတကဲးနီၤ. ပှၤပာ်ယံာ်ထီၣ်ဒီးတကဲးဘျီန့ၣ် ပှၤခံဂၤန့ၣ် ခးဘၣ်ဒီးခံဂၤလၢာ်လီၤ တဲဝဲဒၣ်. ဖဲန့ၣ်ပှၤဂုာ်ယံာ်ထီၣ်ဒီး ခးဘၣ်ဒီးခံဂၤလၢာ် ဖဲန့ၣ်ဘျီန့ၣ် ကစီၤပၤတဲပှၤခံဂၤဒီး ပကဘၣ်ပြၢက့ၤလၢအဂၤတမံၤလီၤနီၤ. ပြၢလၢတၢ်ပဲပနီၣ်တၢ်ပာ်ပနီၣ်အလီၢ်ဒ်သိး ပဖူပနီၣ်အတၢ်လီၢ်ယါန့ၣ်ဒုး ပပာ်ယါန့ၣ်ဒုး ပှၤခံဂၤဒုး ခးဝဲဒုးဘၣ်ဂီၢ်လံ ဘၣ်ဆၣ်နာ်က့ဒုး ပကမၤဂ့ၤလၢဒ်သိးလၢတၢ်ဟူးတၢ်ဂဲၤနီၤ. ဖဲန့ၣ်ဘျီန့ၣ် ကစီၤပၤန့ၣ် ပျဲထီၣ်ဝဲဒၣ် တဲဝဲဒၣ်အထိၣ်လွံၢ်န့ၣ် ဃုဘ့ၣ် ပျဲထီၣ်ထိၣ်လွံၢ်ဃုဘ့ၣ်လီၤန့ၣ် ပျဲယူၤထီၣ်ဝဲဆၢကတီၢ်န့ၣ် တဲဝဲဒၣ်နီၤ, ခး, ပှၤလၢခးမ့ၢ်လီၤတဲာ်အါတဂၤန့ၣ် ဝဲဒုးယကဃုထၢထီၣ်လီၤ တဘျီန့ၣ်. ပှၤမုၢ်ထူတဘံၣ်လီၤမဲာ်ဘၣ်ဘၣ်န့ၣ်နီၤ, တဘျီန့ၣ်ဒုးဘံၣ်လီၤမဲာ်န့ၣ် ဖီၣ်ထီၣ်ချံဆၣ်လွံၢ်ဘ့ၣ်တဘျီဃီ ဖီၣ်ထီၣ်ချံဆၣ်လွံၢ်ဘ့ၣ်တဘျီဃီလီၤန့ၣ် ကွၢ်ထီၣ် လၢကစီၤပၤပျဲထီၣ်ထိၣ်လွံၢ်ဃုဘ့ၣ်န့ၣ် လၢထိၣ်လွံၢ်ဃုဘ့ၣ်န့ၣ် ယူၤထီၣ်တဘျီဃီဃူဃူန့ၣ်နီၤ. မုၢ်ထူန့ၣ်ခးခွဲးဝဲဒၣ်ချံဆၣ်န့ၣ် လွံၢ်ဘ့ၣ်တဘျီဃီန့ၣ် တဲဝဲဒၣ်ထိၣ်လွံၢ်န့ၣ် လီၤတဲာ်ညါလွံၢ်ဘ့ၣ်တဘျီဃီန့ၣ် ဖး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  ဖဲကစီၤပၤမဲာ်ညါန့ၣ် ကၠီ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 လွံၢ်ဘ့ၣ် မ့မ့ၢ်လၢအဝဲတဂၤန့ၣ်ဒုး ခးဝဲလီၤတဲာ်ခံဘ့ၣ်လီၤနီၤ. အဃိန့ၣ် အဝဲစိဝဲဒၣ်န့ၣ် ခီပညီန့ၣ် ဖဲမ့ၢ်အစိတဂၤနာ်က့အသးမုာ်လီၤတဲဝဲဒၣ်. အသးမုာ်ယါလဲၣ်န့ၣ် ခီဖျိလၢအဝဲခးခွဲးချံဒ်သိးမုၢ်ထူန့ၣ်တန့ၢ်ဘၣ်နီၤ. ဖဲန့ၣ်ဆၢကတီၢ်လီၤဒုး ပှၤမုၢ်ထူဒုး ပှၤအမိၢ်အပၢ်ဒ်သိးလၢတၢ်ကွၢ်လုၢ်ဖိကွၢ်လုၢ်ဒိၣ်ထီၣ်က့ၤအီၤခံဂၤန့ၣ်ဒုး ဟဲစံၣ်ဃီၤဒီးပုၢ်ဝဲၢ်န့ၣ်ဒုး သူၣ်ခုသးခု တဲဝဲဒၣ်. ကစီၤပၤန့ၣ်တဲဝဲဒၣ် ပှၤလၢအဖျဲးကါအံၤဒုးန့ၣ် ယကဟ့ၣ်အီၤတၢ်လၤတၢ်ကပီၤလီၤဆီ, တကးဒံးဘၣ်န့ၣ် ယဖိမုၣ်ဟဲထီၣ်, အဖိမုၣ်ရၤန့ၣ်ဒုး လၢနတဲဘၣ်တဲဝဲဒၣ် ပှၤ အမိၢ်ပှၢ်ဒုး စလဲဒၢးကးကးလီၤဝဲ, ဘၣ်ဆၣ်သနာ်က့ဒုး မ့မ့ၢ်လၢအခံကီၢ် အခံကီၢ်ခံလိၣ်န့ၣ်ဒုး တဲဝဲဒၣ်တကပၤတလိၣ်န့ၣ်ဒုး တပြဲဂီၤငါဘၣ် နီၢ်ကီၢ်လၢမုၢ်ဒၢတကပၤတဘ့ၣ်န့ၣ် ပှၤကဘၣ်ဟဲယီၤန့ၣ် အဒၣ်ပျဲၢ်ဖိကဘၣ်ဟဲယီၤန့ၣ် အခံကီၢ်န့ၣ် တကပၤန့ၣ် ခံဂၤ ခံဂၤ, တပြဲဘၣ်ဖဲန့ၣ်ဒုး တဘျီညါန့ၣ်ဒုး မုၢ်ထူဒုးကွၢ်ထီၣ်ကစီၤပၤဖိမုၣ်ရၤဒုးဂ့ၤလံ, ဘၣ်ဆၣ်သနာ်က့ဒုး မ့မ့ၢ်လၢအခံကီၢ် အခံဖးဒိၣ်ခံလိၣ်ဒုး ပှၤမၤဘၣ်နၢၤလဲၣ် တၢ်ခါဒုး ဆိကမိၣ်လၢအသးပူၤ, နဒုးပှၤ အမိၢ်အပၢ်လၢ အမိၢ်ယၢ်ပၢ်ယၢ်လၢဒ်သိး တၢ်ကွၢ်လုၢ်ဖိက့ၤအီၤမး အမိၢ်ပပၢ်လၢအမိၢ်အပၢ်န့ၣ် တၢ်ကွၢ်ဒိၣ်ထီၣ်က့ၤအကျါန့ၣ် တၢ်တဲအီၤ ဖိခွါအဲၣ်အီၤ အရ့ဒိၣ်ဘၣ်, နမါန့ၣ်အရ့ဒိၣ်ဘၣ်, မါန့ၣ်လၢလီၢ်ခံန့ၣ်ဒီဒူၣ်, အရ့ဒိၣ်လၢနကဘၣ်ကဲထီၣ်ဘၣ်လၢကစီၤပၤနီၤ, နမ့ၢ်ကဲထီၣ်ဘၣ်ကစီၤပၤဘျီန့ၣ် ယၤတဲနၤ ကွၢ်လၢနလီၢ်ကီနမါန့ၣ် ယၤတက့ၤကွၢ်လၢနမ့ၢ်စဲးန့ၣ်တဘျီန့ၣ် နဂီၢ်လီၤ, ခဲခဲန့ၣ် အရ့ဒိၣ်လၢနကဘၣ်အဲၣ်ဆိကစီၤပၤတဂၤဖိမုၣ်ဟီ ဖဲန့ၣ်ဘျီဒီး မ့ၢ်ဘၣ်တဲအဝဲန့ၣ် တူၢ်လိာ်ဝဲဒၣ်အမိၢ်အပၢ်တၢ်ကတိၤန့ၣ်, ဘျီဒီးအဝဲန့ၣ် တဘျီညါ ကစီၤပၤဖိမုၣ်အဒၣ်ဟဲဃီၤဒၣ်ရဲၣ် ကဂီၤထုးယူထုးဂီၤသ့ဝဲဒၣ် အဝဲဖိၣ်ဃဲမုၢ်ထူဂၤန့ၣ်ဒုး ပှၤ ဖီၣ်ဟုဖီၣ်လဲၤဃီၤဝဲဒၣ်ဒီး ကွၢ်ဂ့ၤယၤဝဲတဲဝဲဒၣ်ဖဲန့ၣ်ဒုး, ပှၤကစီၤပၤဖိမုၣ်အဒၣ်တဲလိာ်သးဒၣ် ပှၤပိာ်ခွါလၢသးဂီၢ်ဒီးသးကွၢ်လဲၤဒီးသးတအိၣ်ဘၣ်နၤ, ဘၣ်ဆၣ်နာ်က့သးပှၢ်သးကွၢ်ညီတၢ်ပိာ်ခွါဒ်လဲၣ်ညီဒီးသးနၤ, တၢ်ကွၢ်ထီၣ်အပၢ်မဲာ်န့ၣ် ကွၢ်ထီၣ်ကစီၤပၤမဲာ်န့ၣ် ပၢ်နဃုထၢန့ၢ်ယၤပှၤဂၤဒ်လဲၣ်ဒီးယၤက့, အဃိန့ၣ်ဒ်လဲၣ်ဒီးယၤလီၤပှၤအံၤ, နီၢ်ဖးဒိၣ်ဖးထီပယါန့ၣ် ဘၣ်မဲာ်လီၤ. ဖဲန့ၣ်ဘျီဒီး မ့ၢ်ဘၣ်တဲဒုး ကစီၤပၤန့ၣ် သ့ၣ်မုၢ်နံၤဖးမုၢ်သီလၢကဖျီဝဲဒၣ်မုၢ်ထူန့ၣ်လီၤဒီး အဖိမုၣ်န့ၣ်လီၤနီၤ. ပှၤအါဒံအါဂၤ ပှၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုး ပှၤဟဲညါဒီဒူၣ်ဒီထၢ ပှၤဖျီဝဲဒၣ်မုၢ်ထူဒီး ကစီၤပၤဖိမုၣ်န့ၣ်. ဖဲန့ၣ်ဝံၤဘျီဒီး ကစီၤပၤဖိမုၣ်အန့ၣ်ဒုးတၢ်ပှၢ် အဝဲန့ၣ်မၢဂဲၤဆၢထၢၣ်တဘျီတဘျီန့ၣ် ပှၤဘၣ်ဝံၣ်ဆၢထၢၣ်လီၤနၤ. အဃိန့ၣ်ဒီး မ့ၢ်ဘၣ်တဲတိကိးဝဲဒၣ်ဒီး အဝၤတဂၤနာ်က့ တၢ်ဘၣ်နးက့နၤ မုၢ်ထူဧါဒုး တုၤမ့ၢ်လၢမုၢ်ထူန့ၣ်ဒုးဖျီသးဒီးကစီၤပၤဖိမုၣ်လီၤန့ၣ် ကစီၤပၤအးလီၤတၢ်စိတၢ်ကမီၤလၢအစုပူၤခဲလၢာ်နီၤ. ကစီၤပၤအးလီၤတၢ်စိတၢ်ကမီၤလၢအစုပူၤခဲလၢာ်တဘျီန့ၣ်ဒုး ပှၢ်အဝဲဒၣ်န့ၣ် ကိးအိၣ်ဝဲဒၣ်အမိၢ်အပၢ်ဒ်သိးလၢပှၤ အမိၢ်ဒိၣ်ပၢ်ဒိၣ်လၢပှၤကွၢ်လုၢ်ဖိကျါ ကီၢ်ကျါန့ၣ်နီၤ. ကိးအိၣ်ကိးဝဲလီၤဒီး ဟဲအိၣ်ဝဲဒၣ်လၢကစီၤပၤခူဝ့ၢ်ပူၤန့ၣ် မ့ၢ်ဘၣ်တဲ တဘျီန့ၣ် အဝဲန့ၣ်ပၢဝဲဒၣ်ဘျီန့ၣ်ဒုး မ့ၢ်ဘၣ်တဲန့ၣ် ပှၢ် အဝဲန့ၣ်ထံၣ်ကစီၤပၤဖိမုၣ်တဂၤန့ၣ်ဒုးတကးလၢၤဘၣ်, တဲဘၣ်အမါန့ၣ်, မါဧၢနီၤ, ယဲဒၣ်ဒုးယလိၣ်ဘၣ်စ့ၢ်ကီးမုၣ်ကနီၤဖိလၢယဂီၢ်လီၤဆီဆီခံဂၤသၢဂၤဒၣ်နီၤ, ဘၣ်မနုၤဃိလဲၣ်, နဲနမိၢ်ဟူးထီၣ်တဒၣ် နခံကီၢ်ခံလိၣ်တဒၣ် အဂီၤငါတဒၣ် ပှၢ်မၤပ့ၢ်ဝဲလဲၣ်, ဟူးထီၣ်ဟူးထီၣ်ဘၣ်ကၠီထီၣ်နၤ ဟူးထီၣ်ဟူးထီၣ်ဘၣ်ပုၢ်ထီၣ်နၤ ဟူးထီၣ်ဘၣ်တွံၢ်ထီၣ်နခံကီၢ်ခံလိၣ်ခါတဒၣ် မၤတပ့ၢ်လၢၤဒီး, အဃိန့ၣ်ဒုးပှၢ် မလိၣ်ဘၣ်ညီမုၣ်ကနီၤလၢအဖှံတနီၤယဲနၤ, ဘၣ်မၤကီမၤအါဂၤက့ၤဧါသၢ ကစီၤပၤဖိမုၣ်အနာ်က့ဒုးကွၢ်ထီၣ်ဝဲဒၣ်အဝၤမုၢ်ထူမဲာ်န့ၣ်, ဖိၣ်ဃဲမုၢ်ထူဧါန့ၣ်မဲာ်န့ၣ်, တဲလိၣ်ဘၣ်, ကွၢ်လၢနဃုပ့ၢ်န့ၣ် ကွၢ်လၢနမါလီၢ်ကီၢ်ပ့ၢ်န့ၣ်လိၣ်ဘၣ်ဒီး ဘၣ်ကိၢ်တဂ့ၤယါအီၤ, ဒီးအမါန့ၣ်ဟ့ၣ်အီၤတၢ်ခွဲးတၢ်ယာ်လၢပှဲၤလီၤနၤ. ဖဲန့ၣ်ဘျီဒုးအဝဲန့ၣ်ဒုးဒွးဒုး ကဃုလၢအသီနာ်က့ဒုး ကွၢ်လၢအမံၤပှၢ်ဂီၢ်ဒံးနၤဧၢ တၢ်အံၤ မံၤပှၢ်နာ်က့တဟ့ၣ်တၢ်ခွဲးတၢ်ယာ်ဘၣ်ဒုး ကယါဒုးကဲတၢ်ကီတၢ်ခဲက့နၤ, မ့မ့ၢ်လၢအဖိမုၣ်ဒုးဟ့ၣ်တၢ်ခွဲးတၢ်ယာ်လံ. ဒီးတၢ်တဲဝဲဒၣ်ဖဲန့ၣ်န့ၣ် ကစီၤပၤအိၣ်ဒီးတဝ့ၢ်ဒံးနၤတဲဝဲ, ကစီၤပၤအိၣ်ဒီးတဝ့ၢ်ဒံးတဲဝဲ, ကစီၤပၤအိၣ်ဒီးတဝ့ၢ်န့ၣ်ဒုးပှၢ် တၢ်တဲဝဲဒၣ် အိၣ်စ့ၢ်ကီးဒီးအဖိမုၣ်လၢအလီၤတိၢ်လီၤဆီတဂၤနၤ အနးဒ့ခံဖးဒိၣ်န့ၣ်တဲဝဲဒၣ်, နးဒ့ခံဒုးတလိၣ်နတဲဘၣ်တဲဝဲ, နးဒ့ခံတဘိန့ၣ်ဒုးဖးထီဖးဒိၣ်န့ၣ် ဘိၣ်ကဒ်သိးကဆီကမျၢၢ်အီၤတဲဝဲ. တၢ်ပိာ်မုၣ်ဧါန့ၣ်နၤဒုး ပှၤကွၢ်တဂ့ၤနီတဂၤဘၣ်, ကစီၤပၤတဲပှၤ, ပှၤလၢမ့ၢ်ဟဲအဲၣ်ဘၣ်ယသးဖိမုၣ်တဂၤဒုး တလိၣ်ဘၣ်နၤ, သးကဖျီဒီးဝဲထံၣ်, ဘၣ်ဆၣ်နာ်က့သးကဘၣ်မၤတၢ်ပြၢနၤ. ပှၤကစီၤပၤန့ၣ်မၤဒီးတၢ်ပြၢလံနၤ, ဖိၣ်ဃဲမုၢ်ထူဒုးလဲၤဒီးလံနၤ, တဘျီန့ၣ်ဒုး အဝဲကဲထီၣ်ကစီၤပၤလံနာ်က့လဲၤဒီးလံနၤ, လဲၤလံ, လဲၤမၤတၢ်ပြၢ အဝဲလဲၤပြၢဒၣ်နၤ အဝဲန့ၢ်တၢဒီးသွါနၤ လၢအန့ၢ်တၢလီၤဒုးပှၤ, အမါလၢအအံၤတဂၤဒုး နကွၢ်ဂ့ၤယၤတဲဝဲဒၣ်, အနးဒ့ခံတဘိန့ၣ်ဒုး တဖုၣ်ဘၣ်ဘၣ်ဒီးချံန့ၣ်, နးဒ့ခံဘိန့ၣ်ဒုး ပှၤတပြဲသၣ်ဂီၤငါဘၣ်. ဖဲန့ၣ်ဒုးဒီး ပှၤထံၣ်ဒီးကစီၤပၤဖိမုၣ်ဒၣ်ရဲၣ် ပှၤကတၢၢ်ဒီး ပှၤတဲ ကစီၤပၤဖိမုၣ်ဂၤဒုး ပှၤကွၢ်တဂ့ၤကီးလဲၣ်, နးဒ့ခံတဘိဒုး ပှၤကွၢ်တဂ့ၤဘၣ်ဝဲတဲ. ပှၤဖဲဘျီဒုး မုၢ်ထူဒုးကွၢ်လိၣ်ဘၣ် ဒွးလိၣ်ဘၣ်, နးဒ့ခံဒိၣ်တဂၤ, ခံကီၢ်ဒိၣ်တဂၤဒုးလဲၤလံလိၣ်ဘၣ် ယကမၤယမါလၢလီၤဆီလဲၣ်လဲၣ် တၢ်အိၣ်မူတစိၤအံၤဒုး တဘၢဘၢန့ၣ်ဧါ. ဘျီကစီၤပၤန့ၣ် တဲနၤ မ့ၢ်ကန့ၣ်ဒီး ပှၤတဲနမါအိၣ်ပဂၤလံဧါ, ယမါအိၣ်လံဧါ, ယမါလၢကစီၤပၤဖိမုၣ်လီၤ ခံခိၣ်ဖးဒိၣ်န့ၣ်, နမါခံခိၣ်ဖးဒိၣ်န့ၣ်လိၣ်ဘၣ်, ဒီးအံၤတဂၤဒီး အနးဒ့ခံဖးဒိၣ်န့ၣ်လဲၤလီၤဝဲန့ၣ်. ပှၤမုၢ်ထူတဘျီန့ၣ် ပှၤဖျီဒီးလံနၤတဖျီ, ဖျီဘျီဒုး ပှၤအဝဲန့ၣ်ဒုးမါအိၣ်ခံဂၤနၤ နာ်က့လၢနးဒ့ခံဖးဒိၣ်ဧါန့ၣ်ဒုး ကိညၢ်တစဲးတဲဝဲ, ကိညၢ်ဒိးန့ၢ်လၢအဝဲ အခံခိၣ်ဖးဒိၣ်တဂၤနၤ, အခံခိၣ်ဖးဒိၣ်တဂၤဒုးဒီး နကွၢ်ဘူၣ်လၢၤဝဲလဲၣ် ဟိးထီၣ်ထံၣ်ထံၣ်ဒီး ပှၤဘၣ်ကၠီ ပှၤဘၣ်ပုၢ် ပှၤဘၣ် အပျဲၢ်ကဘၣ်ကၠီန့ၢ်အခံခိၣ်မးမးဒီး တဘျီန့ၣ်ဒုး မုၢ်ထူန့ၣ်ဒုး ပျဲမံဝဲဒၣ်ခံဂၤန့ၣ်တပူၤဃီ, သုနးဒ့ခံဒိၣ်ဒီးသုခံကီၢ်ဒိၣ်န့ၣ် ဘၣ်မဲာ်လီၤ အိၣ်ဖဲန့ၣ်, မံဖဲန့ၣ်န့ၣ်တဲဝဲ, အိၣ်ဖဲန့ၣ် ဘၣ်တဲအဝဲမါခံဂၤဒီး တၢ်မါဒီးဘၣ်အိၣ်ဒီးဝဲ ဘၣ်မံဒီးဝဲန့ၣ်. ဖဲန့ၣ်ဘျီဒုး မ့ၢ်ဘၣ်တဲယံာ်ထီၣ်ယံာ်ထီၣ်ဘျီန့ၣ်နီၤ, ပှၤမုၢ်ထူတဂၤန့ၣ်ဒုး စးထီၣ်ပၢတၢ်ဘျီန့ၣ် တၢ်ကိၢ်ထီၣ်လီၤတဲဝဲဒၣ်, ထံကီၢ်ပူၤန့ၣ် တၢ်ကိၢ်ထီၣ်ကလဲၣ်န့ၣ်နီၤ. တၢ်သၣ်ဝံၤလီၤဒိန့ၣ် အိၣ်ထီၣ်ကယီကယီတကးဒံးဘၣ်န့ၣ် အဒုၣ်ဒါလၢကဘၣ်ဒုးဝဲဒီး ကစီၤပၤခူဝ့ၢ်လၢအဂုၤအဂၤန့ၣ် ကဟဲဒုးအီၤန့ၣ် ဒီဒူၣ်နီၤ. တကးဒံးဘၣ်ပှၤတဲလၢ ဘၣ်ဃးလၢကစီၤပၤမုၢ်ထူတဂၤန့ၣ် ကဘၣ်ပၢညါထံကီၢ်ခံဘ့ၣ်ဒီး ကဘၣ်ကဲညီခူဝ့ၢ်ခံဝ့ၢ်ဧါ ကစီၤပၤန့ၣ် တသ့ဘၣ် ပှၤတဲပှၤကဘၣ်ဒုးနၢၤဝဲတဝ့ၢ်, ပှၤအကဘၣ်ပၢဝဲတဝ့ၢ်လီၤ ပှၤတဲ. ကစီၤပၤလၢအဂုၤအဂၤဒ်န့ၣ်ဒုး ဟဲညါဒီဒူၣ်န့ၣ်နီၤ, ဟဲဘျီန့ၣ်န့ၣ် ပှၤ ဟဲကဒၢးဝဲဒၣ်မုၢ်ထူဂီၢ်ဘျီန့ၣ် မုၢ်ထူန့ၣ်ဒုးဒၢးလီၤတဘျီန့ၣ်, တဲအမါလၢနဒ့ခံဒိၣ်တဂၤန့ၣ် တဘိန့ၣ်တဂၤန့ၣ် တဲဝဲ, မါ ယမ့ၢ်သံမ့ၢ်န့ၣ် နကဃုထၢနဝၤဒံးဧါ, အါ ဃုထၢလၢၤဘၣ်တဲဝဲ, မၤနၤတဂၤလီၤ, ဃုထၢလၢၤဘၣ်, အဝဲသံကွၢ်ဒီးကးဒီးအမါလၢအမါလၢအခံကိၢ်ဖးဒိၣ်န့ၣ် နဲမ့ၢ်, မၤနၤတဂၤလီၤ, နမ့ၢ်သံဘျီဒုး ဝဲနာ်က့ ပအိၣ်သံလီၤပသးယါလီၤ ပတဟးဃုပဝၤလၢသီလၢၤဘၣ်တဲဝဲ ကန့ၣ်ခီဧါ, မုၢ်ထူဒုးအဝဲန့ၣ်အဲၣ်အမါယ့ၢ်လီၤတဲဝဲ, အမါခံဂၤန့ၣ် နဒ့ခံဒိၣ်ဒီးခံကိၢ်ဖးဒိၣ်ဒီးနာ်က့ဒုး အဲၣ်ဝဲဒိၣ်မးတဲဝဲ. ဘျီအဝဲလဲၤတၢ်ဒုးပူၤန့ၣ် လဲၤဒုးဒုးဒုးဒၣ်န့ၣ် ပှၤဒုးအီၤတနၢၤဘၣ်နီၤ. တုၤမ့ၢ်လၢပှၤဒုးအီၤတနၢၤဘၣ်ဘျီန့ၣ် အဝဲန့ၣ်ပာ်ကဖီလိထီၣ်သးလီၤနၤ တဘျီန့ၣ်ဒုး ပှၤတဲလီၤတၢ်ထံဃီန့ၣ် ပှၤဖးဘၣ်သးလၢကၠီတဲဝဲ ပှၤလၢဟဲဃ့ဒုးယၤန့ၣ် ဒ်သိးပှၤလၢအဟဲဃ့ဒုးယၤသ့ၣ်တဖၣ်လၢပဖီၣ်န့ၢ်အီၤကျါန့ၣ် မၤသံခဲလၢာ်တဲဝဲ. မ့ၢ်တမၤသံဘၣ်ဒုးတပ့ၢ်ဘၣ် ပှၤဒိၣ်အံၤန့ၣ် လီၢ်ခံန့ၣ် ကပူထီၣ်လီထီၣ်ယၤဒံး, ကမၤအၢမၤသီတၢ်ဒံးဒီး ခါဆူမဲာ်ညါန့ၣ် ကမၤအၢမၤသီယၤဒံး. တကးဒံးဘၣ်န့ၣ် ဆူမဲာ်ညါန့ၣ် ကဒုးလီၤပှီၤယၤန့ၣ် အလၢ်လၢ်ဝဲလီၤ. အဃိန့ၣ် ပှၤဒိၣ်အံၤန့ၣ် မၤသံခဲလၢာ်နၤ. ဖဲလီၤမုၢ်ထူဒုး ပှၤဟ့ၣ်လီၤတၢ်ကလုၢ်လၢအပျဲၢ်ဖိပျဲၢ်လံၤဒၣ်န့ၣ် မၤတံၤဝဲဒၣ်ကစီၤပၤအဖိအလံၤ မ့ၢ်ကစီၤပၤအပျဲၢ်ဖိပျဲၢ်လံၤလၢအဂၤဒၣ်န့ၣ် လၢခူဝ့ၢ်လၢအဂၤ လၢပှၤဟဲဒုးအီၤသ့ၣ်တဖၣ်န့ၣ်နီၤ. တဘျီန့ၣ်မုၢ်ထူန့ၣ်ဒီး ပှၤ အတၢ်အၢတၢ်သီန့ၣ် ဟဲထီၣ်လၢအသးပူၤလံ တဘျီဒုး ပှၤဒုးယၤတနၢၤလၢၤဘၣ်ဒုး တဘျီဒုး ကွၢ်လၢယကမၤလီၤနီၤ. တဲဝဲတဘျီန့ၣ် ဟးထံၣ်ဝဲ မၢဒၣ်ပိာ်မုၣ်ပိာ်မၢၤလၢအထိၣ်ယွ့သးလၢဒိၣ်တၢ်ဂ့ၤဒိၣ်တၢ်ဝါလၢအထံလီၢ်ကီၢ်ပူၤန့ၣ် ပှၤမၢဟဲယွ့သးလီၤနၤ. အဝဲန့ၣ်ဃုထၢထီၣ်ကဒါဒီးအမါလီၤလံ တဘျီန့ၣ် ပှၤအမါလၢနဒ့ခံဖးဒိၣ်ဒီးအခံကိၢ်ဖးဒိၣ်န့ၣ် ကဟ့ၣ်ဂံၢ်ဟ့ၣ်ဘါလီၤ တၢ်တဲအီၤ, ဃုဃီ, လိၣ်ဘၣ် ဃုလၢနကစၢ်ကွၢ်ဂ့ၤ နကစၢ်ကွၢ်ဝါန့ၣ်, ကွၢ်လၢနကစၢ်စံးကဲးန့ၣ် ဃု, တၢ်မါမၢအဃုလီၤ အဝဲနာ်က့ဒီးတၢ်ဒွးလိၣ်ဘၣ် ကစီၤပၤလၢဒုးလၢအဖျဲးကူၣ်ဘၣ်ကူၣ်သ့တဂၤဒီး, အဃိန့ၣ်ဒီးကဃုအပျဲၢ်ဖိ ကဃုဝဲဒၣ် ဒ်သိးအမါလၢအသီလီၤနီၤ. ပှၤဟဲယွ့သးန့ၣ် ပှၤဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါ ပှၤပိာ်မုၣ်လၢ တဲဝဲဒၣ် အမိၢ်ပှၢ်က့ၢ်ဂီၤအလိၤန့ၣ် ဒ်သိးအတၢ်ပူၤလီၢ်သ့ၣ်တအိၣ်နီတစဲးဘၣ်သ့ၣ်တဖၣ်န့ၣ်လီၤ. ပှၤမုၢ်ထူဒုးယွ့ထၢထီၣ်ကိးဂၤဒ်နီၢ်ဂၤဒဲး ပြးတဲဝဲပှၤဒၣ်န့ၣ်ဒုး စလဲဒၢးကးကးန့ၣ် ကအိၣ်ညါပှၤဂၤ 20 န့ၣ်တဲဝဲ. ဖဲလီၤမုၢ်ထူဒုးပာ်ဝဲဒၣ်လၢအမါသ့ၣ်တဖၣ်န့ၣ်ခဲလၢာ်နီၤ. တၢ်အိၣ်ဝဲဒီဒူၣ်ဒီထၢန့ၣ် အမါသ့ၣ်တဖၣ်န့ၣ် တကးဒံးဘၣ်န့ၣ်နီၤ, တၢ်တဲဝဲဒၣ်လၢအဝဲဖိအိၣ်ဒီးအိၣ်ဒီးအမါသ့ၣ်တဖၣ်အါထီၣ်အါထီၣ်ဘျီန့ၣ်, အခ့အပှၤဒူဖိသဝီဖိအထံဖိကီၢ်ဖိနာ်က့ဒုး မ့ၢ်ဘၣ်တဲနီၤ, တၢ်သၣ်ဝံၤလီၤဒိထီၣ်အိၣ်ထီၣ်ကယီကယီလၢတအီၣ်ဘၣ်အီဘၣ်လၢၤဘၣ်နီၤ. ဖဲန့ၣ်ဆၢကတီၢ်အဝဲနာ်က့ဒုး မုၢ်ထူနာ်က့ဒုး တၢ်ကိၢ်တၢ်ဂီၤဘၣ်ထီၣ်လံနီၤ. ထံဖိကီၢ်ဖိတၢ်အီၣ်တၢ်အီမ့ၢ်တအိၣ်လၢၤဘၣ်ဒုး ကဘၣ်ဂုၤလီၢ်ဂုၤကျဲဖဲလဲၣ်, ကဘၣ်လဲၤအိၣ်တၢ်လီၢ်တၢ်ကျဲဖဲလဲၣ်, ကဘၣ်သုးလီၢ်သုးကျဲ ကဘၣ်ဆီလီၤက့ၤအလီၢ်အကျဲဒ်လဲၣ်, ဒ်သိးထံဖိကီၢ်ဖိကအီၣ်ဘၣ်အီဘၣ်အဂီၢ်န့ၣ် အဝဲဆိကမိၣ်ထီၣ်လီၤ. တၢ်မူတစိၤ ကဲဒိၣ်ကဲထီညါကဲဘၣ်လၢကစီၤပၤညါနီၤ. တၢ်သူၣ်မုာ်သးမံတအိၣ်ဘၣ်ယၤလၢသးပူၤဘၣ်န့ၣ် အိၣ်တခါလဲၣ်မတၤလဲၣ်. ဆိကမိၣ်ထံထီၣ်ဂ့ၤဝဲကယီကယီနၤ, အဖိသၣ်ခါန့ၣ် အိၣ်စ့ၢ်ကီးဒ့ခွါတဂၤနၤ. မ့ၢ်ဒ့ခွါတဂၤမ့ၢ်လဲၤက့ၤဖဲလဲၣ်နီၤ, မ့ၢ်ပှၤဂၤမ့ၢ်သံလံဧါ မ့ၢ်မူဒံးဧါ. အဝဲဆိကမိၣ်အလီၢ်ဒီး ဘၣ်ဆၣ်နာ်က့တပာ်သးတၢ်နီတမံၤလၢၤဘၣ်, ဒွးလီၤဝဲသံလံနီၤ ဒ့ဖိဝဲဒုး တအိၣ်မူလၢၤဘၣ်လဲၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် မ့မ့ၢ်ဘၣ်တဲလၢမုၢ်စ့တဂၤန့ၣ်နီၤ, မ့မ့ၢ်လၢမုၢ်စ့တဂၤန့ၣ်ဒုး တဲဝဲဒၣ်အဝဲဒၣ်န့ၣ်နီၤ, ပှၤလၢပယိၤကျါန့ၣ် မ့ၢ်ယကနၤ ကွၢ်ညီကနၤ ဖိသၣ်ခွါထီၣ်ယ့ၢ်လံ တဘျီညါဒုးဒၣ် ဖိသၣ်ခွါခရံာ်လံ ဒိၣ်တၢ်ဂ့ၤဒိၣ်မး တဲဝဲဒၣ်လၢမုၢ်စ့န့ၣ် ခိၣ်ဆူၣ်ဖးထီ ဒိၣ်ပိာ်ခွါဂ့ၤဒိၣ်ပိာ်ခွါဝါနၤ ဖျဲးလီၤ တဲဝဲဒၣ်မုၢ်စ့န့ၣ်ဒုး, ပှၤအဝဲန့ၣ်မၤလိသ့သးဘၣ်ဃးလၢထံလာ်တၢ်ကူၣ်ဘၣ်ကူၣ်သ့လၢပယိၤသ့ၣ်တဖၣ်တၢ်ကူၣ်ဘၣ်ကူၣ်သ့န့ၣ် အဝဲန့ၣ်မၤလိသ့သးန့ၣ်လၢကၠီနီၤ. ဒီးဖဲန့ၣ်ဆၢကတီၢ်န့ၣ် တၢ်လၢမုၢ်စ့န့ၣ်ဒုး တဲဘၣ်ဘၣ်တနံၤန့ၣ် တဲဘၣ်ဖုဖးဒိၣ်န့ၣ် ဖုဧၢဒီး နက့ၤထီၣ်က့ၤလၢထံခံဆံလဲၣ်, ပှၤကိးနၤလၢဖုထံခံ ဖုထံခံဒီး နက့ၤထီၣ်က့ၤလၢထံခံဆံလဲၣ်နီၤ. အဖုတဲအီၤ ဖု မ့မ့ၢ်လၢလံၤခွါဧၢ ဖုဖုဒုး မ့ၢ်က့ၤထီၣ်တဘျီဒီး ပှၤခူပှၤဝ့ၢ်ဒုးကလီၤလူလီၤဘျၢၣ် ကလီၤစုၣ်ဒီးလီၤနၤ, ဒီးပှၤစ့ပှၤပှဲၤပှၤတိၤပှၤဖီၣ်ပှၤဒူပှၤသဝီကလီၤဘျၢၣ်, အဃိန့ၣ် မ့ၢ်နအဲၣ်ဒိးလၢဖုဖုက့ၤထီၣ်လၢထံခံဒံးဧါနီၤ. ဘျီန့ၣ်ဒုး ပှၤမုၢ်စ့န့ၣ်ဒုး အဝဲဆိကမိၣ်က့နၤ, တၢ် အဝဲဆိကမိၣ်နၤ အကၠီရၢက့ၤကဲပှၤခိခိၣ်ဖိတဂၤယဲနၤ, အကၠီခဲကမ့ၢ်အကၠီမ့ၢ်အိၣ်မူဒံးဧါ မ့ၢ်လဲၤဖဲလဲၣ်ဖဲလဲၣ်နီၤ. ဘျီန့ၣ်မုၢ်စ့န့ၣ်တဲဘၣ် အဝဲဖုဖးဒိၣ် ဖုပယိၤန့ၣ်တဲဖုဧၢနီၤ, မ့ၢ်သ့မ့ၢ်ညီဒုး ယကလဲၤဃုကွၢ်ဝဲဒၣ်လၢခိခိၣ်တဘျီနီၤ. ယကလဲၤဃုစးဝဲယကၠီတဂၤ မ့ၢ်လဲၤအိၣ်က့ၤဖဲလဲၣ် လဲၤအိၣ်က့ၤဖဲလဲၣ်နီၤ မ့ၢ်လဲၤဖဲလဲၣ်နီၤ. ဒီးဖဲန့ၣ်ဘျီန့ၣ် အဖုတဲအီၤ လံၤခွါဧၢ, နဲဒၣ်န့ၣ်ဒုး နတၢ်ကူၣ်ဘၣ်ကူၣ်သ့အိၣ်ဒီးနၤလၢပှဲၤလီၤ. တၢ်အီၣ်တၢ်အီလၢနဂီၢ်န့ၣ်တလိၣ်ဘၣ်ဘၣ်. ဒီးဘၣ်ဆၣ်သနာ်က့ ဖုမၢလီၤနၤဒံးလီၤနီၤ. ဖဲကၠီကပ့ၤအိၣ်အလီၢ်န့ၣ်ဒုး ဖီအိၣ်လီၤ. ဖဲဖီအိၣ်အလီၢ်န့ၣ်ဒုး ကၠီကပ့ၤအိၣ်လီၤ. အဃိန့ၣ် နနၢ်ပၢၢ်ဧါ ဖုတဲနၤ, အခီပညီန့ၣ်ဒ်အံၤ, ဖဲနလဲၤတၢ်အလီၢ်န့ၣ်ဒုး မုၣ်ကနီၤကအိၣ်လီၤ. ဖဲနအိၣ်အလီၢ်န့ၣ် မုၣ်ကနီၤကအိၣ်လီၤ. တကးဒံးဘၣ်န့ၣ် မုၣ်ကနီၤကလူၤနၤ, နဲဒၣ်န့ၣ်ဒုး မုၣ်ကနီၤကလူၤနၤဒုး တလိၣ်နတဲလၢၤဘၣ်. မုၣ်ကနီၤသ့ၣ်တဖၣ်န့ၣ်ဒုး ကအါဆံးအါဆံးအဂီၢ်လဲၣ်ဒုး တဲနၤတသ့တဘၣ်ဘၣ်. ဘၣ်ဆၣ်သနာ်က့ဒုး နကဘၣ်အိၣ်မူမ့ၢ်သ့, နကဘၣ်အိၣ်မူမ့ၢ်ဘၣ်, ဒီးနကဘၣ်သ့ၣ်ညါလီၤနသးလၢနမ့ၢ်ပှၤဒ်လဲၣ်တဂၤလဲၣ်န့ၣ်လီၤ. တဘၣ်တီၢ်ဒိၣ်ပာ်ဒိၣ်ပာ်ထီလီၤနသးဒီး ဟးထံၣ်ဆံးပှၤကူပှၤကညီတဂ့ၤ. ဖဲန့ၣ်ဘျီဒုးပှၢ်နၤ, မုၢ်ဘၣ်ဃးလၢမုၢ်က့န့ၣ်ဒုး ကွၢ်ထီၣ်ဝဲဒၣ်ဖုဖးဒိၣ်မဲာ်တဲဖု မ့ၢ်ကန့ၣ်ဒီး နမ့ၢ်တဲသ့ၣ်နီၣ်ယၤတၢ် နမ့ၢ်တဲယၤတၢ်ကန့ၣ်ဒုးဘၣ်လီၤနီၤ. ဖုဖု ဘၣ်ဃးလၢဖုဖးဒိၣ်ဖုကၠီကပ့ၤနာ်က့ဒုး အဝဲနာ်က့ ဆိကမိၣ်သးဒုးကမၤစၢၤယၤက့လီၤ. အဃိန့ၣ်ဒုး ဒ်သိးနတဲအသိးလီၤ ကၠီကပ့ၤမ့ၢ်ဒုးဖီအိၣ်န့ၣ်ဒုး တၢ်န့ၣ်ဒုးလီၤတံၢ်လီၤ ယဲဒၣ်က့ၤဖိသၣ်ခွါထီၣ်လံနီၤ. အဃိန့ၣ်ဒုးဒီး ကလဲၤကွၢ်ကွၢ်တဘျီနီၤ ကလဲၤဃုကွၢ်ယကၠီတဘျီ တဘျီန့ၣ် အဝဲန့ၣ်ဒုး ဖုပယိၤဆှၢထီၣ်လံနီၤ. ဖုပယိၤဆှၢထီၣ်လၢပီၣ်လဲၣ်ကၢၢ်နံၤဘျီန့ၣ် အဝဲဖျီထီၣ်လီၤန့ၣ် ဖုပယိၤတဲအီၤ လံၤခွါဧၢ, မ့ၢ်လိၣ်ဘၣ်တၢ်မံၤမံၤန့ၣ်နီၤ, ယၢၤထီၣ်ဖုဖုဖးဒိၣ်အမံၤန့ၣ်, ကိးထီၣ်လီၤဖုပယိၤဖုထံခံန့ၣ်, ဖုပၢၢ်ထီၣ်ဒၣ်ရဲၣ်ပြးလီၤ. ဒီးဖုလံၤဖုဖိဖုလံၤဖု လံၤဖုလိၤရဲၣ်န့ၣ် ဒီဒူၣ်ဒီထၢန့ၣ် နထံၣ်နသ့ၣ်ညါလီၤ. တဘျီန့ၣ်ဒုးအဝဲဒၣ်န့ၣ်နီၤ, ပှၢ်သူၣ်ခုသးခုဖုလီၤကၠီ ဖုလီၤကၠီဘျီန့ၣ်နီၤ အဝဲန့ၣ်ဖျိထီၣ်လၢကၢၢ်ခိၣ်ဘျီန့ၣ် ဟဲလၢပှၤသီပှၤကျါန့ၣ်, ဟးကွၢ်တၢ်လံၤဝါ, လံၤဝါဟးလၢပှၤကူပှၤကညီကျါ ဟးဒီနံၤဒီနံၤန့ၣ်, တသူၣ်ဝံသးစံးသးလၢတၢ်အီၣ်တၢ်အီ တဲဝဲဒၣ်အဝဲန့ၣ်ထီဘိန့ၣ်, သးအသးန့ၣ်ပှဲၤမးလီၤနီၤ တၢ်အီၣ်တၢ်အီန့ၣ် ဟးဘျီန့ၣ် ပှၤတဲပှၤထံၣ်ပှၤဖိသၣ်ခွါတဂၤ ပှၤမုၣ်ကနီၤဖိကျါန့ၣ်တဲ, ပှၤဖိသၣ်ခွါတဂၤဒုးဂ့ၤတၢ်ဒုး, ဂ့ၤဒုးန့ၣ် တလိၣ်နတဲလၢၤဘၣ် ဒိၣ်တၢ်ဂ့ၤဒိၣ်တၢ်ဝါခါန့ၣ်ဒုး ပှၤပိာ်မုၣ်ကျါန့ၣ် မံတန့ၢ်အီၣ်တဝံၣ်လၢၤဘၣ် မ့ၢ်ထံၣ်ထီၣ်ဝဲဒၣ် ဖိၣ်ဃဲမုၢ်က့န့ၣ်, ပှၤပိာ်မုၣ်ကျါန့ၣ် ပာ်ဖှိၣ်ထီၣ်သးတပူၤန့ၣ်တစှၤဘၣ် ဟးလူၤပိာ်ဝဲဒၣ်ဖိၣ်ဃဲမုၢ်က့ခံန့ၣ် ကိးဝဲဒၣ်ကၠီကၠီ, ကၠီကၠီ, ကၠီနကလဲၤဖျီ လဲၤအီၣ်မ့ၤလၢယဟံၣ် လဲၤအီၣ်မ့ၤလၢယဃီ, လဲၤလၢယဟံၣ် လဲၤလၢယဃီ ပှၤကွဲအီၤဒီဒူၣ် ပှၤပိာ်အခံ ပှၤပိာ်မုၣ်ကျါပိာ်အခံဒီဒူၣ်ဒီထၢန့ၣ် ဖဲန့ၣ်ဘျီဒုးပှၤတၢ်ဟူထီၣ်သါလီၤတဲဝဲ, တၢ်ဟူထီၣ်သါလီၤဝဲဒၣ်လၢ ကစီၤပၤမုၢ်ထူန့ၣ်, ဖိၣ်ဃဲမုၢ်ထူလၢကဲထီၣ်က့ၤကစီၤပၤတဂၤန့ၣ်, အဝဲဒၣ်တဘျီန့ၣ်ဒုးနၢ်ဟူလၢပှၤပိာ်ခွါအိၣ်တဂၤလၢဒိၣ်တၢ်ဂ့ၤဒိၣ်တၢ်ဝါလၢ ပှၤပိာ်မုၣ်လူၤအီၤဒီဒူၣ်တဂၤန့ၣ်န့ၣ်, အဝဲန့ၣ်မၢဝဲဒၣ်အထံဖိကီၢ်ဖိအခ့အပှၤသုးမုၢ်သံၣ်ဘိန့ၣ် လၢကလဲၤလူၤကိးဒီးကလဲၤလူၤဖီၣ်ဝဲဒၣ်အဂီၢ်န့ၣ်လီၤ. တဘျီန့ၣ်ပှၤလဲၤလူၤဃုဖီၣ်နၤ, ပှၤလဲၤဖီၣ်ဝဲဒၣ်မုၢ်က့ဘျီဒီး မုၢ်က့န့ၣ် ဟဲဝဲဒၣ်လၢကစီၤပၤအိၣ်န့ၣ်, ဟဲတုၤလၢကစီၤပၤအိၣ်ဘျီန့ၣ် ပှၤမုၢ်ထူဒုးမၤယၢနၤ, ကွၢ်လီၤဝဲဒၣ်မုၢ်က့မဲာ်, ဟ့, ပှၤတဲယၤလၢပှၤပိာ်မုၣ်လူၤနၤဒီဒူၣ်ဒီထၢန့ၣ်မ့ၢ်ဧါ. ဒီးမုၢ်က့တဲဒီးမ့ၢ်မး, ယဲဒၣ်အံၤဒီး ပှၤပိာ်မုၣ်လူၤကျါ လူၤယၤဒီဒူၣ်န့ၣ် တမ့ၢ်ယကွၢ်ဂ့ၤနီတဂၤ, တမ့ၢ်ယမၤဘူးအီၤနီတဂၤဘၣ်. အဃိန့ၣ်ဒီး ယတသ့ၣ်ညါသ့ခီယံၣ်ဘၣ် ဟဲဒၣ်အံၤဒုး, ပှၤပိာ်မုၣ်ကျါဒီးလူၤယၤဒီဒူၣ်ဒီထၢမ့ၢ်ဘၣ်မၤဒ်လဲၣ် တသ့ၣ်ညါယံၣ်ဘၣ်နၤ. ဖဲန့ၣ်ဘျီန့ၣ် တၢ်တဲလၢမုၢ်ထူဒီးန့ၣ် ကွၢ်ဒၣ်မုၢ်က့ဒီးတမုာ်ဘၣ်နၤ, လၢထံၣ်ထီၣ်ဝဲတဘျီဃီန့ၣ် အတၢ်သူၣ်အၢသးခံးန့ၣ် နုာ်လီၤအသးပူၤတဘျီဃီလၢ အဲၣ်ဒိးမၤသံဘၣ်သးဝဲန့ၣ်တဲဝဲ အဲၣ်ဒိးမၤသံဘၣ်သးဝဲဒၣ်မုၢ်က့န့ၣ်လီၤ. ဖဲလီၤမုၢ်ထူန့ၣ် တဲဘၣ်ခံအပှၤသ့ၣ်တဖၣ်န့ၣ် ပျဲၢ်ဖိသ့ၣ်, ကဲတံၢ်ထီၣ်ဘၣ်ဘၣ်န့ၣ်, လဲၤကဲတံၢ်ထီၣ်ဘၣ်ဘၣ်လၢ လဲၤဆွံနုာ်လၢထီပူၤန့ၣ် တဲဝဲ လဲၤဆွံနုာ်လၢတၢ်ဒုးဃာ်လီၢ်ဘၣ်ဘၣ်န့ၣ်, စးထီၣ်ဖဲလီၤန့ၣ် ပှၤကဲတံၢ်ထီၣ်မုၢ်က့န့ၣ် ပှၤလဲၤဆွံနုာ်ဘျီန့ၣ် မုၢ်က့ဒုးလဲၤအိၣ်လၢတၢ်ဒုးဃာ်လီၢ်န့ၣ် တၢ်ဘၣ်မုာ်ဒၣ်ဃီယၤလၢကျီလၢကျါန့ၣ်, နံၤဝဲၢ်ပျီၢ်ကဒီး သူၣ်ဝံသးဆၢ သူၣ်ခုသးခု နံၤဝဲၢ်ပျီၢ်ဒီး နံၤဃဲဃဲ နံၤကိးသူၣ်ဘှၢဘှၢနၤ ပှၤအိၣ်လၢထီပူၤကျါန့ၣ်ဒုးဒၣ် ပှၤဟီၣ်သံယၢၤသံ ပှၤတအီၣ်ဘၣ်မ့ၤတအီၣ်ဘၣ်ထံ ကိးပသူကိးပတီၤ, ပှၤဆိၣ်ဝဲဒၣ်မုၢ်က့န့ၣ်ဒီး နသံသူၣ်ဂဲၤဖိတဂၤယလီၤ, နဟဲနုာ်လီၤလၢတၢ်ဒုးဃာ်လီၢ်န့ၣ် နဆိကမိၣ်န့ၣ်နက့ၤထီၣ်ဘၣ်ဒံးဧါ, နဆိကမိၣ်န့ၣ်နကပူၤဖျဲးထီၣ်လၢနတၢ်တဖျၢၣ်အပူၤဒံးဧါ, နဘၣ်သူၣ်ဝံသးဆၢ နကဘၣ်နံၤဘၣ်အ့ညီတဘၢဘၢန့ၣ်, မုၢ်က့ဒုးမးတကးတဲဝဲ အဝဲလဲၤအိၣ်ဝဲထီဘိတနၤတဟါဃီန့ၣ်, ပှၤဟဲအိးထီၣ်န့ၢ်တြဲၤအိၣ်လီၤတဲဝဲ, မ့ၢ်မတၤဟဲအိးထီၣ်န့ၢ်တြဲၤ မတၤဟဲအိးထီၣ်န့ၢ်တြဲၤဒုး ပှၤတသ့ၣ်ညါဘၣ်, ဘၣ်ဆၣ်သနာ်က့ မ့ၢ်ဝဲဒၣ်အဖုဖးဒိၣ်ဖုကၠီကပ့ၤဟဲအီၣ်န့ၢ်အီၤတြဲၤန့ၣ်လီၤ. ပှၤဟဲအီၣ်န့ၢ်အီၤတြဲၤထံကီၢ်န့ၣ် ပှၤထံၣ်ကၠီကပ့ၤဒီဒူၣ်ဒီထၢန့ၣ် ဟဲဒီဒူၣ်နီၤ. ပှၤထံၣ်ကၠီကပ့ၤဒီဒူၣ်ဝံၤဘျီန့ၣ်န့ၣ် ပှၤအဝဲန့ၣ် မ့ၢ်ဘၣ်တဲမုၢ်က့န့ၣ် ဖျီထီၣ်ဝဲဒၣ်လၢထီၣ်ပူၤဒီး ဟဲက့ၤအီၣ်ထီၣ်တြဲၤ ပှၤအီၣ်န့ၢ်အီၤတြဲၤလီၤ ဟဲက့ၤထီၣ်န့ၣ်လီၤ. ဟးဒီးလံ တဲဝဲဒၣ်လၢကစီၤပၤခိၣ်ဝ့ၢ်ပူၤန့ၣ် ဟးဘျီန့ၣ် ပှၤပိာ်မုၣ်န့ၣ်စဲးဒီးလံနၤ. ပှၤပိာ်မုၣ်သ့ၣ်တဖၣ်န့ၣ် လူၤအီၤဒီဂီၢ်ဒီဂီၢ်နၤ. ဖဲဘျီဒုးကစီၤပၤန့ၣ် မုၢ်ထူန့ၣ်ဒုး ပှၤသ့ၣ်ညါဒီးလံ ပှၤတဲပှၤတဂၤဒီး ပှၤဒုးဃာ်ဒီးန့ၢ်ဘၣ်ဒီး ဟးထီၣ်ဒီးလံနၤ ပှၤတဲ. ဟးပှၤထံၣ်လၢဟးဒီးပှၤပိာ်မုၣ်လူၤဒီးဒီဒူၣ်လံနၤ. အဃိန့ၣ်ဒုးကစီၤပၤဧၢ, ပှၤထံၣ်ပှၤပိာ်မုၣ်ကျါန့ၣ် အကျါန့ၣ် ပၣ်ဃုာ်ဒီးနမါခဲလၢာ်လီၤ. ဝံၤတဘျီဒုး ကၠီၤမုၢ်ထူ မုၢ်ထူတဂၤန့ၣ်ဒုးနီၤ အဝဲဆိကမိၣ်ဒီး ပှၤပှၤဒုး ယကမၤသံလၢယကစၢ်ထံၣ်နၤ. မ့ၢ်တမၤသံဘၣ်လၢယကစၢ်ဘၣ်ဒုး တသ့ဘၣ်ပှၤဂၤအံၤဒုး. ဟးပိာ်ထီၣ်ဒီးယမါသ့ၣ်တဖၣ်ဒီး ပိာ်ထီၣ်က့ၤအခံဒုးတညီဘၣ်နၤ. ဖဲန့ၣ်ဆၢကတီၢ်န့ၣ် တဲဝဲဒၣ် မုၢ်ထူအမါလၢအခံကိၢ်ဖးဒိၣ်ဒီးနၤ ဒ့ခံဖးဒိၣ်ဒီးနၤက့ အဲၣ်ဒိးထံၣ်ဘၣ်ဝဲဒီး တဲဝဲဝဲဒၣ် တၢ်ပိာ်ခွါတဂၤဃီလၢပှၤပိာ်မုၣ်လူၤအီၤဒီဒူၣ်ဂၤန့ၣ်န့ၣ်, ပှၤတဲလၢအဒိၣ်ဒၣ်ဂ့ၤဒိၣ်ဒၣ်ဝါလီၤဒီး မ့ၢ်ဘၣ်တဲလၢ အခံကိၢ်ဖးဒိၣ်ဒီးနၤက့ မၢအခ့အပှၤသ့ၣ်တဖၣ် အဲၣ်ဒိးလဲၤထံၣ်ဘၣ်က့ၤ. မ့ၢ်တဲဘျီဒီး မ့ၢ်ဘၣ်တဲမုၢ်ထူနၤက့ ဟဲက့ၤပျးဝဲဒၣ် အမါနၤဒ့ခံဖးဒိၣ်ဒီးနၤဒီး အခံကိၢ်ဖးဒိၣ်ဒီးန့ၣ်လၢ မုၢ်ထူက့နၤ မုၢ်က့က့နၤတဲဝဲ. ဘျီပှၤ အမါနၤဒ့ခံဖးဒိၣ်ဒီး အခံကိၢ်ဖးဒိၣ်န့ၣ် ထံၣ်ဒီးဒၣ်မုၢ်က့ထံဃီန့ၣ် ပှၤတဲဝဲ ဝၤဧၢ ကွၢ်နၤတဂ့ၤလၢၤဘၣ်. ကွၢ်ဂ့ၤလၢန့ၣ်ဂၤလီၤ. န့ၣ်ဂၤဒုးပှၢ်နၤ ပှၤဂၤဒုးဒိၣ်တၢ်ဂ့ၤလီၤဆီညီလၢဟီၣ်ခိၣ်တဘ့ၣ်ချၢဃံန့ၣ်, မ့ၢ်အပိာ်ခွါယါ မ့ၢ်အဂ့ၤယါ မ့ၢ်ခံဂၤဟီၣ်ခိၣ်ချၢတဘ့ၣ်ဘၣ်အိၣ်လၢၤလဲၣ် တဲဝဲ. မုၢ်ထူတဂၤဒုးတၢ်ပိာ်ကွံာ်တၢ်ကွၢ်လၢမါခံဂၤန့ၣ် မ့ၢ်တဲ လဲၤအဲၣ်ဝ့ၢ်ဖဲန့ၣ်န့ၣ်, တလီၤကီသုလၢာ်က့ဘၣ် သုခံဂၤန့ၣ် ဒုးသုနၤဒ့ခံဖးဒိၣ် သုခံကိၢ်ဖးဒိၣ်, ပှၢ်အံၤမၤတပ့ၢ်ဘၣ်သုခံဂၤဒုး, ပှၢ်လဲၤအဲၣ်ဝ့ၢ်ဖဲန့ၣ်န့ၣ်. အမါခံဂၤနာ်က့မၤတဘၣ် အမါတလဲၤဘၣ်, အမါန့ၣ် ဒ်သိးအမါန့ၣ် တဲက့ၤလိာ်ကွဲအီၤယါလီၤမး. ဖဲဘျီဒီး အဝဲန့ၣ် အမါခံဂၤန့ၣ် ဟဲဖီၣ်ဟုကီၤဃဲ, အမါန့ၣ်အဲၣ်အီၤဒိၣ်မး တဲဝဲ အမါခံဂၤန့ၣ် အဲၣ်အီၤဒိၣ်မး. ဘျီဒီးအဝဲနာ်က့န့ၣ် တဘျီန့ၣ် တဲဝဲဒၣ်ပျဲၢ်ဖိသ့ၣ်, သးကမၤသံလၢသးကစၢ်နၤ ပှၤတဂၤအံၤ မ့ၢ်ဒ်လဲၣ်ဒ်လဲၣ်န့ၣ် ပှၤဆ့ၣ်မၢညါနၤ. ဖဲန့ၣ်မုၢ်က့န့ၣ်နီၤ တုၤမ့ၢ်လၢပှၤကဲတံၢ်ဒီးတဘျီန့ၣ် ပှၤဒ့ကဲအီၤဒ့တကျၢၤ, ပှၤကဲအီၤနၤ ပှၤကဲအီၤတကျၢၤ, ပှၤဖီတံၢ်အီၤဒီးပှၤဖီတကျၢၤလၢၤဘၣ်နီၤ တဘျီညါန့ၣ်. ဖဲဘျီန့ၣ်မုၢ်ထူန့ၣ်ဒုး ထုးထီၣ်နးဖးထီ ထုးထီၣ်အချံၣ်န့ၣ် တဲဝဲဒၣ်လၢကကျီဝဲဒၣ်မုၢ်က့ ကမၤသံဝဲဒၣ်မုၢ်က့လၢအကစၢ်လီၤနီၤ. ဘျီမုၢ်ထူန့ၣ် ထုးထီၣ်နးဖးထီန့ၣ် ကျီဒ့ဖိလီၤနၤ, ကျီဒ့ဖိဒီး ပလဲၤသးဖြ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 း, မုၢ်ထူကျီညါဒီနံၤန့ၣ် တဲဝဲဒၣ် အကျီမုၢ်က့တဘၣ်ဘၣ်နၤ. ဖဲန့ၣ်ဆၢကတီၢ်မုၢ်ထူန့ၣ်ဒုး ဒွးဒီး ယၤအံၤဒုး ယတၢ်သ့တၢ်ဘၣ်အိၣ်ဒံးလၢခးချံၣ်နၤ. လၢထုးထီၣ်ချံၣ်ဆၢကတီၢ် လၢကခးဝဲဒၣ်မုၢ်က့ဆၢကတီၢ်န့ၣ်နီၤ, ဖဲန့ၣ်န့ၣ် မုၢ်ထူန့ၣ်ထံၣ်ဝဲဒၣ်လၢ တဲဝဲကၠီကပ့ၤဖးဒိၣ်တဘ့ၣ်နီၤ. ကၠီကပ့ၤဖးဒိၣ်တဘ့ၣ်န့ၣ်ဒုးတပြဲၤဘၣ်, ဟဲယူၤညီဖိဖိဖိဆူ တဲဝဲဒၣ်မုၢ်ထူအအိၣ်န့ၣ်. ဖဲန့ၣ်ကၠီကပ့ၤဖးဒိၣ်တဘ့ၣ်န့ၣ် ဒ့ဆံခံဘ့ၣ်န့ၣ်နီၤ, ဒဲတ့ၢ်ညီဝဲဒၣ်မုၢ်ထူအနၢ်ကထ့ခံကပၤန့ၣ်, ဖီပၢပၢဒုန့ၣ်, မုၢ်ထူတဂၤန့ၣ်ဒီးချံၣ်ဆၣ်န့ၣ်နီၤ, ရ့မံနီၤရ့ညီဖဲန့ၣ်ထၢကနၤ. ဖဲဘျီဒုးပှၢ်တၢ်တဲဝဲဒၣ်လၢကစီၤပၤမုၢ်ထူအခ့အပှၤသ့ၣ်တဖၣ်န့ၣ် ဟဲဝံၣ်ဆၢထၢၣ်ဒီးက့ၤအီၤဘျီန့ၣ်, ပှၢ်တဘျီနီၤ အခ့အပှၤဒူၣ်နာ်က့ဒုးတဘျီန့ၣ်ဒုးတဲဝဲဒၣ်နၤ, တၢ်တဂၤန့ၣ်ဒုးမၢဟးထီၣ်ဝဲလၢခူကစီၤပၤခူဝ့ၢ်ပူၤန့ၣ် မၢဟးထီၣ်ကွံာ်နီၤ. ဖဲန့ၣ်ဆၢကတီၢ်လၢမုၢ်က့ဒုးကၢထီၣ်ခံန့ၣ် ဖျီထီၣ်လၢတၢ်ချၢနီၤ. ဖျီထီၣ်လၢခူဝ့ၢ်ချၢလီၤ ပှၤပိာ်မုၣ်န့ၣ်ဒုးလူၤဃုအီၤဒီဒူၣ်နီၤ. ဘၣ်ဆၣ်သနာ်က့ တၢ်တဲဝဲဒၣ်လၢမုၢ်ထူတဂၤန့ၣ်ဒုး တုၤမ့ၢ်လၢနီၣ်ထီၣ်သးဘျီန့ၣ် ဆိကမိၣ်ထံဝဲယီယီ ကွၢ်ဒၣ်မုၢ်က့န့ၣ်နီၤ, လီၤဂာ်လၢနီၣ်ထီၣ်ဘၣ်ဝဲလၢအဖိသၣ်ခါန့ၣ် အဒ့ခွါန့ၣ်နီၤ, ဖဲအမဲာ်တူၢ်ခိၣ်န့ၣ်န့ၣ် အမဲာ်တူၢ်တဲာ်လီၤတစဲးလၢ ဒ်သိးအမၤဒၢၣ်ဘၣ်ဒ့ဖိန့ၣ်နီၤ, မၤဒၢၣ်ဘၣ်ဒ့ဖိလီၤဒီး အဒ့ဖိခိၣ်လီၤဖျး အမဲာ်တူၢ်တဲာ်လီၤတစဲးနီၤ. မုၢ်ထူန့ၣ်နီၣ်ထီၣ်ဘၣ်ညါလၢအဒ့ခွါနၤဧၢ, ဖဲန့ၣ်ဆၢကတီၢ်န့ၣ် မ့ၢ်နၢ်ကါယဒ့ခွါနီၤ ဟီဟါတဂၤအံၤဒုး ပှၤလီၤတိၢ်ပှၤလီၤဆီညီပှၤတဂၤအံၤ, ကၠီကပ့ၤတဘ့ၣ်န့ၣ် ယနီၣ်ဘၣ်ညီလၢ ဖဲလၢယဖံသံအဆၢကတီၢ်န့ၣ် ကၠီကပ့ၤဟဲကၠီလီၤတဘ့ၣ်ဒီး ယမၢယဒ့ခွါလဲၤဖီၣ်ဝဲန့ၣ်, ဒီးတဲယဒ့ခွါန့ၣ် တူၢ်ဘၣ်ညီလၢအစုလိၤန့ၣ် ကၠီကပ့ၤတဘ့ၣ်န့ၣ် လီၤမၢ်လၢအစုလိၤန့ၣ်, ဝ့ၢ်မုၢ်ထူတဘျီန့ၣ် နီၣ်ထီၣ်သးထံဃီန့ၣ်နီၤ, ဆိကမိၣ်ဝဲနၤ, ပှၢ်တၢ်အံၤဒုးမ့ၢ်နၢ်ကါယဒ့ခွါမုၢ်က့ဃီဧါ. ဖဲဘျီန့ၣ် မၢဝဲဒၣ်အခ့အပှၤသ့ၣ်တဖၣ်န့ၣ် လၢကလူၤဃုန့ၢ်ဝဲဒၣ်, ကလူၤဃုကွၢ်က့ၤဝဲဒၣ်ဒ်သိး မုၢ်က့အဂီၢ်န့ၣ်လီၤနီၤ. ဖဲဘျီဒုးန့ၣ် တဲဝဲဒၣ်ကစီၤပၤမုၢ်ထူဒီးပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဟ့ၣ်လီၤတၢ်ကလုၢ်လၢကမၢလူၤဃုဝဲနၤ. ဖဲန့ၣ်ဘျီန့ၣ်နီၤ အခ့အပှၤသ့ၣ်တဖၣ်န့ၣ်ဒုးဒီဒူၣ်ဒီထၢလၢလူၤဃုဝဲဒၣ်မုၢ်စ့အဂီၢ်န့ၣ်လီၤ တဲဝဲဒၣ်. ဒီးမုၢ်စ့ဒုးပှၢ်ဖဲန့ၣ် ဆၢကတီၢ်စံၣ်လီၤတပှၢ်တၢၢ်လၢတဲဝဲ ကစီၤပၤနူၢ်ဖိစီဖိတၢ်လီၢ်တၢ်ကျဲဖဲန့ၣ် မုၣ်ကနီၤသ့ၣ်တဖၣ်န့ၣ် လူၤပီညါခံဒီဖိဒီဖိန့ၣ် မုၣ်ကနီၤသ့ၣ်တဖၣ်န့ၣ်ဒုး မံတန့ၢ်အီၣ်တဝံၣ် လုၢ်ထံလုၢ်နိတမုာ်လၢၤဘၣ် တဲဝဲဒၣ် အဲၣ်ဒိးထံၣ်အဲၣ်ဒိးလူၤဖီၣ်ဘၣ်သးဝဲဒၣ်လၢမုၢ်စ့န့ၣ် ဒီးဖဲန့ၣ်ဒုးမုၢ်စ့ဒုးက့ၤစံၣ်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  ပှၤလူၤတချုးအလီၤဝဲတခွံလၢလၢပီၣ်လဲၣ်ပူၤဘျီဒီး ကိးထီၣ်ဝဲဒၣ်ဖုဖးဒိၣ်လၢဖုပယိၤဖုထံခံန့ၣ် ဖဲလီၤဒီးဖုပယိၤဒုးဟဲထီၣ်အိၣ်ကဒါဝဲဒၣ်မုၢ်စ့န့ၣ်လီၤ. တဘျီန့ၣ်ပှၢ်အဝဲက့ၤလီၤလၢဖုဖးဒိၣ်ဖုပယိၤအိၣ်ဆၢကတီၢ်န့ၣ် တဲဘၣ်ဝဲဒၣ်ဖုနီၤ ပှၢ်ကစီၤပၤတဂၤဒုးသူၣ်တဂ့ၤသးတဝါဘၣ်နၤ, ပှၤတဂၤဒုးကမၤသံယၤစိၤစိၤလီၤနၤ. ဒီးဖုယဂ့ၤယဒိၣ်တၢ်ဂ့ၤညီဆံးဒိၣ်လဲၣ် တသ့ၣ်ညါယဘၣ်. ဖဲယလဲၤထီၣ်လၢခိခိၣ်ဆၢကတီၢ်န့ၣ် ပှၢ်နၤနၤ ပှၤခိခိၣ်မုၣ်ဖိကျါဒီးမုၣ်ကနီၤဖိကျါဒီးပှၤတ နကွၢ်နၤခိၣ်သွဲးဖးန့ၣ် ဟဲလူၤပိာ်ကၠိ ဟဲလူၤဖိးပသ့ၣ်ယၤ ယဘၣ်စံၣ်တမုၢ်စံၣ်ကၠီကျီ တကးဒံးဘၣ်န့ၣ်ဒီး ကစီၤပၤအမါကျါနာ်က့န့ၣ် ဟဲလၢယအိၣ်န့ၣ်နီၤ အလူၤကၠိဂီၤလူၤထုးလူၤပ့ၢ်ထုးဒီး ယၤတဂၤအံၤဒုးပှၢ် ယအိၣ်တသ့အိၣ်တဘၣ်လၢၤဘၣ် ယဘၣ်စံၣ်တုၤဒၣ်လဲာ်လၢကစီၤပၤန့ၣ် ဘၣ်ဆွံနုာ်ယၤလၢထီၣ်ပူၤန့ၣ် ဒီးတကးဒံးဘၣ်ဒီး ယပူၤဖျဲးထီၣ်ဒီးအဝဲကျီလူၤကျီပသ့ၣ်ယၤဒီနံၤန့ၣ် အဃိန့ၣ်ဒီး ယစံၣ်ဟဲက့ၤစံၣ်လီၤ လူၤမၤသံက့ၤယၤအဃိန့ၣ် ဖဲန့ၣ်ဆၢကတီၢ်န့ၣ် ဖုပယိၤဖးဒိၣ်န့ၣ်တဲအီၤ လံၤခွါဧၢ လၢပှၤကမၤသံနၤညီညီအဂီၢ်ဒီး ပှၤမၤသံနၤတန့ၢ်ဘၣ်. ဘၣ်မနုၤဃိလဲၣ်န့ၣ် နဖုဖးဒိၣ်ဖုကၠီၤကပ့ၤန့ၣ် ပီနခံထီဘိဒီးအိၣ်ဒီးနၤလၢနသိးနကျါန့ၣ်လီၤ. ဖဲဘျီဒုးပှၢ် တဲဝဲဒၣ်လၢမုၢ်စ့န့ၣ်ဒုး တဲဝဲဒၣ်ဖုဖးဒိၣ်ဖုပယိၤန့ၣ် ဖုဧၢ, ပှၢ် ပှၤတဒူၣ်ဒုးတပ့ၢ်ဘၣ်နၤ, အဃိန့ၣ်ဒုးကစီၤပၤတဝ့ၢ်န့ၣ်ဒုး မၤဒိၣ်ထီၣ်ထံဒံးနၤ, မၤဒိၣ်ထီၣ်ထံ မၤဒိၣ်ထီၣ်နိဘျီန့ၣ် နတအဲၣ်ဒိးက့ၤထီၣ်ဟးဆူ နတၢ်လီၢ်တၢ်ကျဲလၢထံခံလၢၤယၤ, လၢယဟဲထံၣ်ဘၣ်နၤ ယဟဲလၢနအိၣ်ဆိဆိတၢ်လီၢ်န့ၣ်န့ၣ် လၢထံခံန့ၣ် နတက့ၤထီၣ်ဟးလၢၤယၤနီၤ. ပှၢ်ဖဲန့ၣ်ဆၢကတီၢ်န့ၣ် ဖုပယိၤတဲအီၤနီၤ, လံၤခွါဧၢ, ပမ့ၢ်က့ၤထီၣ်ဒုး ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ကဘၣ်ကိၢ်ကဘၣ်ဂီၤဒီးကဘၣ်ကီကဘၣ်ခဲလီၤ. တၢ်လၢဖုန့ၣ် မ့ၢ်လ့ၣ်ထီၣ်လ့ၣ်လိၤတဘျီတဘျီန့ၣ် ထံမ့ၢ်ဆံးန့ၣ် ဖုလ့ၣ်ထီၣ်လ့ၣ်လိၤတညီဘၣ်. ဘၣ်မနုၤဃိလဲၣ်န့ၣ် ထံမ့ၢ်ဒိၣ်ဘျီန့ၣ် ထံမ့ၢ်ဒိၣ်မးဖုလ့ၣ်လိၤညီလီၤနီၤ. ဒီးမ့ၢ်ဘၣ်တဲမုၢ်စ့တဲအီၤဒီးဖုဒီးထံဒိၣ်ဒီးဒိယၤ, ပဟဲက့ၤလီၤဒၣ်တၢ်ခါပညါဘီဒံးလီၤဒီး ခဲဘျီဒီးဖိသၣ်ခွါလံဒီး တၢ်ဘၢၣ်စၢၤဖးယံာ်ဖးကၠီလံအဃိန့ၣ်ဒုး က့ၤထီၣ်ဒီးတဝီဖု. ဖဲန့ၣ်ဆၢကတီၢ်န့ၣ် ပှၢ်ဖုဖးဒိၣ်န့ၣ်ဒုး တဲဘၣ်ဝဲဒၣ်မုၢ်စ့န့ၣ် မ့ၢ်ကန့ၣ်န့ၣ် ကစီၤပၤတဝ့ၢ်န့ၣ် နအဲၣ်ဒိးလၢမၤသးကၢ်လီၤ ကလီၤဘျၢၣ်ညီတစဲးဧါနၤ အခူဝ့ၢ်န့ၣ်, အၢဒီးဖုနမၤညီလၢလီၤဘျၢၣ်တစဲး ကစီၤပၤတဂၤသူၣ်တဂ့ၤသးတဝါနီတစဲး ကမၤသံယၤစိၤစိၤနၤပှၤတဂၤအံၤဒုး. ဖဲန့ၣ်ဘျီန့ၣ်တဲဝဲဒၣ် ပှၢ်ဖုပယိၤဖးဒိၣ်န့ၣ်နီၤ, မၤထီၣ်ဒီး မၤဒိၣ်ထီၣ်ထံလီၤန့ၣ် တဲဘၣ်ဖိလံၤန့ၣ် ဖိလံၤသ့ၣ်ဧၢ မၤဒိၣ်ထီၣ်စၢၤထံနီၤ. တဘျီန့ၣ်ဒုး မိၢ်ခိၣ်ကၠီလံနၤ, မိၢ်ခိၣ်ကၠီတၢ်အၢထီၣ်ခံးလီၤလီၤ သူၣ်လီၤလီၤဖျးခုခါ ခုခါန့ၣ်, တဘျီန့ၣ်ထံဒိၣ်ထီၣ်လံ, မိၢ်ခိၣ်ကၠီတသီ ခံသီသၢသီ မိၢ်ခိၣ်ကၠီတနွံဆဲးတဲဒီနွံဒီလါန့ၣ်, တဘျီန့ၣ်ထံဒိၣ်ထီၣ်လံ, ထံဒိၣ်ထီၣ်ဖးဒိၣ် ဖးဒိၣ် ပှၤဟံၣ်ပှၤဃီ ပှၤဒူပှၤသဝီ ပှၤတိၤပှၤဖီရၢၣ်န့ၣ် လီၤပှဲၤလီၤပှီၤလၢ တဲဝဲဖဲန့ၣ်ဆၢကတီၢ်န့ၣ်နီၤ. ဖုပယီၤဒုးတဲဘၣ်ဖိလံၤ, ဖိလံၤသ့ၣ်ဧၢ, ဆၢကတီၢ်ခဲဒုး သုကဘၣ်အိၣ်လၢတၢ်ကိၢ်တၢ်ဂီၤဆၢကတီၢ်ယဲလီၤ. ဘၣ်မနုၤဃိလဲၣ်န့ၣ်, မ့ၢ်နၤကတၢ်ဆၢကတီၢ်ခဲဒုး, မ့ၢ်နၤကပကဘၣ်တိဒီးပဒုၣ်ပဒါန့ၣ် အိၣ်စ့ၢ်ကီးဝဲအဃိန့ၣ်နီၤ, သုဝဲသ့ၣ်ဒုးကတဲာ်ကတီၤထီၣ်သုသး ဖိလံၤသ့ၣ် ပလီၢ်သုသး, သိၣ်လၢလီၢ်ခံန့ၣ် အိၣ်ဂ့ၤဂ့ၤအိၣ်ဝါဝါနီၤ, တဘၣ်ဟးမလဲကၠူတဘၣ်ဟးမလဲကဲတဂ့ၤနီၤ, အိၣ်မ့ၢ်ဖှိၣ်, သုအိၣ်ဒ့ဖှိၣ်န့ၣ် သုဒုၣ်သုဒါဒ့ပျံၤဒ့ပျံၤသုန့ၣ်လီၤ. ဖဲလီၤပယီၤဖိပယီၤလံၤဒိၣ်န့ၣ်ဒုး ပှၤအိၣ်လၢအလီၢ်ကျဲ ကနၣ်ဝဲဒၣ်ဖုဖးဒိၣ်ကလုၢ်ဘျီန့ၣ် အဖုဖးဒိၣ်ဒုးက့ၤထီၣ်လီၤ. ဖဲန့ၣ်ဒုးမုၢ်စ့န့ၣ်လၢပယီၤဖီခိၣ်န့ၣ်က့ၤထီၣ်လံ, ဖီတံၢ်ဒီးပယီၤအပျိၢ်ဃံအရူန့ၣ် ဖျီထီၣ်နၤ, က့ၤထီၣ်က့ၤထီၣ်က့ၤထီၣ် တဲဝဲဒၣ်မုၢ်စ့န့ၣ် ဖျါထီၣ်လၢ ကတဲဝဲဒၣ်ကစီၤပၤဝ့ၢ်ကပၤန့ၣ် အဝဲဒိးဝဲဒၣ်ဒီးပယီၤလံနီၤ တဘျီန့ၣ် က့ၤထီၣ်တဘျီန့ၣ် ပှၤထံၣ်လၢတဲဝဲဒၣ်ပှၤမၤအီၣ်စ့ ပှၤမၤအီၣ်ပှဲၤ ပှၤအိၣ်လၢထံကျိကပၤဒူၣ်န့ၣ် တဲဝဲဒၣ်ပှၤထံၣ်ဒီးလံနၤ, ပှၤဒိးကဘီ, ပှၤဒိးဝဲဒၣ်ဒီးပယီၤဖးဒိၣ်တဂၤဒီးလံနၤ. လၢညါကန့ၣ် ပထံၣ်ခါန့ၣ် ကဲပှၤဖိသၣ်လီၤ, တဘျီန့ၣ်ဖိသၣ်ခွါလံ, မ့ၢ်နၤကပယီၤကစၢ်ဒီး တၢ်အံၤဒုး တဘျီန့ၣ်ထံဒိၣ်ထီၣ်ဖးဒိၣ်နီၤ, ထံဒိၣ်ထီၣ်မ့ၢ်ထံဒိၣ်ထီၣ်ဖိထံဒိၣ်ထီၣ်ကဲလၢၤဘၣ်. ဖဲလၢတဲဝဲဒၣ် ဖုပယီၤဟဲကထီၣ်ဆၢကတီၢ်န့ၣ် မိၢ်ခိၣ်စူၤလီၤသူၣ်လီၤလီဖျးဆၢကတီၢ်န့ၣ် တၢ်တဲဝဲဒၣ်နီၤ, သီသံၣ်လၢမိၢ်ခိၣ်တဘ့ၣ် တဲဝဲဒၣ်. သီသံၣ်ဖးဒိၣ်တဘ့ၣ်န့ၣ်ဒုး ပှၤကွၢ်လီၤဝဲဒၣ်ပယိၤသ့ၣ်တဖၣ်ဒုး အဲၣ်ဒိးဟဲလီၤမၤသံဘၣ်သးညါနီၤ. တၢ်လၢသီသံၣ်ဒီးပယိၤန့ၣ် ထီဒုၣ်ဒါလိာ်သးလီၤ တဲဝဲ. သီသံၣ်တဘ့ၣ်န့ၣ်ဒုးကွၢ်လီၤတၢ်ဒုး ပှၤဒူၣ်အံၤဒုးအဲၣ်ဒိးဒိၣ်စိဒိၣ်ကမီၤလံနၤ. တကးဒံးဘၣ်နာ်က့နီၤ ဘၣ်ဃးဝဲဒၣ်လၢ ကစီၤပၤမုၢ်ထူၣ်ဒီးမုၢ်စ့ဒီပုၢ်ဝဲၢ်ခွါခံဂၤဒုး ယံာ်ထီၣ်ယံာ်ထီၣ်န့ၣ် ကသ့ၣ်ညါလီၤက့ၤအသးဒုးခဲကၢန့ၣ်နီၤ ယမၤဝဲဒၣ်ပယိၤတနၢၤလၢၤဘၣ်. တကးဒံးဘၣ်န့ၣ် ယမၤဝဲဒၣ်ပှၤဒီပုၢ်ဝဲၢ်ခွါခံဂၤတနၢၤလၢၤဘၣ်. အဃိန့ၣ်ဒုး ယကဘၣ်ဟဲလီၤဆူဖီခိၣ်လိၤဒီး ယကဘၣ်ဟဲခဲလီၤဖးဝဲဒၣ်ပှၤဒီပုၢ်ဝဲၢ်ခွါခံဂၤအံၤလီၤ. ဒီးမ့ၢ်ဘၣ်တဲန့ၣ် ပှၤတၢ်တဲဝဲဒၣ်လၢသီသံၣ်တဘ့ၣ်န့ၣ်ဒုး အဝဲန့ၣ်ဟဲယီၤအူလီၤဆၢကတီၢ်န့ၣ် လီၤသူၣ်လီၤလီၤဖျးမီခိၣ်ကၠိညါအံၤန့ၣ်နီၤ. အဝဲဟဲယီၤအူလီၤဆၢကတီၢ်န့ၣ် တဲဝဲဒၣ်ဘၣ်ဝဲဒၣ်လၢ ဖုပယိၤအဖိအလံၤသ့ၣ်တဖၣ်နၤဧၢ တၢ်တဲဝဲဒၣ် အဝဲသ့ၣ်တဖၣ်န့ၣ်ဒုး အိၣ်သူၣ်ဖှံသးညီဒီး ထံဒိၣ်ထီၣ် ထံဒ့ၣ်ဒိၣ်ထီၣ်န့ၣ် အဝဲန့ၣ် အိၣ်သူၣ်ဖှံသးညီဒ်အါနီၤ. ဖဲလီၤန့ၣ် ဖုပယိၤအဖိအလံၤသ့ၣ်တဖၣ်န့ၣ်ဒုး အိၣ်သူၣ်ဖှံသးညီ ဟးလီၣ်ဖျါထီၣ်အသး ပျးထီၣ်အစိ ပျးထီၣ်ကမီၤ ဟးဂဲၤကလံၣ်ပၢ်ဝ့ၤ လီၣ်ဖျါထီၣ်အသးဆၢကတီၢ်န့ၣ် တဲဝဲဒၣ် သီသံၣ်ဖးဒိၣ်တဘ့ၣ်န့ၣ်ဒုး တမ့ၢ်ယိယိဖိဘၣ် တဲဝဲဒၣ်. ဟဲလီၤယီၤအူလီၤတထံၣ်ဃီန့ၣ် ဟဲကွၢ်လီၤဝဲဒၣ် အိၣ်လၢတၢ်ဖးဖီကွၢ်လီၤတၢ်ဝဲဒၣ်န့ၣ် ထံၣ်ဝဲဒၣ်လၢဖုဖးဒိၣ်ဖုပယိၤန့ၣ် တအိၣ်လၢအဖိအလံၤကျါဘၣ်အဃိန့ၣ် သီသံၣ်တဘ့ၣ်န့ၣ်ဒုး ပှၤဟဲလီၤလၢကမၤသံဝဲဒၣ်ဖုပယိၤအဖိအလံၤသ့ၣ်တဖၣ်အဂီၢ်န့ၣ်လီၤ. ဒီးမ့ၢ်ဘၣ်တဲန့ၣ် ဟဲယူၤလီၤဆၢကတီၢ်ဘျီဒီး မၤသံဝဲဒၣ်ဖုပယိၤအဖိအလံၤသ့ၣ်တဖၣ်န့ၣ် တဘိဝံၤတဘိ တဘိဝံၤတဘိတဲဝဲ. သီသံၣ်တဘ့ၣ်န့ၣ်ဒုး လံၣ်အီၣ်ဆၣ်သ့ဒိၣ်မးနၤ, ထိၣ်ကဲထီၣ်သးလၢမုၣ်ကနီၤဖိဘျီဘျီ, ထိၣ်ကဲထီၣ်သးလၢပှၤဖိသၣ်ဘျီဘျီ, ထိၣ်ကဲထီၣ်သးလၢပှၤသူၣ်ပှ့သးပှၢ်ဘျီဘျီဒီး ဖုပယိၤအဖိအလံၤဒူၣ်န့ၣ်ဒီး တၢ်သူၣ်ကညီၤသးကညီၤတၢ် တဲဝဲဒၣ် ခီဖျိလၢထံၣ်ဘၣ်ဝဲဒၣ်မုၢ်စ့အဃိန့ၣ် သူၣ်ကညီၤသးကညီၤဝဲဒၣ်ပှၤခိၣ်ခိၣ်ဖိအဃိန့ၣ်ဒီး တၢ်တဲဝဲဒၣ်လၢ သီသံၣ်တဘ့ၣ်န့ၣ် ထိၣ်ကဲထီၣ်သးကန့ၣ်ဝံၤဘျီဒီး သီသံၣ်တဘ့ၣ်န့ၣ် မၤသံဝဲဒၣ်ပယိၤသ့ၣ်တဖၣ်န့ၣ် တဘိဝံၤတဘိ တဘိဝံၤတဘိဘျီဒီး မ့ၢ်ဘၣ်တဲန့ၣ် ဘၣ်ဃးလၢဖုပယိၤအဖိအလံၤဒူၣ်န့ၣ်နီၤ သီသံၣ်မၤသံဝဲလၢကၠီ ပှၤတဘျီန့ၣ် မ့ၢ်လၢဖုပယိၤဒုနီၤ ပှၤဆိကမိၣ်ဝဲဒၣ် တၢ်တဘျီညါဒု ဖုပယိၤကွၢ်လီၤစုဒ့ခီၣ်ဒ့န့ၣ်နီၤ, တူၢ်ဘၣ်ဒ်သိးညါလၢအစုဒ့န့ၣ် သူဝံၣ်လီၤပြူပြူနီၤ. ဖဲန့ၣ်ဆၢကတီၢ်ဒု ဖုပယိၤန့ၣ် တဲဘၣ်လံၤခွါမုၢ်စ့န့ၣ် တဲဝဲဒၣ် လံၤခွါဧၢ, ဆၢကတီၢ်ခဲဒု တညီလၢၤဘၣ်နၤ, ဘၣ်မနုၤဃိလဲၣ်န့ၣ် ခဲခဲဒု ယဒုၣ်ယဒါဒံးအမ့ၢ်ဝဲဒၣ်သီသံၣ်န့ၣ် ဟဲလီၤဆူဟီၣ်ခိၣ်ဒီး မၤသံဝဲ နတမုၣ်နခွါ မၤသံဝဲဒၣ်ယဖိယလံၤ မၤသံဝဲဒၣ်နမုၢ်အဖါတံၢ်ဒူၣ်န့ၣ်လၢာ်လံ. အဃိန့ၣ်ဒုလၢယကဘၣ်ဒုးဝဲဒၣ်ဒီး ဘၣ်ဃးလၢသီသံၣ်တဘိ သီသံၣ်တဘ့ၣ်အဂီၢ်န့ၣ်ဒု ယကဘၣ်ဒုးလီၤ. ဘၣ်မနုၤဃိလဲၣ်, လံၤခွါဧၢ, မ့ၢ်နကဒုးစၢၤဖုဧါနီၤ. ဖဲန့ၣ်ဘျီဒု မုၢ်စ့တဲဝဲဒၣ်ဖု, နၤဒုယဖုလီၤ. နၤဒုယသွံၣ်ယညၣ် ယဖံးယညၣ် ယသွံၣ်ယထံလီၤ. ယဖံးယဘ့ၣ်လီၤ. ယသူၣ်ယသးလီၤ. ပှၤမ့ၢ်မၤဘၣ်ဒု ယကမၤ ယကတူၢ်ဆါသး ယကအိၣ်ဒီးနၤ ယကမၤစၢၤနၤ, ယမၤစၢၤနၤမ့ၢ်သ့အလီၢ်န့ၣ် တဲကယၤ ယကမၤစၢၤနၤတုၤလၢယသးသမူဟးထီၣ်ဃုာ်ဒီးနၤလီၤ. ပှၤဖုပယိၤဒုသးခုထီၣ်သွါ တဘျီန့ၣ်ဖုပယိၤန့ၣ်နီၤ, ဖီၣ်ဟးလီၤဝဲဒၣ်မုၢ်စ့န့ၣ် တဲဝဲလံၤခွါဧၢ, တၢ်ဘျုးလၢနဟ့ၣ်လီၤနတၢ်ဆၢကတီၢ်ဒီးနကမၤစၢၤယၤန့ၣ်လီၤ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ မ့မ့ၢ်လၢမုၢ်ထူန့ၣ်နီၤ, အဝဲဒၣ်န့ၣ်ဒု ပှၤခီဖျိလၢအဝဲန့ၣ်စုဘျၢနီၤ တဲဝဲဒၣ်, ခးချံၣ်စုဘျၢကျီဖျဲးအဃိန့ၣ် ဘၣ်ဃးဝဲဒၣ်လၢသီသံၣ်တဘ့ၣ်န့ၣ်န့ၣ် ပျံၤအီၤဒိၣ်မး တဲဝဲဒၣ်. သီသံၣ်ပျံၤအီၤလၢကျဲဒ်လဲၣ်န့ၣ်နီၤ, တၢ်လၢမုၢ်ထူန့ၣ် န့ၢ်ဘၣ်ဝဲဒၣ်တၢ်သ့တၢ်ဘၣ် ဘၣ်ဃးလၢတၢ်ခးချံၣ်ခးဘီန့ၣ်နီၤ. အဝဲဒၣ်န့ၣ် တၢ်သ့တၢ်ဘၣ်န့ၣ် ဟဲလီၤစၢၤလီၤသွဲၣ်ဘၣ်ဃးလၢအတၢ်န့ၢ်သါလၢအိၣ်ဖျဲၣ်လီၤန့ၢ်ဃုာ်ဝဲနီၤ. တကးဒံးဘၣ်န့ၣ် အဝဲန့ၣ် ဘၣ်တၢ်ဆိၣ်ဂ့ၤအီၤလၢမုၢ်နီၤ. အဃိန့ၣ်ဒီး မ့ၢ်ဘၣ်တဲလၢ မုၢ်ထူန့ၣ်ဒု ပှၤအဝဲဒၣ်န့ၣ်ဒု မ့ၢ်ဘၣ်တဲန့ၣ် ခးချံၣ်တခါန့ၣ်ဒုန့ၣ်နီၤ, ကွၢ်မ့ၢ်တဖျါဒၣ်လဲာ်န့ၣ် ပှၤမ့ၢ်တဲထီၣ်တုၤလၢတၢ်လီၢ်ဝဲန့ၣ်န့ၣ် အဝဲခးချံၣ်န့ၣ်တုၤဒီးဘၣ်တၢ်လီၢ်ဝဲန့ၣ်လီၤ. အဃိန့ၣ်န့ၣ် တၢ်တဲဝဲဒၣ်လၢသီသံၣ်တဘ့ၣ်န့ၣ်နီၤ, အဝဲကွၢ်ကၠိလီၤဝဲန့ၣ် ဘၣ်ဃးလၢသီသံၣ်န့ၣ်နီၤ, သ့ၣ်ညါဝဲဒၣ်လၢမုၢ်ထူဒီးမုၢ်စ့ခံဂၤမ့ၢ်အိၣ်တပူၤဃီဒုန့ၣ် မၤဝဲတနၢၤဘၣ်အဃိန့ၣ် အဝဲန့ၣ်ဟဲလီၣ်ဖျါထီၣ်သးလၢမုၢ်ထူအခူအဝ့ၢ်နီၤ. ဟဲဘျီန့ၣ် ဟဲခဲလီၤဖးဝဲဒၣ်ဘၣ်ဃးလၢမုၢ်ထူဒီးမုၢ်စ့န့ၣ် တဲဝဲဒၣ်, အဝဲဟဲကိးဝဲဒၣ်မုၢ်ထူန့ၣ်, သီသံၣ်တဘ့ၣ်န့ၣ် ဟဲထိၣ်ကဲထီၣ်သးလၢဖုသးပှၢ်တဂၤနီၤ. ဟဲထိၣ်ကဲထီၣ်သးဖုသးပှၢ်ဖိတဂၤဘျီဒီး အဝဲဟဲတဲမုၢ်ထူန့ၣ် ကတၢ်ဒိၣ်ကစၢ်စီၤပၤဧၢ တဲဝဲဒၣ် ပှၤပိာ်ခွါဖိလၢအဟဲလၢနအိၣ်တဂၤန့ၣ်န့ၣ် တဲဝဲဒၣ်လၢ ပှၤပိာ်မုၣ်လူၤအီၤဒီဂီၢ်ဒီဂီၢ်ဒၣ်န့ၣ်န့ၣ် နအဲၣ်ဒိးလူၤဃု နအဲၣ်ဒိးလူၤခးသံဘၣ်သး, နအဲၣ်ဒိးမၤသံဘၣ်သး, နမ့ၢ်အဲၣ်ဒိးမၤသံဘၣ်သးန့ၣ်နီၤ, ယထံၣ်အအိၣ်ဒၣ်ဆိးဒၣ်လီၢ်ခဲလၢာ်လီၤ. တကးဒံးဘၣ်န့ၣ် ပှၤန့ၣ်န့ၣ် မ့ၢ်ပှၤအၢပှၤသီလီၤပှၤန့ၣ်, မ့ၢ်ဒၣ်ပယီၤအပျဲၢ်ဖိဝဲပှၤတဂၤန့ၣ်, ပှၤတဂၤန့ၣ်ဒုးမ့ၢ်ဘၣ်တဲတီတီန့ၣ်နီၤ, မ့ၢ်ဒၣ်နဒုၣ်နဒါခိၣ်သ့ၣ်လီၤ နကဘၣ်မၤသံအီၤလီၤနီၤ. နမ့ၢ်တမၤသံအီၤဘၣ်ဒီး တညီဘၣ်ပှၤန့ၣ်ဒုး, နမ့ၢ်တမၤသံအီၤဆိအီၤဘၣ်န့ၣ်နီၤ, ပယီၤဝဲန့ၣ်န့ၣ် ဒီးပှၤဝဲန့ၣ်န့ၣ် ကဟဲဆူနထံနကီၢ်ဒီး ကဟံးဝဲနဖိနမါ, ကဟံးဝဲနထံဖိကီၢ်ဖိ ပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ခဲလၢာ်ခဲဆ့တကးဒံးဘၣ်န့ၣ်နီၤ, ဘၣ်ဃးလၢနၤဒုးအကမၤသံနၤလီၤ. ပှၤသီသံၣ်တဘ့ၣ်န့ၣ်ဒုး ဆဲးတရၣ်ထီၣ်သးလၢဟဲထိၣ်ကဲထီၣ်သးဘျီန့ၣ် ဟဲကဲဝဲဒၣ်ဘၣ်လၢ မုၢ်ထူအဝံမီၢ်နီၤ, ဟဲဒုး ဟဲထိၣ်ဟဲဒွးတၢ်ယဘျီန့ၣ် ဟဲခဲလီၤဖးတၢ်. ဖဲန့ၣ်ဆၢကတီၢ်ဒီး ပှၤကစီၤပၤမုၢ်ထူဒုး ပှၤဒဲလီၤညီသးနါ ပှၤဘီဘီဘီန့ၣ်, ဆဲးတရၣ်ထီၣ်သးတပှၢ်တၢၢ်န့ၣ်, ဝါလီၤဝဲဒၣ်သီသံၣ်ဖုသးပှၢ်တဂၤန့ၣ်မဲာ်န့ၣ် တဲဝဲဒၣ် ယၤဒုးမတၤလၢကဒုးယၤနၢၤလဲၣ်. ယၤလၢမတၤဒုး ယၤဒုးမတၤလၢကဟဲမၤဘူၣ်ယၤလဲၣ်နီၤ, မၤယၤဘူၣ်လဲၣ်နီၤ. ပှၤတဲဝဲဒၣ်မုၢ်ထူန့ၣ် ဆဲးတရၣ်လိာ်သးဒဲလိာ်သးနါ ပှၤဘူးဘူးဆၢကတီၢ်န့ၣ် သီသံၣ်တဲအီၤနီၤ. သီသံၣ်လၢဟဲထိၣ်ကဲထီၣ်သးလၢဖုသးပှၢ်တဂၤန့ၣ်တဲအီၤ, လံၤခွါဧၢနီၤ, မ့ၢ်နၤဒုးပှၤမၤနၤတနၢၤညီညီဘၣ်, ဘၣ်ဆၣ်သနာ်က့ဒုး ဒ်သိးလၢနကမၤသံဘၣ်ဝဲဒၣ်လၢ ပှၤဟဲလၢ ပှၤပိာ်မုၣ်လူၤအါအါတဂၤန့ၣ်န့ၣ် တၢ်ပိာ်ခွါတဂၤန့ၣ်ဒီး ပယီၤတဘိန့ၣ် ကန့ၢ်အဂီၢ်န့ၣ်ဒုး နကဘၣ်မၤသံလီၤ. နကဘၣ်မၤသံဆိဝဲဒၣ်ပယီၤဖးဒိၣ်တဘိန့ၣ်ဝံၤန့ၣ် နမၤသံဘၣ်က့ၤတၢ်ပိာ်ခွါန့ၣ်ညီညီလီၤ. ဖဲန့ၣ်ဆၢကတီၢ်ဘျီဒုး ပှၤမုၢ်ထူန့ၣ်ဒုးန့ၣ် အဝဲန့ၣ်ထီဘိန့ၣ်နီၤ ကစီၤထီၣ်ဒီးအချံၣ်တခိၣ်ဒီးအနးဖးထီသ့ၣ်တဖၣ်န့ၣ်, ဒီးအဖိအမါသ့ၣ်တဖၣ်န့ၣ် တဲဝဲဒၣ်အမါလၢ အမါလၢအခံကိၢ်ဖးဒိၣ်ကလူၤလူၤ တဂၤန့ၣ်ဒီးအမါလၢအနးဒ့ခံဖးထီတဘိန့ၣ်ဒုး ပှၤ မ့ၢ်ဘၣ်တဲသီသံၣ်တဘ့ၣ်န့ၣ်နီၤ, ပှၤသီသံၣ်ဒုး ထိၣ်ကဲထီၣ်သးလၢဖုသးပှၢ်ဒုးကွၢ်လီၤဆီနၤ, မုၢ်ထူအမါခံဂၤဒုး ကစီၤပၤမုၢ်ထူအမါခံဂၤလီၤဆီလဲၣ်. နးဒ့ခံတဘိဖးဒိၣ် လၢအဝဲဒၣ်ခံကိၢ်ဖးဒိၣ်ဒုး ပှၤ လီၤပျံၤလဲၣ်နၤပှၤခံဂၤ, မ့ၢ်နကါယဟဲအိၣ်မၤတနၢၤဘၣ်, မုၢ်ထူတဂၤဒုး ပှၤတဂၤဒုး, မ့ၢ်နကါမါခံဂၤနာ်က့ တမ့ၢ်ပှၤယိယိဖိဘၣ်နီၤ, မ့ၢ်နကါလၢတၢ်သ့တၢ်ဘၣ် လီၤဆီအိၣ်နကါအိၣ်တမံၤမံၤဧါနီၤ. ဖဲန့ၣ်ဘျီန့ၣ်နီၤ သီသံၣ်န့ၣ် ဟဲတဲဝဲဒၣ်ကစီၤပၤတၢ်န့ၣ်ဝံၤဘျီန့ၣ် အဝဲထိၣ်လီၤမၢ်သး ဘျီန့ၣ် ဟဲထိၣ်ကဲထီၣ်သးလၢမုၣ်ကနီၤဖိလၢလီၤအဲၣ်လီၤကွံလၢဃံဃံလၤလၤတဂၤ, တဲဝဲဒၣ်သီသံၣ်တဂၤန့ၣ် သီသံၣ်တဘ့ၣ်န့ၣ်နီၤ, ထိၣ်ကဲထီၣ်သးလၢပှၤပိာ်မုၣ်လၢအဃံဃံလၤလၤတဂၤဘျီဒီး မ့ၢ်ဘၣ်တဲန့ၣ် ဟဲဝဲဒၣ်လၢမုၢ်ထူဘျီန့ၣ်, ဟဲထိၣ်ဆဲးလီၤအဲၣ်ထီၣ်ဒီးအသးလံနၤ ဟဲထိၣ်ဆဲးလီၤအဲၣ် ဟဲထိၣ်ဆဲးဂ့ၤဆဲးဝါထီၣ်သးဘျီန့ၣ် ဟဲဘူၣ်ထီၣ်ဘါထီၣ်ဝဲဒၣ်မုၢ် ကစီၤပၤမုၢ်ထူဘျီန့ၣ်နီၤ, ဟဲဝဲဒၣ်လၢကစီၤပၤမုၢ်ထူအမါခံဂၤန့ၣ်အကပၤဘျီန့ၣ်နီၤ, ဟဲစံၣ်န့ၢ်ဝဲခီၣ် ဟဲစံၣ်န့ၢ်ဝဲစု ဟဲစံၣ်န့ၢ်ဝဲဒၣ်အခီၣ်ဒ့အကံၣ်ဒုအခိၣ်အခံနီၤ, ဟဲစံၣ်န့ၢ်ဝဲဒၣ်ဘျီန့ၣ် ပှၤ မုၢ်ထူဒုးကွၢ်ဒၣ်ပိာ်မုၣ်တဂၤဒုးဒိၣ်တၢ်ဂ့ၤလီၤဆီနၤ, ဒိၣ်တၢ်ဂ့ၤခါဒုးလၢယထံကီၢ်ပူၤဖဲဒုး ပှၤပိာ်မုၣ်ဒိၣ်တၢ်ဂ့ၤလီၤဆီယါဒုးတအိၣ်နီတဂၤဘၣ်နၤ, ဖဲလီၤန့ၣ်မုၢ်ထူကွၢ်ထံဃဲဃဲနီၤ, တၢ်ပိာ်မုၣ်တဂၤဒုးအလီၤဆီဒုးလီၤဆီဒုး လီၤဆီညီကိးမံၤဒဲးနၤ, အခိၣ်သၣ်ဃံန့ၣ်နီၤ, မုၢ်ထူန့ၣ်ကွၢ်ထံဝဲဒၣ်တၢ်ပိာ်မုၣ်တဂၤအံၤလၢ သီသံၣ်တဂၤန့ၣ် အခိၣ်သၣ်ဃံန့ၣ်နီၤ အခိၣ်သၣ်ဃံဒီးတမျိုးနၤ, တၢ်ပိာ်မုၣ်တဂၤဒီးအခိၣ်သၣ်ဃံဆူၣ်တမျိုးက့နီၤ. ဖဲန့ၣ်ဆၢကတီၢ်န့ၣ် မုၢ်ထူကွၢ်ဝဲဒၣ်တၢ်ပိာ်မုၣ်တဂၤဒီး တမ့ၢ်ဝဲဒၣ် ပှၤနီၢ်ဒ်သိး ပှၤပိာ်မုၣ်လၢအနီၢ်မၢၤတဂၤဘၣ်နီၤ, ကမ့ၢ်ဒၣ်မ့ၢ်တၢ်ပိာ်မုၣ်တဂၤမ့ၢ် တၢ်ဝံတၢ်နါမုၢ်နၤကါနီၤ. ဖဲန့ၣ်ဆၢကတီၢ်န့ၣ်နီၤ မုၢ်ထူကွၢ်ထံလီၤ တၢ်ခိၣ်သၣ်ဃံ ပှၤခိၣ်သၣ်ဃံဆူၣ်တခါဒီး တမ့ၢ်ပှၤပိာ်မုၣ်ခိၣ်သၣ်ဃံဆူၣ်ဘၣ်အဃိန့ၣ် မုၢ်ထူဃါတအံၣ်လီၤဝဲဒၣ်သီသံၣ်တဘ့ၣ်န့ၣ် တဲဝဲဒၣ် ယနူၢ်ပူၤစီၤပူၤန့ၣ် နတဘၣ်ဟဲမၤနသးကါအံၤဘၣ်နီၤ. နဟဲမၤနသးကါလၢယတၢ်လီၢ်တၢ်ကျဲဖဲန့ၣ် ယကမၢယခ့ပှၤဖီၣ်တံၢ်နၤဒီးယခ့ပှၤကမၤသံနၤ, ဟဲနုာ်လီၤနီၢ်ကဲရ့ၣ် ဟးထီၣ်ကွံာ်ခဲအံၤန့ၣ်. ဖဲန့ၣ်သီသံၣ်တဘ့ၣ်န့ၣ်ဒုး ပှၢ်ပျံၤတၢ်ဖုးတၢ်လီၤန့ၣ် ဟးထီၣ်ဝဲဒၣ်တဘျီဃီနီၤ. ဖဲန့ၣ်န့ၣ် သီသံၣ်န့ၣ် ဆိကမိၣ်ဝဲဒၣ်နီၤ, ပှၢ်မုၢ်ထူတဂၤဒုး မၤကလီကလီဒုး ထိၣ်ကဲထီၣ်လၢပှၤပိာ်မုၣ်ဒုးတညီဘၣ်, ဘၣ်မ့ၢ်ထိၣ်ကဲထီၣ်လၢပှၤပိာ်ခွါလီၤ ဘၣ်မနုၤဃိလဲၣ်. ယၤဒုးမ့ၢ်ထိၣ်ကဲထီၣ်လၢပှၤပိာ်ခွါန့ၣ် ယလီၤဂာ်ပှၤပိာ်ခွါလီၤနီၤ. ဒီးဖဲန့ၣ်ဆၢကတီၢ်ဘျီန့ၣ် သီသံၣ်တဘ့ၣ်န့ၣ်ဒုး သီသံၣ်တဘ့ၣ်န့ၣ်ဒုး ထိၣ်ကဲထီၣ်သးလၢပှၤပိာ်ခွါလီၤ ဟဲခဲထီၣ်ဒၣ်လံ. ဟဲခဲဒၣ်ဖဲန့ၣ်ဆၢကတီၢ်ဘျီန့ၣ် တဲဝဲဒၣ်မုၢ်စ့ဒီးဖုဖးဒိၣ်လၢ ဖုပယီၤန့ၣ်ဒုး မၤဒိၣ်ထီၣ်ထံလၢဟဲက့ၤလီၤလၢကဟဲလူၤဒုးဝဲဒၣ်ဒီး သီသံၣ်အဂီၢ်န့ၣ်လီၤ. စးထီၣ်လၢဖုပယီၤဟဲက့ၤလီၤတဘျီန့ၣ်န့ၣ် မုၢ်စ့န့ၣ် ဟဲလီၣ်ဖျါထီၣ်သး ဟဲက့ၤလီၤဒိးပယိၤဖုပှၤဒိၣ်ဖုပယိၤခိၣ်န့ၣ်နီၤ ဒိးဖျါလီၤဝဲရှဲရှဲလီၤ. ဖဲလီၤန့ၣ် ပှၤထံၣ်နၤအၢ ပှၤတဲဟဲက့ၤလီၤဒီးလံ တၢ်တဂၤဒုးပယိၤကစၢ်သုနီၤ. ဟဲက့ၤလီၤတဘျီန့ၣ် တဲဝဲဒၣ်လၢဖုဘၣ်ဃးလၢ ဖုဖးဒိၣ်ဖုပယိၤန့ၣ် တဲဘၣ်မုၢ်က့န့ၣ် လံၤခွါ ဖုကဟ့ၣ်နၤ ဖုနၢၤတကျီနီၤ. ဖုကဟ့ၣ်နၤဖုနၢၤတကျီ, ဖဲဖုဘိးနၤဖုနၢၤတကျီယၤဆၢကတီၢ်န့ၣ် ဖုတဲ နကဘၣ်ဘံၣ်နမဲာ်ဒီး နကဘၣ်ကိးပအုး နဘၣ်ကိးကသါန့ၣ်လီၤ. နမ့ၢ်တဘံၣ်နမဲာ်ဒီး နမ့ၢ်ကိးပအုး နမ့ၢ်တကိးကသါဘၣ်ဒုန့ၣ် နကလီၤတဲာ်သံလၢပီၣ်လဲၣ်ပူၤဝဲလီၤ. ဖဲန့ၣ်ဆၢကတီၢ်ဘျီန့ၣ်န့ၣ် မုၢ်က့န့ၣ် ကနၣ်ဝဲဒၣ်ဖုဖးဒိၣ်ကလုၢ်ဘျီန့ၣ် အဝဲန့ၣ်ဘံၣ်လီၤမဲာ်လီၤကိးပအုးညီဝဲပပၢန့ၣ်နီၤ. ဖဲန့ၣ်ဆၢကတီၢ်န့ၣ်န့ၣ် တဲဝဲဒၣ်ဖုဖးဒိၣ်ဖုပယိၤန့ၣ် ဘိးလီၤယၤနၢၤတဘိန့ၣ်ကျီကနၤ ဘျီန့ၣ်ဟ့ၣ်လီၤဝဲဒၣ်ဆူမုၢ်က့အိၣ်န့ၣ် တဲဝဲဒၣ်လံၤခွါဧၢနီၤ, အဝဲဒၣ်အံၤဒုး ဖုဟ့ၣ်နၤဖုနၢၤတကျီအံၤန့ၣ် တမ့ၢ်လၢနကမၤသံတၢ်ဟူးတၢ်ဂဲၤဘၣ်, မ့ၢ်ဒၣ်နကဘၣ်မၤသံဝဲဒၣ်သီသံၣ်အဂီၢ်န့ၣ်လီၤ. ဖဲန့ၣ်ဒုးသီသံၣ်တဘိန့ၣ် သီသံၣ်တဘ့ၣ်န့ၣ်ဒုးနီၤ, အိၣ်လၢတဲဝဲဒၣ်ကစီၤပၤမုၢ်ထူအခိဝ့ၢ်ပူၤဘျီန့ၣ် ပှၤဟဲတဲဝဲဒၣ်မုၢ်ထူလီၤတဘျီညါဒုး နဒုၣ်နဒါဟဲလံ, ပယိၤတဘိန့ၣ် ဟဲထီၣ်လံ တကးဒံးဘၣ်န့ၣ်နီၤ နဒုၣ်နဒါလၢနကွၢ်တမုာ်ဘၣ်ဒိၣ်ကတၢၢ်လၢ ပှၤပိာ်မုၣ်လူၤအါအါတကးဒံးဘၣ်န့ၣ် နမါကျါန့ၣ် နာ်က့လူၤသးအိၣ်ဝဲဒီးအဲၣ်ဘၣ်ဝဲတဂၤန့ၣ်မး, ဟဲယဲၢ်လံတဘျီဒုး တဲဘၣ်နခံနပှၤတကးဘၣ်နကစၢ်နာ်က့န့ၣ် နကဘၣ်ဒုးဒီးလီၤနီၤ. စးထီၣ်ဖဲဘျီဒုး ကစီၤပၤမုၢ်ထူန့ၣ်ဒီး အခ့အပှၤသ့ၣ်တဖၣ်န့ၣ် ကတဲာ်ကတီၤထီၣ်သးဒီဒူၣ်ဒီထၢဘျီန့ၣ်နီၤ, မ့မ့ၢ်လၢသီသံၣ်တဂၤန့ၣ်ဒုး သီသံၣ်တဘ့ၣ်န့ၣ်ဒုး နံၤဝဲပျီကတီၤနၤ သူၣ်ခုသးခုဝဲဒၣ်နၤ ဒီးဝဲဒၣ်ဒုး ပှၤဒီပုၢ်ဝဲၢ်ခံဂၤ မ့ၢ်သံခံဂၤလၢာ်တကးဒံးဘၣ် ပယိၤဖးဒိၣ်တဘိဒုး ယမၤသံဘၣ်ညီညီဘျီန့ၣ် ယကပၢဝဲဒၣ်ခူဝ့ၢ်တဖျၢၣ်အံၤထံၣ်နၤ ဆ့မၢာ်လဲၣ်နီၤ ပှၤဒူၣ်အံၤဒုး ဖဲန့ၣ်ဒုး သီသံၣ်တဘ့ၣ်န့ၣ်ဒုး နံၤဘှဲ ဘှဲနံၤမိၢ်လံ မိၢ်လံဒုးအ့ၣ်လိာ်ဝဲဒၣ် ပှၤဒီပုၢ်ဝဲၢ်ခွါခံဂၤအံၤဒီးပယိၤတဘိန့ၣ် ဒီးမ့ၢ်ဘၣ်တဲပှၤဒီပုၢ်ဝဲၢ်ခွါခံဂၤ ကဘၣ်အ့ၣ်လိာ်သးအဂီၢ်န့ၣ်နီၤ. သီသံၣ်တဘ့ၣ်န့ၣ်ဒုး နံၤဝဲပျီကဒီး ဖဲန့ၣ်ဆၢကတီၢ်ဘျီဒုး တဲဝဲဒၣ်တုၤမ့ၢ်လၢ မုၢ်ထူ ကစီၤပၤမုၢ်ထူဒီးအခ့အပှၤသ့ၣ်တဖၣ်န့ၣ် ဒုးလိာ်သးဒီးဒ့ဖိမုၢ်က့ဘျီန့ၣ်နီၤ, ဖုပယိၤဒုးဝဲန့ၣ်တဘျီန့ၣ် ထိၣ်ကဲထီၣ်သးလၢပှၤကညီအံၤလီၤ. တထိၣ်ကဲထီၣ်သးဒ်သိးပယိၤဖးဒိၣ်တဘိလၢၤဘၣ်နီၤ. ဖဲန့ၣ်ဆၢကတီၢ်ထိၣ်ကဲထီၣ်သးလၢပှၤကညီဆၢကတီၢ်န့ၣ်နီၤ, အဝဲန့ၣ် ဟဲလူၤဃုဝဲဒၣ်သီသံၣ်တဘ့ၣ်န့ၣ်လီၤနၤ. ဟဲလူၤဃုဝဲဒၣ်သီသံၣ်ဆၢကတီၢ် တုၤမ့ၢ်လၢဟဲတုၤလၢပှၤသိးပှၤကျါဆၢကတီၢ်လၢမုၢ်က့ဒုးဒုးဒၣ်ကၠီလံတဲဝဲဒၣ်, အကၠီန့ၣ် ကျီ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  အကၠီန့ၣ် ဖဲထီၣ်ချံလၢကခးအီၤဆၢကတီၢ်န့ၣ်နီၤ. မုၢ်က့ဒုးတဘျီန့ၣ်ဒုး အဝဲနာ်က့ ပလဲၤသးချုးဖြးဖြးလီၤနီၤ. အကၠီကခးအီၤနာ်က့န့ၣ် အကၠီခးတသ့ဘၣ်နၤ တဲဝဲဒၣ်ဖဲန့ၣ်ဆၢကတီၢ်န့ၣ်, တၢ်တဲဝဲဒၣ်လၢမုၢ်က့နာ်က့ အိၣ်ဝဲဒၣ်ဒီး ဖုဖးဒိၣ်ဖုပယိၤအနၢၤတကျီန့ၣ်နီၤ. အနၢၤတကျီန့ၣ် တၢ်တမ့ၢ်ဒ်သိးတၢ်နၢၤယိယိမုၢ်ဆ့ၣ်မုၢ်ဂီၤလၢၤဘၣ်နီၤ တဘျီန့ၣ်, ကဲထီၣ်ဒ်သိးလၢနးဖးထီဘီဖးထီတဘ့ၣ်လၢအိၣ်ဒီးအစိကမီၤနီၤ. နကျီသ့ၣ်တဘၣ်ဘၣ် တဲဝဲဒၣ်နကျီသ့ၣ်တ မ့ၢ်ဘၣ်တဲန့ၣ်နီၤ နကျီကလံၤကလံၤ နဒီမ့ၢ်တမၤဘၣ်န့ၣ် နဒီကၢ်တိၢ်လၢကၠီလီၤ. တကးဒံးဘၣ်န့ၣ်နီၤ နကခးဒီးချံအဂီၢ်န့ၣ်နီၤ နခးတညီဘၣ် ဘၣ်မနုၤဃိလဲၣ် ခီဖျိလၢ တၢ်နၢၤတကျီန့ၣ်နီၤ အိၣ်ဒီးအစိကမီၤနီၤ. ဖဲလီၤန့ၣ်မုၢ်က့ဒုး ပှၢ်ဟးကျီဒၢညါဒီး တဲဝဲဒၣ်အကၠီမုၢ်ထူအပျဲၢ်ဖိရဲၣ်န့ၣ် အပျဲၢ်ဖိရဲၣ်န့ၣ် ဒုးလူၤကျီဒီဝ့ၢ်နာ်က့န့ၣ်နီၤ, အဝဲကျီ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 ညါန့ၣ် ပှၤညီန့ၣ်လီၤသံဒီဒူၣ်နီၤ. တဘျီဒုး တၢ်တဲလၢဖုပယိၤဒုး ဟဲထံၣ်ဝဲဒၣ်သီသံၣ်တဘ့ၣ်န့ၣ်လံနၤ, ထိၣ်ကဲထီၣ်သးလၢဖုသးပှၢ်န့ၣ် မ့မ့ၢ်လၢဖုပယိၤန့ၣ်ဒုး ထိၣ်ကဲထီၣ်သးလၢပှၤကညီယ့ၢ်လီၤနၤ ဖဲန့ၣ်ဆၢကတီၢ်န့ၣ်, တုၤမ့ၢ်လၢထံၣ်လိာ်သးဒီးသီသံၣ်ဒီးပယိၤတိကီၢ်လိာ်သးတဘျီန့ၣ်မး, ဝဲန့ၣ်ဒုးသီသံၣ်ကဲထီၣ်လၢသီသံၣ်ဖးဒိၣ်ထိၣ်ဖးဒိၣ်တဘ့ၣ်န့ၣ် တၢ်ပရဲဝဲတဘျီန့ၣ်, ဝ့ၢ်ကစီၤပၤမုၢ်ထူထံၣ်ဒၣ်ဒီး တၢ်တဂၤဒီး တမ့ၢ်တၢ်ယိယိမးလဲၣ်နၤ, မ့ၢ်ဒၣ်ထိၣ်သီသံၣ်ဖးဒိၣ်လၢအဟးအီၣ်တိၢ်အီၣ်ကလီပှၤကူပှၤကညီဒီး မၤသံမၤဝီတၢ်ပှၤအၢပှၤသီလီၤမးလဲၣ်နၤ. ဖဲန့ၣ်သီသံၣ်တဘ့ၣ်န့ၣ် ထိၣ်ကဲထီၣ်သးလၢထိၣ်ဖးဒိၣ်ဘျီဒီး ကဝီၤထီၣ်ဝဲဒၣ်တဲဝဲဒၣ်ဖုပယိၤန့ၣ်, လၢကဝီၤထီၣ်ဖုပယိၤန့ၣ်, လၢယိၤထီၣ်ဖိဖိဖိ ကဝီၤထီၣ်ဖုပယိၤဆၢကတီၢ် ဖုပယိၤန့ၣ် ထိၣ်ကဲထီၣ်သးလၢပယိၤဖးဒိၣ်န့ၣ်နီၤ. ဖုပယိၤလီၤတဲာ်ဒၣ်လၢပီၣ်လဲၣ်ဖိန့ၣ် ပျီ တဘျီန့ၣ်မး တဲဝဲဒၣ်သီသံၣ်တဘ့ၣ်ဒီးဖုပယိၤခံဂၤန့ၣ်ဒုးယါလိာ်သးလံနၤ. ဒုးမးဒုး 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 မ့မ့ၢ်လၢမုၢ်က့ဒီးမုၢ်ထူခံဂၤန့ၣ်ဒုး ဒုးလိာ်သးအံၤလီၤတဘျီန့ၣ် ဒီပုၢ်ဝဲၢ်ခံဂၤန့ၣ် ဒုးမးဒုး ဒုးမးဒုး မုၢ်ထူမုၢ်ဃ့ၢ်မုၢ်ဟါ မုၢ်ဝါထီၣ်သီတဘ့ၣ် မုၢ်ထူမုၢ်ဃ့ၢ်မုၢ်ဟါ တဲဝဲဒၣ်ဒုးလိာ်ညါသး မုၢ်ထူဒီးမုၢ်က့ဒီပုၢ်ဝဲၢ်ခွါခံဂၤန့ၣ် ဒုးလိာ်သးညါနွံနံၤနွံနၤန့ၣ်. ဖဲန့ၣ်ဆၢကတီၢ်ဘျီန့ၣ် တဲဝဲဒၣ် ပှၢ်မ့ၢ်ဖုပယိၤဒီးသီသံၣ်နာ်က့ဒုးလဲၤလၢ်တဲဝဲဒၣ် ဖဲန့ၣ်ဆၢကတီၢ်န့ၣ် ထံဒိၣ်ထီၣ်မူခိၣ်ကၠိလီဖျး တၢ်အၢတၢ်ခံးနၤ. ဖဲန့ၣ်ဘျီဒုန့ၣ် တဲဝဲဒၣ် က ကၠီကပ့ၤဖးဒိၣ်တဘ့ၣ်န့ၣ် ဟဲယူၤထီၣ်ညါဖီဖီဖီ, ဟဲကၠီလီၤညါလၢ တဲဝဲဒၣ်မုၢ်ဆံအခိၣ်သၣ်ဃံလိာ်ဘျီန့ၣ်နီၤ, ဖဲန့ၣ်န့ၣ် မုၢ်ထူကွၢ်လီၤဝဲဒၣ်ကၠီကပ့ၤတဘ့ၣ်န့ၣ်ထံကီၢ်န့ၣ် တဲဝဲဒၣ်မုၢ်ထူန့ၣ်ရ့းလီၤထၢနီၤ. တုၤမ့ၢ်လၢမုၢ်ထူရ့းလီၤထၢဒ်သိး မဲာ်ချံတထံၣ်တၢ်လၢၤဘၣ်ဘျီန့ၣ်နီၤ, ကၠီကပ့ၤဖုကၠီကပ့ၤန့ၣ် တဲဘၣ်မုၢ်ဆံန့ၣ် တဲဝဲဒၣ် လံၤခွါဧၢနီၤ, လဲၤဃီၤဆူနကၠီအိၣ်န့ၣ်, ကဲတံၢ်နကၠီ အစုဒ့ခီၣ်ဒ့ခဲလၢာ်န့ၣ် ထုးထီၣ်ဝဲဒၣ်ဒီးဖုပယီၤအနၢၤန့ၣ်, ဖဲန့ၣ်ဆၢကတီၢ်န့ၣ် ဖုကတဲဘၣ်ဝဲဒၣ်နကၠီတၢ်တမံၤနီၤ. တုၤမ့ၢ်လၢတဲဝဲဒၣ်ဖုကၠီကပ့ၤတဲဒၣ်ဘျီန့ၣ် မုၢ်ဆံန့ၣ် အဝဲလဲၤဃီၤလီၤန့ၣ် ကဲတံၢ်ဝဲဒၣ်မုၢ်ထူအစု ကစီၤပၤမုၢ်ထူအစုဒ့ခီၣ်ဒ့န့ၣ်, ကဲတံၢ်ဝဲဒၣ်ဝံၤဘျီန့ၣ် တဲဝဲဒၣ်ဖဲန့ၣ်ဆၢကတီၢ်န့ၣ်နီၤ, ဖုကၠီကပ့ၤတဘ့ၣ်န့ၣ် ဟဲယူၤဝဲညါအဖိဖိလၢမုၢ်ထူအမဲာ်ညါန့ၣ် တဲဝဲဒၣ် နမဲာ်သၣ်ချံန့ၣ်နီၤ, နထံၣ်ယၤလံ ယဟဲဒုးနဲၣ်ဖျါထီၣ်နၤလၢညါကၢတဘျီန့ၣ်, ဘၣ်မနုၤဃိလၢနတသ့ၣ်နီၣ်ဘၣ်လဲၣ် နဒ့ခွါန့ၣ် မ့ၢ်ဒၣ်မုၢ်ဆ့န့ၣ် ဖဲနဒုးဒီးအီၤတဂၤအံၤလီၤ. ဘၣ်မနုၤညါလၢနကဘၣ်သူၣ်အၢသးခံအီၤလၢ နကဘၣ်မၤသံညီအီၤ တုၤညါလၢနကဘၣ်မၤသံညီပတီၢ်လဲၣ်နီၤ. အံၤ ဒုးစၢၤက့ၤနဒ့ခွါဒၣ်န့ၣ်, တကးဒံးဘၣ်နဒ့ခွါဖုဖးဒိၣ်လၢဖုပယီၤန့ၣ် နကဘၣ်ဒုးစၢၤက့ၤအီၤဒၣ်. နကွၢ်ကွၢ်မီၢ်န့ၣ် ဖုဖးဒိၣ်ဖုပယီၤန့ၣ်ကသံလီၤ. ဖဲန့ၣ်ဆၢကတီၢ်န့ၣ် မုၢ်ထူန့ၣ် မဲာ်ချံထံၣ်ထီၣ်က့ၤဒၣ်နီၤ. မဲာ်ချံထံၣ်ထီၣ်က့ၤဒၣ်တဘျီဃီန့ၣ် ဒုးအဝဲန့ၣ်နီၤ ကရီဖီအဟုထီၣ်ဒ့ခွါန့ၣ် တဲဝဲဒၣ်ဒ့ခွါ, အကိးလၢဒ့ခွါမုၢ်ဆ့လီၤ ဒ့ခွါ, အမ့ၢ်နၤဟီဧါ ဝံသးစူၤနီၤ. အဒ့ခွါတဲအီၤ ကၠီဧၢ ဝံသးစူၤအိၣ်ခီဒ့နီၤ, ပကဘၣ်ဒုးစၢၤက့ၤပဖုပယီၤဒၣ်ဒ့နီၤ. ဖဲန့ၣ်ဆၢကတီၢ်ဒုး သီတံၢ်ဒုးသ့ၣ်ညါဝဲဒၣ်လၢပှၤဒီပုၢ်ဝဲၢ်ခွါခံဂၤသ့ၣ်ညါလိာ်သးဆၢကတီၢ်ဘျီန့ၣ် ပှၤသီတံၢ်တဘ့ၣ်န့ၣ်ဒုး မၤလီၤဝဲဒၣ်လီၤမုၢ်လီၤဖျးလီၤဝဲဒၣ် ခူခါ ခူဝ့ၢ်တဖျၢၣ်န့ၣ်ဒုး နကွၢ်နလီၤလီၤဘျဲးလီၤဘျးကလၢ်နီၤ. ပှၤဒူဖိသဝီဖိဒုး စံၣ်တမှံစံၣ်ကၠီကျီ သံထီၣ်ပူၤသံထီၣ်ပာ်ကလၢ်နီၤ. ဖဲန့ၣ်ဆၢကတီၢ်ဘျီန့ၣ် မုၢ်ဆ့န့ၣ်ဒုးန့ၣ် တဲဘၣ်ကၠီန့ၣ် ကၠီနီၤ, လၢနစုဘျၢဘျၢလၢနခးချံနစုဘျၢဘျၢန့ၣ် ပှၤတဲယၤ, နခးလီၤတဲာ်သံဝဲဒၣ်သီတံၢ်တဘ့ၣ်န့ၣ်ထံၣ်နၤ, ခး, ဖဲနခးဆၢကတီၢ်န့ၣ်နီၤ အံၤ ချံၣ်ဆၣ်န့ၣ် သူဝဲဒၣ်လၢဖုပယီၤ, သူဝဲဒၣ်လၢဖုပယီၤနၢၤတဘိအံၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် မုၢ်ထူန့ၣ်ဒုး ဖီထီၣ်ဝဲဒၣ်ချံၣ်တခိၣ်န့ၣ်ဘျီန့ၣ် မုၢ်ဆ့န့ၣ်နီၤ လဲၤဖီထီၣ်ဝဲဒၣ်ဖုပယီၤနၢၤလၢ အနၢၤလၢဘီတဘ့ၣ်န့ၣ်နီၤ. ဖဲန့ၣ်ဆၢကတီၢ်ဒီး မုၢ်ထူဒီးမုၢ်ဆ့ခံဂၤန့ၣ် ဒုးခံဂၤန့ၣ် ဖီလီၤချံၣ်ဘၣ်ဘၣ်ဖဲထီၣ်ခံဂၤဘၣ်ဘၣ်န့ၣ် ပျၢ်လီၤထံကီၢ်န့ၣ် တဲဝဲဒၣ်ချံၣ်ဆၣ်တဘ့ၣ်န့ၣ် ထီၣ်ဘၣ်တီတီဝဲဒၣ်လၢသီတံၢ်အသးတဝံးဘၣ်န့ၣ် ဆွံကနီၤ. ဖဲန့ၣ်ထိၣ်ဖးဒိၣ်ထိၣ်သီတံၢ်ဖးဒိၣ်တဘ့ၣ်န့ၣ် လီၤတဲာ်ညါဖီ ဖီ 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 လီၤတဲာ်တုၤလၢဟီၣ်ခိၣ်လီၤဘျီန့ၣ် တဲဝဲဒၣ် အဆူၣ်အဒံးသ့ၣ်တဖၣ်န့ၣ် လီၤမၢ်ညီတဘ့ၣ် တဘ့ၣ် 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 ဖဲန့ၣ်ဆၢကတီၢ်န့ၣ် အဆူၣ်အဒံးတဖၣ်န့ၣ် လီၤမၢ်လၢကၠီ အိၣ်ကတ့ၢ်ထံအကစၢ်မိၢ်ပှၢ်တဘ့ၣ်န့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, တကၠိဖိလီၤ တဲဝဲတယံာ်တမီၢ်လီၤန့ၣ် လီၤဘှံး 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 အမိၢ်ပှၢ်သ့ၣ်တဖၣ်န့ၣ် လီၤမၢ်လၢကၠီ အိၣ်က့ၤဝဲဒၣ်ဃံခံကျီ တဲဝဲ သီတံၢ်တဘ့ၣ်န့ၣ် အိၣ်တ့ၢ်ဝဲဒၣ်ဃံခံကျီဘျီန့ၣ်နီၤ. ဖဲန့ၣ်မုၢ်ထူဟံးဝဲတကျီဒီး မုၢ်ဆ့ဟံးဝဲတကျီနီၤ. ဖဲန့ၣ်ဆၢကတီၢ်န့ၣ် ဖုပယီၤန့ၣ် ဘၣ်ဒိဘၣ်ထံးဖးဒိၣ်ညါနီၤ. တဘျီန့ၣ် ဖုပယီၤန့ၣ် သွံၣ်လီၤပှီၤယုာ်ဘျီန့ၣ် မုၢ်ဆ့ဒီးမုၢ်ထူန့ၣ် လဲၤဃီၤဝဲဒၣ်ဆူဖုပယီၤဘျီန့ၣ် ဖုပယီၤတဲအီၤနီၤ, လံၤခွါဧၢနီၤ, မ့ၢ်နထံၣ်ဘၣ်သီတံၢ်အဃံခံကျီဧါနီၤ. ဒီပုၢ်ဝဲၢ်ခွါတဲဝဲဒၣ် ဖုဖုဒီးပထံၣ်ဝဲသ့နီၤ. ဖုတဲ ကျ့လီၤ, ကျ့ဖူလီၤက့ၤန့ၢ်ဖုလိၤဒံးနီၤ. ဖဲန့ၣ်ဆၢကတီၢ်ဘျီန့ၣ် တဲဝဲဒၣ်ဖုဖးဒိၣ်ဖုပယီၤန့ၣ် ထိၣ်ကဲထီၣ်က့ၤသးလၢပှၤသးပှၢ်တဂၤဘျီန့ၣ် တဲဝဲဒၣ်လိၤန့ၣ်နီၤ ဘၣ်ကွံာ်ဘၣ်ကွၢ်တဲဝဲဒၣ်ဒီး သီတံၢ်အစုမ့ၢ်လီၢ်အခီၣ်မ့ၢ်လီၢ်န့ၣ်နီၤ, ပှၢ်တဲဝဲဒၣ်လိၤတဲာ်စုအခီၣ်ဒ့အစုမုၢ်အမဲာ်သၣ်တဲာ် အကပၤန့ၣ်နီၤ ပှ့ၤလီၤလၢ်ပျၢ်တစဲးဒံးတဲဝဲ. ဖဲလီၤန့ၣ် မုၢ်ထူဒီးမုၢ်ဆ့န့ၣ် ကျဲလီၤဝဲဒၣ် သီတံၢ်တဘ့ၣ်န့ၣ် အဃံခံကျီန့ၣ်နီၤ. ကျဲလီၤဝဲဒၣ် တဲဝဲဒၣ် ကျဲဖူလီၤ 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 ဖဲန့ၣ်တပျၢ်ဘျီန့ၣ် တဲဝဲဒၣ်ဘၣ်ဃးလၢဖုပယီၤတဘိန့ၣ်နီၤ, အဃံဒ်သိးတၢ်ဃံတၢ်ကွဲလၢ သီတံၢ်အဃံကွဲသ့ၣ်တဖၣ်န့ၣ် ပှၤဖူလီၤလၢအလိၤဘျီန့ၣ် အဝဲဒၣ်န့ၣ်အလိၤန့ၣ်နီၤ, အပူၤလီၢ်သ့ၣ်တဖၣ်န့ၣ် ဘျါထီၣ်က့ၤလၢကၠီ တဲဝဲဒၣ်ဖဲန့ၣ်ဘျီန့ၣ် ပှၢ်ဖုဖးဒိၣ်ဖုပယီၤန့ၣ်နီၤ ဖိသၣ်ခွါထီၣ်ကဒါဒီးလၢအသီတဘျီသွါ ဖဲန့ၣ်ဆၢကတီၢ်န့ၣ်နီၤ, ဖုဖးဒိၣ်ဖုပယီၤန့ၣ် ဖီၣ်ဟုလီၤဝဲဒၣ်မုၢ်ဆ့ဒီးမုၢ်ထူတဲဝဲဒၣ် လံၤခွါဧၢနီၤ, တဘျီညါအံၤဒုး ဖုဖိသၣ်ခွါထီၣ်ကဒါက့ၤအသီတဘျီလံ. ဒီးဘၣ်ဆၣ်သနာ်က့နီၤ, ဖုတသးပ့ၤနီၣ်သုဘၣ်, ဖုဝဲဒုးဖုအိၣ်ဒီးဖုခူဖုဝ့ၢ်ဖုတၢ်လီၢ်ဖုတၢ်ကျဲအံၤလီၤအဃိန့ၣ်, ဖုတသးပ့ၤနီၣ်သုဒံးဘၣ်နီၤ. ဘၣ်ဆၣ်သနာ်က့ ပှၤလၢမ့ၢ်ဒုးဘၣ်သု ပှၤမၢအဲၣ်ဒိး ဟဲသုဒုၣ်သုဒါမ့ၢ်န့ၣ်နီၤ, သ့ၣ်နီၣ်ထီၣ်ဘၣ်ဖုဖးဒိၣ်ဖုပယိၤဒီး ဖုဖးဒိၣ်ဖုပယိၤအံၤန့ၣ် ကမၤစၢၤသုထီဘိန့ၣ်လီၤ. ဖဲန့ၣ်ဘျီန့ၣ် ဖုဖးဒိၣ်တဲဝဲဒၣ် မုၢ်ထူဒီးမုၢ်က့န့ၣ် သုခံဂၤန့ၣ် သုကဲသုဒီပုၢ်ဝဲၢ်လီၤ. အဃိန့ၣ် စးထီၣ်မုၢ်တနံၤညါဒီးဆူမဲာ်ညါန့ၣ် သုတဘၣ်အ့ၣ်လိာ်ဆိးက့လိာ်သးနီတဘျီလၢၤတဂ့ၤ. သုကဘၣ်အိၣ်ဃူအိၣ်ဖိး, သုကဘၣ်အဲၣ်လိာ်ကွံလိာ်က့ၤသုသးနီၤ. ဖဲန့ၣ်ဘျီန့ၣ် မုၢ်ကိၢ်လီၤဝဲဒၣ်က့ၤ တဲဝဲဒၣ်တၢ်ကိၢ်ထီၣ်က့ၤ, ပှၤဟံၣ်ပှၤဃီသ့ၣ်တဖၣ်နာ်က့န့ၣ် ဘၣ်လီၢ်ဘၣ်စးထီၣ်ဘျီန့ၣ် မ့ၢ်ဘၣ်တဲန့ၣ် မုၢ်ထူမုၢ်က့န့ၣ်နီၤ, အဝဲန့ၣ် စးထီၣ်တ့ထီၣ်က့ၤဝဲဒၣ်ဟံၣ်ဃီ တ့ထီၣ်က့ၤခိဝ့ၢ်တဘျီန့ၣ်န့ၣ် ပှၤပိာ်မုၣ်ဒုးလူၤဝဲဒၣ်မုၢ်က့န့ၣ်ဒုးနကွၢ်န့ၣ်, ပှၤပိာ်မုၣ်ဖးညါန့ၣ် လူၤညါအီၤဒီဒူၣ်ဒီထၢဘျီန့ၣ်, မုၢ်က့န့ၣ်တဲဘၣ်ကၠီနီၤ, ကၠီဧၢ ယမၤတဘၣ်လၢၤဘၣ် တၢ်ခါအံၤဒုး ပှၤပိာ်မုၣ်လူၤယၤဒီဒူၣ်ဘျီမ့ၢ် နကဖျီက့ၤယၤဒီး ပှၤပိာ်မုၣ်ကလဲၣ်တဂ့ၤလၢၤလဲၣ်နီၤ. အကၠီတဲအီၤ တလိၣ်ဘၣ်ဒ့ခွါ, ကၠီကဃုန့ၢ်နၤ ပှၤပိာ်မုၣ်အဂၤ 100 လၢနဂီၢ်န့ၣ်, ကၠီကဃုယဝ့န့ၢ်နၤလၢကၠီစံးစဲးတကးဒံးဘၣ်လၢနကစၢ်စံးစဲးန့ၣ် ပှၤပိာ်မုၣ်လၢစလဲဒၢးကးကးလၢ အပူၤလီၢ်ပူၤကျဲသုတအိၣ်နီတစဲးဘၣ်န့ၣ် ပှၤပိာ်မုၣ်လၢအဂ့ၤဂ့ၤဝါဝါဘျ့ဘျ့ဆှီဆှီန့ၣ် ပှၤဂၤ 100 န့ၣ်, ယကမၤန့ၢ်လၢနမါနီၤ. ဖဲန့ၣ်ဆၢကတီၢ်ဘျီန့ၣ် မုၢ်က့တဲဝဲဒၣ်ဒီးကၠီဒီး ပှၤပိာ်အဂၤ 100 ခါဒုး ပှၤမိၢ်ပှၤပၢ်အဲၣ်ဒံးကွၢ်ဒၣ်အံၤဒုး, အလၢတအဲၣ်လီၤ, နကၠီကဲကစီၤပၤတၢ်လီၢ်ဖဲန့ၣ်. ဖဲန့ၣ်ဒုးမ့ၢ်ဘၣ်တဲလၢမုၢ်ထူစးထီၣ်ဖဲဘျီန့ၣ် အဝဲန့ၣ် ဘိးဘၣ်သ့ၣ်ညါဘျီန့ၣ် ပှၤတဲပှၤပိာ်မုၣ်ဒိၣ်န့ၣ်ဒုး ပှၤမးတဘိးဘၣ်သ့ၣ်ညါဒံးဘၣ်န့ၣ် အဲၣ်ဒိးဟဲဒီဒူၣ်လံနၤ. ဖဲဘျီဒီးပှၤပိာ်မုၣ်သ့ၣ်တဖၣ်နာ်က့နီၤ, တုၤမ့ၢ်လၢကစီၤပၤမုၢ်ထူဘိးဘၣ်သ့ၣ်ညါလီၤတထံၣ်ဃီန့ၣ် ပှၤပိာ်မုၣ်သ့ၣ်တဖၣ်န့ၣ် ဟဲညါဒီးအတူၢ်လူၢ်ခၣ်သးဒီးအဘီအုၣ်ဘီဆံၣ်ဒီး အဖုၣ်ဒံဖုၣ်ဒုး နီၢ်ဖုၣ်နီၢ်ထီ ဟဲစိၣ်ဖးလီၤနီၤ. ဖဲန့ၣ်ဒုးပှၤကစီၤပၤမုၢ်ထူန့ၣ် ဃုထၢထီၣ်ဒီးနီၤန့ၣ် ဃုထၢထီၣ်နၤ, ပှၤတဲဘၣ်ဒ့ခွါန့ၣ် ဒ့ခွါနလီၢ်ကီဒီးအတူၢ်လူၢ်ခၣ်သးဘီအုၣ်ဘီဆံၣ်နီၢ်ဖုၣ်နီၢ်ဒုးယၤ, ပှၤမုၢ်က့တဲဝဲဒၣ် ဃုထၢထီၣ်ခဲလၢာ်လၢစိၣ်ဖးလီၤ. ဘီၣ်အဃဲၤအထီအဖုၣ်အခံကိၢ်ဖးဒိၣ်အခိၣ်သၣ်ခံဖးဒိၣ်အကွၢ်လၢ ဃုထၢထီၣ်လၢစိၣ်လီၤ. တဘၣ်ဃုထၢထီၣ်လၢစလဲဒၢးကးကးခဲလၢာ်တဂ့ၤ, ဃုထၢထီၣ်တၢ်လၢ ဃုထၢထီၣ်လၢစိၣ် ပှၤလီၢ်ကီလၢစိၣ်ဖးလီၤမးဒုး. ဖဲန့ၣ်ဆၢကတီၢ်လီၤဒီး မ့ၢ်ဘၣ်တဲအကၠီမုၢ်ထူန့ၣ် ဃုထၢထီၣ်န့ၢ်အီၤန့ၣ်စိၣ်ဖးနီၤ, အိၣ်နီၢ်ဖုၣ်နီၢ် ကုဒ့ဝ့ခီၣ်ဒ့ဝ့မဲာ်တကျ့နၢ်တအၢနာ်က့ အကၠီဃုထၢထီၣ်န့ၢ်အီၤလၢကၠီနီၤ. တဘျီန့ၣ်အဝဲန့ၣ်ဒုး တဘျီန့ၣ်အကၠီဖျီန့ၣ်တဲဝဲဒၣ် တုၤမ့ၢ်လၢအကၠီဖျီဝံၤန့ၣ်နီၤ, ပှၤအကၠီနာ်က့အမါဒုး အမါဖးဒိၣ်လီၤလီၤဆီဆီန့ၣ် အိၣ်ခံဂၤလီၤနီၤ. အမါဖးဒိၣ်လၢ အနါဒ့ခံဖးဒိၣ်တဂၤ ဒီးအခံကိၢ်ဖးဒိၣ်တဂၤန့ၣ်နီၤ. ပှၤအမါခံဂၤန့ၣ် အဲၣ်အီၤဒိၣ်ကတၢၢ်လီၤ တဲဝဲဒၣ်လၢကစီၤပၤမုၢ်ထူဒီး ကစီၤပၤမုၢ်ထူနာ်က့ အဲၣ်အမါခံဂၤန့ၣ် လီၤဆီဒိၣ်ကတၢၢ်လီၤနီၤ. လၢလီၢ်ခံဘျီန့ၣ်နီၤ, မ့ၢ်ဘၣ်တဲဒီပုၢ်ဝဲၢ်ခွါခံဂၤန့ၣ် အဲၣ်လီၤကွံလီၤက့ၤအသးတကးဒံးဘၣ်န့ၣ် ဖုဖးဒိၣ်ဖုပယိၤန့ၣ်နီၤ, ဟဲထီၣ်ဆူအဝဲသ့ၣ်အိၣ်တဘျီဒီးတဲဝဲဒၣ်နီၤ, လံၤခွါသ့ၣ်ဧၢ, ခီဖျိလၢသုမၤဘျုးသုမၤဂ့ၤမၤဝါဘၣ်ဖုဖုအဃိန့ၣ် ဖုဖုဖိသၣ်ခွါထီၣ်က့ၤလီၤနီၤ. ခီဖျိလၢဖုဖုန့ၣ်နီၤ, ဖှူဘၣ်ဝဲဒၣ်သီသံၣ်အဃံအဃိန့ၣ်နီၤ, ဖုန့ၣ်ဒုး ဖုဖိသၣ်ခွါထီၣ်က့ၤလီၤ တၢ်ဘျုးတၢ်ဖှိၣ်လီၤ. အဃိန့ၣ်ဒီးဆူမဲာ်ညါလီၢ်ခံန့ၣ် ဖုကတဲသု, သုတၢ်လိၣ်တၢ်လဲၤမ့ၢ်အိၣ်ဖဲလဲၣ်တမံၤလဲၣ်တမံၤလဲၣ်န့ၣ် ကိးယၢၤထီၣ်ဘၣ်ဖုဖုဖးဒိၣ်မံၤန့ၣ်, ဖုကဟဲထီၣ်ဆူသုအိၣ်တပူၤဃီတုၤလၢ အတုၤအဆိအချ့တဘျီဃီတဘျီဃီန့ၣ်လီၤ. ဖဲဘျီန့ၣ် မုၢ်က့န့ၣ်တဲဘၣ်ကွၢ်လီၤဝဲဒၣ် ဖုဖးဒိၣ်ဝဲဒၣ်ဖုပယိၤမဲာ်တဲဝဲဒၣ်ဖုဧၢ, တၢ်ဘျုးလၢနဟ့ၣ်ယၤဝဲဒၣ်ယၤလၢ နနၢၤတခီစ့ၢ်ကီးလီၤ. ဒီးမုၢ်ထူန့ၣ်တဲအီၤဒီး ဖုဧၢ, တၢ်ဘျုးဒိၣ်မးလၢနမၤစၢၤပှၤအဃိန့ၣ်လီၤ. လၢပထံၣ်ဘၣ်လီၤက့ၤသးဒီး နကွၢ်ထွဲန့ၢ်စ့ၢ်ကီးယဒ့ခွါတုၤလၢဖိသၣ်ခွါအဃိန့ၣ် တၢ်ဘျုးဒိၣ်မးလီၤ. စံးဘျုးလိာ်သးယၢ်ခီယၢ်ခီတလၢာ်လၢၤဘၣ်. တဘျီန့ၣ် တဂၤလၢလီၢ်တဂၤလၢကျဲန့ၣ် လီၤမုၢ်လီၤဖးလီၤန့ၣ် မ့ၢ်ဘၣ်တဲတၢ်တဲတယုၢ်နီၤ, ပှၤဒီပုၢ်ဝဲၢ်ခွါမုၢ်ထူဒီးမုၢ်က့ခံဂၤ အဲၣ်လီၤကွံလီၤက့ၤသးဘျီဒီး မၤထီထီဖိလံၤဒုးအိၣ်လၢအကလီၢ်လၢအကလးလၢအကွဲၢ်လၢအကဘီတဝဲ ဒီဒူၣ်ဒီထၢ အိၣ်မုာ်ဆိးပၢၤဘၣ်လီၤဒီး တၢ်တဲတယုၢ်န့ၣ် ကတၢၢ်ဝဲဒၣ်ဖဲလီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ, မ်သုကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ နၢၤဒုၣ်နၢၤဒါ ပှဲၤဂံၢ်ပှဲၤဘါဒၣ်သုဝဲထီဘိလၢသုတၢ်အိၣ်မူပူၤကိးဒံနီၢ်ဂၤဒဲးတက့ၢ်. တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ.